ကဲ, ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တိၢ်လီၤကဒီးသးဒီး TPN Karen Legend Story ဒီးလံနီၤ. တနံၤညါအံၤနီၤ ဝဲဒၣ်တၢ်လီၤဆီဒုတအိၣ်နီတမံၤဘၣ်နီၤ, ကဟဲကတဲာ်ကတီၤက့ၤဝဲဒၣ် ဝဲဒၣ်ပှၤပံပှၤကျၢၤအါခီၣ်နၢဒီး တမျၢ်ခိၣ်ဖးတိၢ်နၢ်န့ၣ်လီၤနီၤ. ပကဟဲတဲကတၢၢ်က့ၤတၢ်တဲပူတပူန့ၣ်လီၤနီၤ. ကဲ, တချုးပလဲၤလၢတၢ်တဲပူဘၣ်န့ၣ်နီၤ, အဝဲယတီၣ်ထီၣ်မဟါဂၤန့ၣ် ပှၤယတဲတၢ်ဒီး ယလီၤဘှံးဒိၣ်တလၢအဃိသတးန့ၣ်ဒီး တဲတကတၢၢ်တဝီန့ၣ် ကဟဲက့ၤတဲကတၢၢ်ကဒါသုလၢအခါန့ၣ်လီၤနီၤ. ကဲ, တမၤယံာ်မၤနီၢ်သးဘၣ်, ပကလဲၤဆူတၢ်တဲမုာ်န့ၣ်လီၤနီၤ. ဒ်သိးမဟါအသိးယတဲန့ၣ်နီၤ, အဝဲဒၣ်ဖဲ အဝဲဃ့အခွဲးဝဲဒၣ်လၢ ဖုနိၣ်အီလၣ်အအိၣ်ဘျီဒုန့ၣ်နီၤ, အဝဲဒၣ် ဖုနိၣ်အီလၣ်ပျၢ်အီၤတမ့ၢ်ဧါ, တၢ်ဃိသတးန့ၣ်ဒီး အဝဲထွဲထီၣ်ခီၣ်ဟးက့ၤဝဲဒၣ်လၢအဖှံစၢ်တဝီ အအိၣ်ဖျဲၣ်အကစၢ်တဝီန့ၣ်လီၤနီၤ. ပှၤပျဲတုၤလၢအဝဲဟးက့ၤဝဲလီၤတုၤလၢအကစၢ်တဝီဘျီဒုန့ၣ်နီၤ, ဖဲန့ၣ်အခါန့ၣ် အဝဲတထံၣ်ပှၤနီတဂၤဘၣ်, ထံၣ်ဆိဝဲဒၣ်လၢတၢ်ပိာ်မုၣ်ဖိတဂၤနၤဧၢ, တၢ်ပိာ်မုၣ်ဖိန့ၣ်တမ့ၢ်ဝဲဒၣ် အသးနံၣ်ဒု ဘီၣ်တလၢ တမ့ၢ်လၢဖိသၣ်တမ့ၢ်ဧါ, ကဘၣ်တဖးဃီလၢအီၤယဲန့ၣ်ယလီၤ. တၢ်ဃိသတးန့ၣ်ဒီး အဝဲထံၣ်လီၤဒု အကွၢ်နီၣ်ဝဲတဘၣ်ဒီး, ဘၣ်ဆၣ်န့ၣ်နီၤ တၢ်ပိာ်မုၣ်တဂၤန့ၣ် အကွၢ်နီၣ်အီၤဘၣ်န့ၣ်လီၤ. ဘျီတၢ်ပိာ်မုၣ်တဂၤန့ၣ်ကွၢ်ထံအီၤဘျီ, ဟ့, နၤန့ၣ်အါခီၣ်နၢတမ့ၢ်ဧါ, နၤန့ၣ်အါခီၣ်နၢတမ့ၢ်ဧါဟါ, နၤန့ၣ်ဘုလၣ်ဝါအါခီၣ်နၢတမ့ၢ်ဧါ. ဘျီန့ၣ်ဒီး အါခီၣ်နၢန့ၣ်တဲဝဲဒၣ်, ယၤအံၤယကဲအါခီၣ်နၢလီၤမး, ဒီးနၤန့ၣ်နကဲမတၤတဂၤလီၤ. ပှၤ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  တၢ်ပျုၢ်, တၢ်ဘှ့မဲာ် နကွၢ်နီၣ်ယၤတဘၣ်ဧါ, ဒီးတဘၣ်ဘၣ် နၤန့ၣ်မတၤတဂၤလဲၣ်. ပှၤဖဲန့ၣ်ဘျီဒုန့ၣ်နီၤ အါခီၣ်နၢန့ၣ်တဲဒီး ဝံသးစူၤလဲၣ် နတဲပျးထံၣ်, ဒီးယသ့ၣ်ညါယတကိးဖဲတဝီတဖျၢၣ်န့ၣ် အိၣ်ဝဲဒၣ်နီၢ်သူတဂၤ ဖးလဲၢ်နၢ်တဂၤဒီး အါခံပူၤတဂၤ, ယသ့ၣ်ညါသၢဂၤလီၤဒီး လၢနၤတဂၤအံၤ ယတသ့ၣ်ညါလဲၣ်. အဲၣ်တၢ်ဘှ့မဲာ် နကွၢ်စါယမဲာ်မ့ၢ်ထံဧါနဟါ. ပှၤဖဲန့ၣ်အခါန့ၣ်နီၤ အါခီၣ်နၢန့ၣ် ကွၢ်ထံဝဲဒၣ်တၢ်မုၣ်ပှၢ်တဂၤန့ၣ်အမဲာ်နီၤ, ကွၢ်ထံ ကွၢ်ထံ ကွၢ်ထံဘျီဒီး အိ လီၢ်ခၢၣ်ဘၣ်ဒီလၢနီၢ်သူအီၤဒီး နၤန့ၣ်နီၢ်သူတမ့ၢ်ဧါ. ယၤန့ၣ်နီၢ်သူယၤ တၢ်ဘှ့မဲာ်, ကွၢ်ထံထံနကွၢ်နီၣ်ယၤတဘၣ်ဘၣ်န့ၣ်, တဲဘၣ်ဝဲလံဒီး လၢညါခါနနီၢ်ဆံးဆံးအိၣ်ဒီး နဟးစံၣ်ဒီးလံာ်တဘ့ၣ် ပငဲပငဲပငဲဒီး နအ့ၣ်လၢဘီပာ်လိာ်ဃ့ထီကယၢ်ပာ်ဒီး ခဲခါအံၤဒီးနဖျါဒီးကဆှဲကဆှီဘီၣ်ပျံၤဝါကျိကျါဒီး မဲာ်သၣ်တဘ့ၣ်န့ၣ် လီၤဃာ်လၢထိး, အမိၢ်ပှၢ်လီၤဃာ်လၢကဆီ, နဘၣ်တဲလၢယဘီၣ်ဝဲလဲၣ်နဟါ. မ့မ့ၢ်လၢယအိၣ်လၢယဝၤန့ၣ်နီၤ ယဝၤဖီၣ်ထီၣ်လၢယဝၤဖူလဲၤယဘ့ၣ်လီၤန့ၣ် ယဝၤတဲဝဲဒၣ်န့ၣ် လီၤဃာ်မးလၢဘဲကပၢလၢကကၢညါ, လၢနၤတဂၤအံၤနတဲလၢယဘီၣ် တၢ်ဘှ့မဲာ်, ယကက့ၤတဲပျးလၢယဝၤထံၣ်နၤအံၤ. အဃိသတးန့ၣ်ဒီး ပှၤအဝဲပျးထီၣ်ဝဲဒၣ်နီၢ်သူခံ, နီၢ်သူတဲကဲကဲကဲ ဟဲဟးလံ ယကနဲၣ်ပျးနၤယဝၤဒံး, ဒီးနဝၤန့ၣ်မတၤတဂၤလီၤ. ဒီးယဝၤန့ၣ်အိၣ်မတၤတဂၤလဲၣ်, အိၣ်ဝဲဒၣ်အါခံပူၤန့ၣ်, နအဲၣ်က့ၤလၢအါခံပူၤလၢ်. ယအဲၣ်လၢအါခံပူၤဝဲ ဘၣ်မနုၤလီၤ. ကစၢ်ဧၢ, ယဆိကမိၣ်သးလၢပဒိၣ်ထီၣ်ဃုာ်ဒ်သိးသိးယဲယဲဒီး ဆိကမိၣ်သးလၢနတအဲၣ်အီၤဘၣ်. ဒီးတအဲၣ်ဒ်လဲၣ်, ပဒိၣ်ထီၣ်ဒ်သိးသိးသိးယဲယဲဒီး ပနာ်အီၤလိာ်သးဘူးဝဲတကဲး, တမ့ၢ်ဒီပုၢ်ဝဲၢ်နၤကဲဒီတကိးဒီး ဒီတကိးအဲၣ်လိာ်သးတဘၣ်နီတမံၤ. ဘၣ်မနုၤအဃိလဲၣ် တၢ်အီၣ်ဒီး သ့ၣ်ညါလိာ်သးဂ့ၢ်မိၢ်မိၢ်နီၢ်နီၢ်ကဲန့ၣ်ဒီး ပမ့ၢ်အဲၣ်အီၤဒီးမ့ၢ်ယၤ ဘၣ်ဆိကမိၣ်ဆိကမးဒီး ဘၣ် jealous ဒီး ဘၣ်ဆိကမိၣ်ကမၣ်သး ဘၣ်တဘီနုာ်သဲးအိၣ်ယုာ်ဝဲလဲၣ်. တၢ်ဃိသတးန့ၣ်ဒီး ယအဲၣ်လီၤအီၤန့ၣ်လီၤ. ဖဲန့ၣ်အခါန့ၣ် ဝဲဒၣ်အါခီၣ်နၢန့ၣ် အါခီၣ်နၢဘုလၣ်ဝါ ဘုလၣ်ဝါအါခီၣ်နၢန့ၣ် ဟဲက့ၤပျးဝဲဒၣ်နီၢ်သူအခံန့ၣ်လီၤ. က့ၤတုၤလၢနီၢ်သူအဒီးဘျီဒီး နီၢ်သူန့ၣ်ကိးဝဲဒၣ်အဝၤန့ၣ်, ဟ့ ယဝၤ, ဟ့ ယဝၤ, နဟဲကွၢ်စါထံၣ်လၢမတၤတဂၤတဂၤအံၤလဲၣ်, နဟဲကွၢ်စါထံၣ်. တၢ်ဃိသတးန့ၣ်ဒီး ပှၤအါခံပူၤန့ၣ်ဟဲလီၤဝဲဒၣ်န့ၣ်နီၤ. အါခံပူၤန့ၣ်နီၤ တၢ်လၢအသ့နီၢ်ဆံးခါန့ၣ် ဒိၣ်ထီၣ်ဝဲဒၣ် အါခီၣ်နၢတဂၤ, အါခံပူၤတဂၤ, မ့ၢ်လီၤဒီးနီၢ်သူဒီးဖးလဲၢ်နၢ်လွံၢ်ဂၤမ့ၢ်ဧါ ဒီတကိးန့ၣ်. တုၤလၢဒိၣ်ထီၣ်ဘျီဒ်န့ၣ်ဒီး အါခံပူၤဒီးနီၢ်သူန့ၣ် အဲၣ်ဘၣ်လိာ်သးယဲန့ၣ်လီၤ. အဃိသတးန့ၣ်ဒီး အါခံပူၤန့ၣ်ဟဲလီၤဘျီ, ယမါ, နဟဲက့ၤကိးလၢမတၤတဂၤပိာ်ခွါတဂၤအံၤလဲၣ်. ဒီးနကွၢ်မ့ၢ်ထံဧါ နတသ့ၣ်ညါယၤ နကွၢ်မ့ၢ်ထံ တၢ်လီၤဆီလီၤလးလၢအအိၣ်တမံၤ. တၢ်ဃိသတးန့ၣ်ဒီး အါခံပူၤန့ၣ်ကွၢ်ဝဲဒၣ်အါခီၣ်နၢန့ၣ်နီၤ, ကွၢ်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 စးထီၣ်လၢအခိၣ်တုၤလီၤလၢအခံ, တကိးခွါ, ဘုလၣ်ဝါ, အါခီၣ်နၢတမ့ၢ်ယၤ. မ့ၢ်ဝဲယၤတကိးခွါဧၢ, ကါဂ့ၤလၢနကွၢ်နီၣ်ယၤဘၣ်, နမ့ၢ်တကွၢ်နီၣ်ယၤဘၣ်ဒီး ယကွၢ်နီၣ်နၤတဘၣ်ယံၤဘၣ်. ကဒဲယထံၣ်နမါဒံးကစၢ်ဧၢ, နမါတဂၤဒီးနီၢ်ဆံးခါဒီးဃဲၤဃဲၤအိၣ်ပဲသဲပဲသဲဒီး ခဲခါအံၤဒ်ဒိၣ်ထီၣ်ပသီထုးဒီး မဲာ်သၣ်တဘ့ၣ်လီၤဃာ်လၢထိး မိၢ်ပှၢ်လီၤဃာ်လၢကဆီဒီး, နဘၣ်တဲယၤယန့ၣ်တဂ့ၤ အါခီၣ်နၢဧၢ, တၢ်ဘှ့မဲာ်, ပှၤတၢ်နီၢ်သူဆိၣ်တၢ်မုာ်အံၤအဃိသတးန့ၣ်, ဘျီဒီး ဒီးနတဲဒၣ်န့ၣ်အဘၣ်, ပဝဲဒၣ်အါခံပူၤန့ၣ်တဲဝဲဒၣ်အါခီၣ်နၢန့ၣ်, ပှၤနတဲဒၣ်န့ၣ်ဘၣ်နၤတကိး, ယမါတဂၤအံၤလၢညါခါဒီး ဃဲၤဃဲၤဝဲဘဲအိၣ်လီၤအဲၣ်ဂ့ၤမးဒီး ခဲခါအံၤဒ်သိးနတဲန့ၣ်တဘၢထိးန့ၣ်, နကိးယၤလၢထိးနဟါ ခဲမနၤမးနဒွးကဘၣ်, နီၢ်သူတဲကဲဘျီဒီး နီၢ်သူဆဲးထုလီၤခီၣ်တူၢ်တူၢ်တူၢ်လီၤလၢက့ၤ ထီၣ်ဝဲဒၣ်လၢဒၢးဝဲဒီးတက့ၢ် သ့ဃၢၤဝဲဒၣ်လီၤဘံၣ်လီၤဃီလၢဖီအီၣ်တ့ၤအီၣ်ဒၣ်ဝဲန့ၣ်န့ၣ်, အဃိသတးန့ၣ်ဒီး အါခီၣ်နၢဒီး အါခံပူၤန့ၣ်တဲတကိးဝဲဒၣ်န့ၣ်နီၤ, တကိးခွါ, ပှၢ်ဒီးဝဲပဒီတကိးဒုးပတိၢ်လိာ်သးအိၣ်သၢလံနီၤ, နၤယၤဒီးနီၢ်သူပတိၢ်သးအံၤ လၢဖးလဲၢ်နၢ်တဂၤန့ၣ်လဲၤပၢၢ်ဖျီၣ်. တကိးခွါဧၢ, မ့ၢ်ဘၣ်တဲတီတီန့ၣ် ဖးလဲၢ်နၢ်တဂၤန့ၣ် ခဲခါအံၤန့ၣ် အဝဲလဲၤထီၣ်ကးန့ၢ်အမါမး, ဒီးအမါန့ၣ်အိၣ်လၢဖျီၣ်. ဟ့ၣ် အိၣ်ဝဲဒၣ်လၢဖံးအါသိစူၤလၢဃိၣ်သၢဖျၢၣ်တပၤန့ၣ် အဝဲလဲၤထီၣ်ကးန့ၢ်ဝဲဒၣ်အမါလၢန့ၣ်လီၤ. ဘၣ်မနုၤဃိလဲၣ် အမါန့ၣ် ပှၤတဲဝဲဒၣ်ဒိၣ်တၢ်ဂ့ၤမး ကဲပၠးပှၤတၢ်အိၣ်တၢ်ယၢၤအဖိမုၣ်လီၤ. အိ ဒ်န့ၣ်ခီဧါ. ဒီးပတကိးဖိသ့ၣ်တဖၣ်အံၤဒီး ပထံၣ်ဘၣ်လၢ အိၣ်ဘၣ်တၢ်ဂ့ၤဂ့ၤဝါဝါယဲၢ်ဒီး ပသးခုက့ၤ မ့ၢ်န့ၢ်ဘၣ်အမါလၢပှၤကဲဒိၣ်ဒီးအကစၢ်ဒီးဘီယ့ၣ်နီၤ. တၢ်အဃိသတးန့ၣ်ဒီး ပှၤတၢ်တဟါန့ၣ် နီၢ်သူဖီဝဲဒၣ်မ့ၢ်ဝံၤဘျီန့ၣ် နီၢ်သူဖီဝဲဒၣ်ဝံၤဘျီဒ်န့ၣ် ကိးဝဲဒၣ်အဝၤဒီးအါခီၣ်န့ၣ် ကဲကဲကဲ တကိးဒီးယဝၤဟဲက့ၤအီၣ်မ့ၤအီၤ ပအီၣ်တကိးမ့ၤ, စးထီၣ်လၢပနီၢ်ဆံးခါပလီၤဖးလီၤသးန့ၣ် ပက့ၤထံၣ်ဘၣ်လိာ်သးခါခါအံၤလီၤ. အဃိသတးန့ၣ် ပအီၣ်တကိးမ့ၤဧါနီၤ. အဃိသတးန့ၣ် ပှၤအါခီၣ်နၢဒီးအါခံပူၤဒီးနီၢ်သူန့ၣ် အီၣ်တကျီၤဝဲဒၣ်မ့ၤသၢဂၤန့ၣ်နီၤ. အီၣ်တခီခီတဲလီၤနံၤတၢ်တခီခီ အီၣ်တခီခီတဲပၠးတၢ်လၢ ဖိသၣ်ဂ့ၢ်သ့ၣ်တဖၣ်န့ၣ်တခီခီန့ၣ်ဒီး ပှၤနံၤဘၣ်ဖးလၢလီၤသးဖဲန့ၣ်ဒီး တၢ်တနၤန့ၣ်ဝံၤဒီးဖဲန့ၣ်အီၣ်မ့ၤဝံၤ, အီၣ်မ့ၤဝံၤဘျီဒီး အဝဲတၢ်တနၤန့ၣ်န့ၣ် အဝဲတမံဖဲဒီး ဖဲန့ၣ်ဘၣ်နီၤ အါခီၣ်နၢန့ၣ် တဲဝဲဒၣ်သးကလဲၤထီၣ်မံလၢသီခါဖၠၣ်မး, ဘၣ်မနုၤဃိလဲၣ်သီခါလၢအကွၢ်ဖိယၤတဂၤန့ၣ် လီၤဖးလၢယၤဖးယံာ်လံအဃိသတးန့ၣ်ဒီး ယကလဲၤဟးလၢအအိၣ်တဖၠၣ်ယၤ မ့ၢ်ဝံၤလီၤဒီး ယကလဲၤတဲတကိးဒၣ်ဒီး တဝၣ်ဖၠၣ်သးပှၢ်ဖါတံၢ်တိာ်ခီၣ်က့ၤ. တၢ်ဃိသတးန့ၣ်ဒီး ပှၤတကိးခွါ နမ့ၢ်လဲၤဒီးလဲၤဧါဒီးတဘၣ်နီတမံၤဘၣ်, တမံၤတမံၤအံၤနီၤ ဒ်သိးယဟံၣ်အံၤ နဟးထီၣ်ဟးလီၤ နဝၣ်နုာ်ဝၣ်ထီၣ် free လီၤနီၤ, ဝဲဒၣ်ပဲတြီတအိၣ်လၢနဂီၢ်ဘၣ်, နဟဲန့ၢ်ကိးဆၢကတီၢ်ဒီး နက့ၤန့ၢ်ကိးဆၢကတီၢ်ဒီးလီၤ. တကိးဧၢ တၢ်ဘျုးဒိၣ်မးလီၤနီၤ. ပှၤတၢ်ဃိသတးန့ၣ်ဒီး အါခီၣ်နၢန့ၣ် ဆၢဂ့ၤဆၢဝါဝဲဒၣ်နီၢ်သူဒီးအဝၤအါခံပူၤလီၤဒ်န့ၣ် လဲၤထီၣ်ဝဲဒၣ်လၢသီခါဖၠၣ်န့ၣ်နီၤ. ပှၤလဲၤတုၤလၢသီခါဖၠၣ်လီၤဒီး အါခီၣ်နၢန့ၣ် ဘါလီၤဝဲဒၣ်ဖုသီခါလီၤဒီး ဖုသီခါတဲဝဲဒၣ် ပှၤတဘျီညါအံၤ နဟးက့ၤတုၤလံမုၢ်နီၤ, စးထီၣ်လၢနနီၢ်ဆံးအခါ နလဲၤပၠးဝဲဒၣ်ဖါတံၢ်နိၣ်အီနၢ်ခံ ဖါတံၢ်နိၣ်အီလၢ်ခံန့ၣ် တုၤလၢခါခါအံၤမးနဟးက့ၤလီၤ. တၢ်အဃိသတးန့ၣ်ဒီး ဖုသီခါနာ်က့ တပၠးဒီးမူၤဘၣ်ဒီး ဖုသီခါနာ်က့တယူၤဘၣ်အဃိသတးန့ၣ်ဒီး ထံၣ်ဘၣ်ဂ့ၤနၤလီၤနီၤ. အခီပညီန့ၣ် ပၠးဒီးမူၤဒီးအယူၤန့ၣ်နီၤ အတသံဘၣ်မးနီၤ. ဖုသီခါနာ်က့တသံဒံးဘၣ်အဃိသတးန့ၣ်ဒီး အိၣ်ထံၣ်ဘၣ်ဂ့ၤနၤယဲန့ၣ်လီၤနီၤ. တၢ်အဃိသတးန့ၣ်ဒီး ဘါလီၤဖုသီခါလီၤ တဲတကိးတၢ်ဖဲန့ၣ်တရှဲဖိဘျီဒီး အဝဲလဲၤလီၤဝဲဒၣ်လၢ တဝီသးပှၢ်သးပှၢ်ဖါတိာ်ခီၣ် ဖါတံၢ်တိာ်ခီၣ်အအိၣ်န့ၣ်လီၤနီၤ. လဲၤတုၤလၢဖါတံၢ်တိာ်ခီၣ်အအိၣ်ဘျီန့ၣ်ဒီး ပှၤထံၣ်လိာ်သးဘျီဒီး သူၣ်ခုသးခုဝဲဒၣ်န့ၣ်နီၤ. ပှၤဖါတံၢ်တိာ်ခီၣ်တဲအီၤ အါခီၣ်နၢဘုလၣ်ဝါဧၢနီၤ, အဝဲဒၣ်မ့ၢ်ထံၣ်ထီၣ်နၤဘျီန့ၣ် နီၣ်ဘၣ်လၢနမိၢ်နပၢ်ဖါတံၢ်ယိၤဒီးမုၢ်ဂၤသ့န့ၣ်လီၤနီၤ. ဘၣ်မနုၤဃိလဲၣ် အသ့ၣ်ခံဂၤန့ၣ်ဒီး တၢ်ဘူၣ်ချံတၢ်ဝံတၢ်ဆှၢအီၤတဂ့ၤဘၣ်အဃိသတးန့ၣ်ဒီး အိၣ်မူဝဲဘၣ်ဝဲဒၣ်တတုၤန့ၣ်ဒီး အသးတမူဘၣ်ဟးထီၣ်ဒီး မၤတသ့မၤတဘၣ်ယဲဘၣ် ထံၣ်နၤခဲခါဒီး နီၣ်ဘၣ်ကဒါအသုသ့ၣ်စ့ၢ်ကီးန့ၣ်လီၤနီၤ. ကဲအဝဲ ဖိဒိၣ်ခွါ နလဲၤဟးလၢနမိၢ်အပူၤသ့ၣ်မနၤဝံၤလံဧါ. တလဲၤဘၣ်ဒံးဘၣ်ဒီးတံၢ် ယဟးက့ၤဘျီန့ၣ်ဒီး ယဟဲဝၣ်လီၤဘျီလၢတဝီပူၤလီၤ. ယလဲၤအီၣ်မ့ၤမဆါကလၢအဝဲဒၣ်နီၢ်သူဒီး အါခံပူၤအဒၢးန့ၣ်လီၤနီၤ. နသုဒီ အဝဲဒၣ်နသုဒီတကိးသ့ၣ်တဖၣ်အံၤအီၤဒီး လၢန့ၣ်တဂၤလၢန့ၣ်တဂၤ ခဲခါအံၤဒီး အဝဲဒၣ်အါခံပူၤဒီးနီၢ်သူန့ၣ်အဲၣ်ဘၣ်လိာ်သးဒီး ပှၤဃူဃူဖိးဖိးန့ၣ်ဒီး ဖါတံၢ်ကွၢ်ဒီးသးမုာ်ဒိၣ်မးလီၤ. လၢန့ၣ်ဒၣ်မး နတၢ်အဲၣ်တီမုၣ်အိၣ်လံဧါဒ်ဒီး တံၢ် ယတၢ်အဲၣ်တီမုၣ်ဒုးတအိၣ်ဒံးဘၣ်နၤ. မ့ၢ်ဘၣ် မ့ၢ်ဘၣ် sorry sorry နီၤ တဲဒၣ်ကမၣ်စဲး. ဖါတံၢ်စံးအီၤ နဲဒၣ်မး ဖိဒိၣ်ခွါ နတၢ်အဲၣ်တီအိၣ်လံဧါ. ယတၢ်အဲၣ်တီအိၣ်လံ, နတၢ်အဲၣ်တီန့ၣ် အိၣ်တဝီလီၤဆူလီၤ. တၢ်အဲၣ်တီန့ၣ်နီၤ အဝဲအိၣ်ဝဲဒၣ်လၢပီၣ်လဲၣ်နံၤတကပၤအီၤ. ဖဲတချုးယဟဲဖဲဘၣ်န့ၣ် ယထံၣ်လိာ်သးလၢအီၤဒ်နီၤ အဝဲဒၣ်အမိၢ်အပၢ်အိၣ်တဆူၣ် အမိၢ်အိၣ်တဆူၣ်အဃိသတးန့ၣ်ဒီး အဝဲက့ၤကွၢ်အမိၢ်မး တဆူညါတလါခံလါမးကဟးက့ၤတဲယဲန့ၣ်. တၢ်အဃိသတးဒီး ယဲဒၣ်တၢ်ဆၢကတီၢ်အိၣ်လၢယၤတစဲးတမီၤန့ၣ် ယဃ့ဝဲဒၣ်အခွဲးလၢဖါတံၢ်နိၣ်အီလၣ်ဒီး ယဟးက့ၤကဒါလၢယတဝီန့ၣ်လီၤ. ဖိဒိၣ်ခွါ မ့ၢ်ယဲနဟးက့ၤလၢနတဝီန့ၣ် နတၢ်မုၢ်လၢ်တၢ်ပညိၣ်အိၣ်မံၤမံၤဧါ. ဖါတံၢ်ဧၢ မ့ၢ်ဘၣ်တဲတတီဒုနီၤ, ယၤဒုးယနာ်အီၤနၤ တၢ်ဃိသတးန့ၣ် ယကတဲပၠးနၤမး ယဟးက့ၤလၢန့ၣ် လၢယတၢ်မုၢ်လၢ်အိၣ်. ဘၣ်မနုၤဃိလဲၣ် စးထီၣ်ဖဲတမျၢ်တဖၣ်န့ၣ် ဟဲခးသံယမိၢ်လၢယပၢ်လီၤဒီး ဟံးဝဲဒၣ်ထံဖှံၣ်ထူခံကျီၤခါန့ၣ်, ယထံၣ်ထွဲဝဲဒၣ်အသုမး အသုသ့ၣ်န့ၣ်အိၣ်ဝဲဒၣ်ဒီး အနၢ်ကုန့ၣ်တိၤတဂၤ, မ့ၢ်လီၤဒီးအသးနၢ်ပှၢ်န့ၣ်ဆဲးဝဲဒၣ်ဒီးဘီသိၣ်တဂၤ, ဒီးအစုမ့ၣ်ထီတဂၤ. တၢ်အဃိသတးန့ၣ်ဒီး တုၤလၢပှၤသူၣ်က့သးပှၢ်ကးယၤဘျီဒီး ယတဲပၠးအဃိသတးန့ၣ်ဒီး ပှၤသူၣ်က့သးပှၢ်သ့ၣ်တဖၣ်န့ၣ် ပာ်ပနီၣ်ဝဲဒၣ် အဝဲန့ၣ်မ့ၢ်ဝဲဒၣ်တမျၢ်ခိၣ်ဖါတိၤနၢ် ဒီးအပျဲၢ်အဘီၣ်ခံဂၤန့ၣ်လီၤ. အပျဲၢ်အဘီၣ်ဝဲတဂၤန့ၣ်မံၤလၢဖါဘီသိၣ်, ဝဲတဂၤန့ၣ်မံၤလၢထီစုမ့ၣ်မး. တၢ်အဃိသတးန့ၣ် သူၣ်က့သးပှၢ်သ့ၣ်တဖၣ်န့ၣ် တဲယၤလၢအကဲပှၤသၢန့ၣ်လီၤ. ယဟးက့ၤဖဲဖဲအီၤဒုန့ၣ် ဒ်သိးယကဃုသ့ၣ်ညါပှၤသၢဂၤန့ၣ်အဂ့ၢ်, မ့ၢ်ချုးန့ၣ် ယမ့ၢ်ဘၣ်မၤသံဒီး ယကဘၣ်မၤသံ, ယမ့ၢ်ဘၣ်အးလီၤလၢပှၤဘၣ်မူဘၣ်ဒါစုပူၤဒီး ယကအးလီၤကဲန့ၣ်လီၤမး. ဖိဒိၣ်ခွါဧၢ, တံၤမ့ၢ်ဘၣ်တဲနၤဒီး တၢ်သ့ၣ်တဖၣ်န့ၣ် မ့ၢ်ဘၣ်မၤစၢၤနၤဒီး တံၤမိၣ်သးမၤစၢၤနၤဒီး တၢ်မၤဝဲဒၣ်ဒိၣ်န့ၣ်အိၣ်တၢ်လီၢ်တၢ်ကျဲအီၤဒီး တံၤတသ့ၣ်ညါယဲဘၣ်. မ့ၢ်ဝံၤလီၤဒီး တၢ်လၢတမျၢ်ခိၣ်ဖါတိၤနၢ်အဂ့ၢ်န့ၣ်လီၤ ပှၤပှၤန့ၣ်အၢမး. ဒ်သိးလၢအညါဘီၣ်ခါလၢညါန့ၣ် အကဲဝဲဒၣ်ပှၤထိပှဲၤထိမံၤဒိၣ်တဂၤလီၤ. တၢ်ဘၣ်မနုၤအဃိလဲၣ် အစုန့ၣ်ကဲမီတလိမး, ဒ်သိးထိလၢပှၤကညီတဂၤဂၤန့ၣ်နီၤ မ့ၢ်ထိဘၣ်ပှၤကညီတထံၣ်ထံၣ်န့ၣ်နီၤ ပှၤမ့ၢ်တရံးဘၣ်ဒီးပှၤသံ, ပှၤမ့ၢ်တသံဘၣ်ဒီးပှၤခိၣ်နူာ်တမၤတၢ်လၢၤဘၣ်, ပှၤကဲထီၣ်လၢ handicap လဲၤလဲၤလီၤ. တၢ်အဃိသတးန့ၣ် ပှၤတံၤမ့ၢ်ဘၣ်တဲနၤဒီးပှၤတဂၤန့ၣ်လီၤပျံၤဒိၣ်မး, တံၤ မ့ၢ်နသ့ၣ်ညါယၤ မ့ၢ်အအိၣ်တဝီလိာ်ဆူလဲၣ် မ့ၢ်အအိၣ်တၢ်လီၢ်လိာ်ဆူလဲၣ်, ဒီးဘၣ်မနုၤဒုလီၤနစးပရၢအဂ့ၢ်န့ၣ်, တံၤမ့ၢ်ဘၣ်တဲတီတီန့ၣ်နီၤ, ယမ့ၢ်သ့ၣ်ညါအသုသ့ၣ်အိၣ်တၢ်လီၢ်န့ၣ် ယဘၣ်သးလဲၤမၤလိတၢ်ကူၣ်ပီညါလၢအအိၣ်တနီၤက့မး, ဟ့, မ့ၢ်ယၤ, ဒီးနမ့ၢ်ယဲ ပှၤတဒူၣ်န့ၣ်အကဲလၢပှၤမၤသံနမိၢ်ဒီး ဘၣ်လီၤနဘၣ်လဲၤမၤလိတၢ်လၢအအိၣ်, ဒီးဘၣ်နီတမံၤဝဲလဲၣ် အသုသ့ၣ်သ့န့ၢ်ယၤဒီး ယမ့ၢ်လဲၤန့ၢ်အါထီၣ်တၢ်ကူၣ်ဘၣ်ကူၣ်သ့တစဲးတမုာ်ဒီး ဆိကမိၣ်သးကဂ့ၤလၢယဂီၢ်ယၤ ဖိဒိၣ်ခွါဧၢ, တၢ်လၢအဝဲဒၣ်ဖးတမျၢ်ခိၣ်ဖးမီတလိတိၢ်နၢ်အံၤနီၤ, တမျၢ်ခိၣ်မီတလိတိၢ်နၢ်န့ၣ်, ဘၣ်သ့ၣ်သ့ၣ်န့ၣ်နီၤ, ဘၣ်သ့ၣ်သ့ၣ်န့ၣ်ဒ်သိးထးဆးတၢ်န့ၣ် မ့ၢ်လီၤတဲာ်လၢလီၢ်ဘိကျါန့ၣ် နဟးဃုကဘၣ်ဒံး, မ့မ့ၢ်လၢတမျၢ်ခိၣ်ဖးတိၢ်နၢ်ဒုနီၤ နဟးဃုတဘၣ်ဘၣ်, ဒီးဘၣ်မနုၤလီၤ, ပှၤတဂၤန့ၣ်နီၤ အိၣ်ဒီးအပျဲၢ်အဘီၣ်အါရၤမး ဘၣ်မနုၤအဃိလဲၣ် ခဲခါအံၤန့ၣ် တံၤအီၤဒုးတံၤနၢ်ပၢၢ်ဝဲဒၣ်န့ၣ် အဝဲအိၣ်ဝဲဒၣ်ဖဲတဝီတခွ့ၣ်တပၢၢ်အံၤလီၤ. တံၤနၢ်ဟူအပရၢပစၢၢ်န့ၣ် အအိၣ်ဝဲဒၣ်ဖဲတဝီတခွ့ၣ်တခွါအံၤလီၤ. မ့ၢ်လီၤန့ၣ် အီၤန့ၣ် အပျဲၢ်အိၣ်အါမး, လၢအပူၤကွံာ် အဟဲတမျၢ်တၢ်လၢနမိၢ်အိၣ်ခါ နပၢ်အိၣ်ခါန့ၣ်နီၤ ဟဲဝဲဒၣ်ဒီးအပျဲၢ်ဖးဘီသိၣ် ဒီးထီစုမ့ၣ်ခံဂၤလီၤ. ခဲခါအံၤန့ၣ် ယနၢ်ဟူဝဲဒၣ်ဒီးပှၤလၢ ဃၣ်ဃၢၤအိၣ်ဝဲဒၣ်ခံဂၤဒၣ်, ပှၤဒိၣ်နာ်က့ကသံၣ်ကသီလၢပှဲၤကနၤလီၤ. တၢ်အဃိသတးန့ၣ်ဒီး ဖိဒိၣ်ခွါဧၢ, တံၤမ့ၢ်ဘၣ်တဲနၤတလိၣ်ဟးလူၤဃုနၤဘၣ်. ဒ်သိးလၢညါန့ၣ်နီၤ တံၤခီၣ်တိၢ်အံၤ နသ့ၣ်ညါမ့ၢ်ဧါ. ဖဲန့ၣ်ခါန့ၣ် တဝီသးပှၢ်တဲပၠးအီၤမး, တံၤခီၣ်တိၢ်အံၤ ဘၣ်မနုၤဃိတုၤလဲၣ် နသ့ၣ်ညါ, ဒီးသ့ၣ်ညါဝဲလဲၣ်. မ့ၢ်ဘၣ်တဲန့ၣ်လၢ တံၤညါဘီၣ်ခါ ဖဲတံၤသးနံၣ်ကအိၣ်ဝဲဒၣ် 20 ဘျဲၣ်ဘျဲၣ်ခါန့ၣ်မးနီၤ, ထံလဲၤအီဝဲဒၣ်တၢ်ထံလၢတၢ်ထံကျိာ်ပူၤန့ၣ်, ပှၤဖဲန့ၣ်ခါန့ၣ် နၤအီယၤအီဒီး ပှၤအီမူၤတနီၤဒီးပှၤက့ၤ, ပှၤအီတနီၤဒီးပှၤအိၣ်တီၢ်, ဖဲန့ၣ်ခါန့ၣ်နီၤ တမျၢ်ခိၣ်မီတလိဖးတိၢ်နၢ်သ့ၣ်အဖှဲးသ့ၣ်မနၤဟဲလီၤ. ဖဲန့ၣ်ခါန့ၣ် တံၤအီၤတံၤတသ့ၣ်ညါလၢအကဲဖးတိၢ်နၢ်မီတလိတိၢ်နၢ်ဘၣ်. တၢ်မၤခီဒီးတံၤအီၤဒီးအီအီအီဘျီန့ၣ်တုၤလၢ ပှၤတဖှဲးန့ၣ်ဟဲဘျီအတၢ်တဲအါဘျီဒီး တံၤနာ်က့ဆဲးမၢဘၣ်ပှ့ၤသးတကဲးအံၤ, ဖဲတံၤဆဲးမၢသးခါန့ၣ်ဒီး မီတလိတိၢ်နၢ်ဒီးအခ့အပှၤသၢန့ၣ် ဟဲဖီၣ်တံၢ်ဝဲဒၣ်တံၤဘျီဒီးထိဝဲဒၣ်တံၤန့ၣ်, ထိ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 တုၤလၢတံၤလီၤဃံၤဘျီဒီး အပျဲၢ်ဖိခံဂၤန့ၣ် ဖီၣ်တံၢ်ဃာ်တံၤဘျီဒီး လၢတံၤခီၣ်တိၢ်တခီအံၤန့ၣ်နီၤ ဘၣ်မနုၤဃိတိၢ်န့ၣ်န့ၣ် ကဲဝဲဒၣ်တမျၢ်ခိၣ်တိၢ်နၢ်မီတလိ မီတလိတိၢ်နၢ်န့ၣ်လီၤ. အဝဲထိတံၤတံၤဘၣ်ဒိလီၤဒီး အပျဲၢ်ခံဂၤန့ၣ် ဖီၣ်ဃာ်တံၤဘျီဒီး အကစၢ်အီၤဒုန့ၣ် ကျီတဲာ်ဝဲဒၣ်တံၤခီၣ်တခီအံၤဘျီဒုန့ၣ်နီၤ စုၣ်လီၤဝဲဒၣ်လၢတၢ်ထံပိာ်ဘျီဒီး နံၤထီၣ်ဝဲဒၣ်ဟါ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 ဘျီဒီး က့ၤဝဲဒၣ်ဒီပျဲၢ်ဒီသရၣ်သၢဂၤန့ၣ်. တၢ်ဃိသတးန့ၣ်ဒီး စးထီၣ်ဖဲန့ၣ်န့ၣ်နီၤ တၢ်လၢမီတလိတိၢ်နၢ်န့ၣ် တံၤပျံၤအီၤတဲာ်ပတုၤလၢခါအံၤလီၤ. တံၤမၤဘိမးတဘူၣ်ဘၣ်. အဃိသတးန့ၣ်ဒီး ဖိဒိၣ်ခွါန့ၣ်န့ၣ် ကးပရၢပသီၣ်အဂ့ၢ်ဘၢဘၢ နကမၤမနုၤလီၤ. အါတံၤ မ့ၢ်ဘၣ်တဲတီတီဒုဒီး တမ့ၢ်လၢယသူၣ်ဒိၣ်သးဟ့အီၤဘၣ်. ဘၣ်မနုၤဃိလဲၣ် အဝဲပျံၤအဝဲကျၢၤကဲန့ၣ်အဃိသတးန့ၣ် ယမိၣ်သးမၤလိသးလၢအအိၣ်က့မး ဒ်သိးတံၤတဲတ့ၢ်နၤမုၢ်ဂၢၢ်အသိးန့ၣ်နီၤ ဝဲဒၣ်ထးဆးတၢ်န့ၣ်မ့ၢ်လီၤတဲာ်လၢလီၢ်ဘိကျါဟီၣ်ခိၣ်မုၢ်ကျါ နဟးဃုကဘၣ်ဒံး. မ့မ့ၢ်လၢတမျၢ်ခိၣ်မီတလိတိၢ်နၢ်ဒု နဟးဃုအီၤတဘၣ်ဘၣ် တံၤတဲ. တနာ်က့မၤတဘၣ်ဘၣ် ဖဲတသ့ဖဲအသ့ဒီးအဝဲ ယကဟးဃုလၢယကစၢ်ကျိာ်ယါနီၤ. ဒီးတံၤတဲ အဝဲဒၣ်ကွၢ်လၢနၤလီၤ. တၢ်အဃိသတးန့ၣ်ဒီး တၢ်တနၤညါအံၤနကမံဖဲလဲၣ်. ဆိကမိၣ်သးတၢ်တနၤညါအံၤ ယကမံဖဲဖုသီခါအဖၠါအံၤလဲၣ်. ဒီးလၢခံလၢလာ်မးဒီး အဝဲဒၣ်နက့ၤဟးလၢနမိၢ်ဒၢးန့ၣ်ဧါ, နမိၢ်ဒၢးဖျၢၣ်န့ၣ် ပှၤတဃိလီၤဘၣ် အိၣ်ကဲကဲန့ၣ်လီၤ. နမ့ၢ်အဲၣ်ဒိးက့ၤအိၣ်ဒီးနက့ၤအိၣ်သ့လီၤ. မ့မ့ၢ်မ့ၢ်တံၤနီၤ တၢ်အဃိသတးန့ၣ် တၢ်တနၤန့ၣ် တဲတကိးဒၣ်လၢတဝါဖၠါဖါတံၢ်တိာ်ခီၣ်ဒီး တနၤကျၢၤဘျီဒီးမံဝဲဒၣ်န့ၣ်နီၤ. တုၤလၢမုၢ်ဝါထီၣ်ဘျီန့ၣ် အဝဲက့ၤလီၤဟးဝဲဒၣ်လၢအတကိးအါခံပူၤဒီးနီၢ်သူအဒၢးန့ၣ်လီၤနီၤ. ကဲတကိးသ့ၣ် သုဖီဝဲဒၣ်ဝံၤလံဧါ. မ့ၢ်ဘၣ်တဲတီတၢ်နံၤဟဲက့ၤအီၣ်မ့ၤလၢသုလီၤနၤဧၢ. ဝဲအဃိသတးန့ၣ် ဖီဘၣ်မ့ၤဒံးဝဲလဲၣ်န့ၣ် နဟဲက့ၤနတဲတဲပၢၢ်ဒီးဖီဘၣ်မ့ၤဝဲလဲၣ်နၤ. မ့ၢ်ဘၣ်နီတမံၤဘၣ် မ့ၢ်ကဲန့ၣ် ယကက့ၤထီၣ်အီၣ်မ့ၤကဒါလၢသီခါဖၠါအီၤ. အဃိသတးန့ၣ်ဒီး အါခီၣ်န့ၣ်က့ၤထီၣ်အီၣ်ဝဲဒၣ်မ့ၤလၢသီခါဖၠါဒီး အီၣ်မ့ၤအီထံဘျီဒီး ဆိကမိၣ်ကက့ၤဟးလၢအမိၢ်အပၢ်ဒၢးလီၢ်လံၤလၢညါအပူၤကွံာ်အိၣ်ဝဲဒၣ်ဖျၢၣ်န့ၣ်နီၤ. ဖဲန့ၣ်ခါဒီး အဝဲဟးက့ၤဝဲဒၣ်န့ၣ်နီၤ ဟးက့ၤထီၣ်တုၤလၢအဒၢးဘျီဒီး ဟးကွၢ်ဝဲဒၣ်ဟံၣ်ပူၤတကွ့တခွီန့ၣ် နီၣ်ဘၣ်ဝဲဒၣ်လၢအမိၢ်အပၢ်န့ၣ် မ့ၢ်လီၤန့ၣ်နီၤ အခွဲးပျီလီၤဒၢးပူၤ မၤကဆှဲကဆှီလီၤဒၢးပူၤဘျီဒီး လဲၤဝဲဒၣ်ဃိၣ်ဖီထံဒီး ထီထီၣ်အံၤဝဲဒၣ်ဖီဒီးလၢအသီ လူထီၣ်ဝဲဒၣ်ထံလၢသီအဃိသတးန့ၣ်ဒီး မၤကဆှဲကဆှီထီၣ်ဒီး လီၤဂာ်ဒ်သိးလၢအပူၤကွံာ်အဝဲသ့ၣ်အိၣ်ဝဲဒၣ်တဖျၢၣ်န့ၣ်လီၤ. အဃိသတးန့ၣ်ဒီး ပှၤအဝဲဟဲက့ၤအိၣ်ဖဲန့ၣ်ပှ့ၤဒုတဘျုးသီအံၤနီၤ အဟဲက့ၤအတၢ်ပညိၣ်န့ၣ်လၢကဟးဃုသ့ၣ်ညါဝဲဒၣ်တမျၢ်ခိၣ်မီတလိတိၢ်နၢ်အဂ့ၢ်လီၤ. ဘၣ်ဆၣ်န့ၣ် ဟဲက့ၤအိၣ်ဝဲဒၣ်ကပူၤဂ့ၤတနွံလံနီၤ ဝဲတနၢ်ဟူတၢ်ဂ့ၢ်တၢ်ကျိၤနီတမံၤမံၤဒံးဘၣ်. အဃိသတးန့ၣ် အဝဲစဲးအိၣ်ခိးဖဲန့ၣ်လီၤနီၤ. ပှၤအိၣ်ယံာ်ထီၣ်အိၣ်ယံာ်ထီၣ်ဘျီန့ၣ်နီၤ တၢ်တနံၤန့ၣ်နီၤ အဝဲဒၣ်အါခံပူၤန့ၣ် ဟဲစံၣ်ဝဲဒၣ်လၢအအိၣ်န့ၣ်လီၤ ကရီကဒး. အါခံပူၤန့ၣ် ဟဲစံၣ်ဝဲဒၣ်လၢအကရီကဒၢန့ၣ် ကဒီကဒးန့ၣ် ကိးဝဲဒၣ်ဝ့ၢ် ဘုလၣ်ဝါ အါခီၣ်နၢ, ဘုလၣ်ဝါ အါခီၣ်နၢ. ဖဲန့ၣ်ခါန့ၣ်ဒီး ဘၣ်လၢအါခီၣ်နၢအီၤဒီး မံနီၤလၢစံၣ်ပူၤဒီး ဘၣ်မနုၤလီၤတကိးခွါ အံၤလၢဘၣ်န့ၣ် မနၤဂၢၢ်န့ၣ်နီၤ အဝဲဒၣ်ပတကိးခွါဖဲ ဆၢဝံၣ်သိတဂၤန့ၣ် လဲၤဃုအီၣ်ညၣ်န့ၣ်နီၤ. အလဲၤဃုအီၣ်ညၣ်န့ၣ် ဟးက့ၤလီၤန့ၣ် မ့ၢ်တၢ်ဒၢးအမနုၤဒုလဲၣ်သ့ၣ်ညါဘၣ် ခဲအံၤတနီၣ်သးဘၣ် ပှၤဟဲက့ၤကၠီၤလၢသီခါဖၠၣ်န့ၣ်လံ. မ့ၢ်သ့မ့ၢ်ဘၣ်န့ၣ် လဲၤကွၢ်စါမး. တၢ်ကဲန့ၣ်ဒုး မိၣ်သးလဲၤဝဲယါ. တၢ်အဃိသတးန့ၣ်ဒီး အဝဲလဲၤဝဲဒၣ်န့ၣ်နီၤ လဲၤထီၣ်စံၣ်က့ၤဒၣ်လၢသီခါဖၠၣ်လီၤဒီး လဲၤတုၤဘျီဒီး ဘၣ်လၢသီခါအိၣ်ဝဲဒၣ်လၢတမူးကိၣ်အဖီလာ်လိၣ်န့ၣ်လီၤဒီး ကွၢ်လီၤဝဲဒၣ်ဆၢဝံၣ်သိတၢ်ဒၢးဘျီဒီး အဝဲယၢၤထီၣ်ဝဲဒၣ်န့ၣ် ကီၤလၤတဲပြဲၢ်, တဲပြဲၢ်ကီၤလၤ, ကီၤလၤတဲပြဲၢ်, တဲပြဲၢ်ကီၤလၤ, ဟဲကၠီၤက့ၤကညါ, ဟဲကၠီၤက့ၤကညါနီၤ. အဝဲတဲဝဲဒၣ်ယဲန့ၣ်လဲၤလိၤနၤ. ပှၤယိယိလီၤန့ၣ် ပှၤဖုသီခါဒုးတဲဝဲဒၣ် ဆၢဝံၣ်သိ, နဘၣ်မနုၤဒ်လဲၣ် တဲပၠးဖုသီခါဒ်နီၤ. ဖဲန့ၣ်အခါန့ၣ် ဆၢဝံၣ်သိန့ၣ်တနီၣ်လိာ်သးနီတမံၤလၢၤဘၣ်. တၢ်လီၤတဲာ်သးဒ်သိး တၢ်အူတၢ်နါဒၢးဝဲသု. တၢ်အဃိသတးန့ၣ်ဒီး အိၣ်တကၠိဘျီဒီး ဖုသီခါန့ၣ် မၤလီၤဝဲဒၣ်ထံအူတခွးလီၤဒီး လူလီၤဝဲဒၣ်ဆၢဝံၣ်သိအမဲာ်သၣ်တဘ့ၣ်ဘျီဒီး ဆၢဝံၣ်သိန့ၣ်နီၣ်လိာ်သးဝဲန့ၣ်. ဆၢဝံၣ်သိနီၣ်လိာ်သးဘျီန့ၣ်ဒီး ဖုသီခါန့ၣ်စံးဝဲဒၣ်ဆၢဝံၣ်သိန့ၣ်, ဒီးနဘၣ်မနုၤဒုလီၤ. ဖုသီခါဧၢနီၤ ကစၢ်ပျဲၢ်ခွါလဲၤဃုအီၣ်ညၣ်မဟါန့ၣ် လၢအဝဲဒၣ် ကီၤလၤသွၣ်ခိၣ်အဃၢၤထံးအိၣ်ဒီးထံကျိတဘိန့ၣ်မး. ပကတဲဆိကီၤလၤသွၣ်ခိၣ်အဂ့ၢ်တစဲး, တၢ်လၢဘၣ်မနုၤဃိပှၤကိးဝဲလၢကီၤလၤသွၣ်ခိၣ်လဲၣ်န့ၣ်နီၤ လၢအပူၤကွံာ်န့ၣ် ကီၤလၤဖုပှၢ်ဟးတီဆါတၢ်ဒိးတၢ်လၢ် ဟးယီၤဆါတၢ်ဒိးတၢ်လၢ် ဟဲတုၤဖဲန့ၣ်တဂၤမး. ဟဲတုၤဖဲပှၤသွၣ်ခိၣ်ဖျၢၣ်ဘျီဒုန့ၣ်ဒီး ဂုၢ်အ့ၣ်သံအီၤဘျီဒုန့ၣ်ဒီး ပှၤယူၤထီၣ်ဝဲဒၣ်ပှၤသွၣ်ခိၣ်ဖျၢၣ်န့ၣ်လၢကီၤလၤသွၣ်ခိၣ်န့ၣ်, အကပၤအီၤဒုးအိၣ်ဒီးအထံကျိတဘိဖဲန့ၣ် ညၣ်အါမး. အါတက့ၢ်န့ၣ် ပှၤတဝီဖိန့ၣ် လဲၤဃုအီၣ်ညၣ်တဘူၣ်နီတဂၤဘၣ်. တၢ်အဃိသတးန့ၣ်ဒီး ပှၤမ့ၢ်လဲၤတဂၤန့ၣ် ပှၤထံၣ်ဝဲဒၣ်လၢကီၤလၤတဲပြဲၢ်တဂၤန့ၣ်, ပှၤမ့ၢ်လဲၤတဂၤန့ၣ် ပှၤထံၣ်ဝဲဒၣ်ကီၤလၤတဲပြဲၢ်တဂၤန့ၣ်, မ့ၢ်ဝဲဒၣ်ဒီး ဆၢဝံၣ်သိလၢပှၤကျါန့ၣ် အတနာ်အီၤဒၣ်ဘၣ်အဃိသတးန့ၣ် အဝဲလဲၤဃုအီၣ်ညၣ်မး. လဲၤဃုအီၣ်ညၣ်ဘျီဒီး ဖဲအဝဲလဲၤခါအံၤနီၤ အတထံၣ်ဝဲဒၣ်တၢ်နီတမံၤဘၣ်, ဟးကွၢ်ဒၣ်ယၢ်ခီယၢ်ခီ လဲၤဝဲဒၣ်လၢမုၢ်နၤခီမးနီၤ. ဟးကွၢ်ဒၣ်ယၢ်ခီယၢ်ခီန့ၣ် ဖဲန့ၣ်အခါန့ၣ် ထိၣ်တဖၣ်န့ၣ် ကိးပၠးဝဲဒၣ်တကြူ ဒီးဒိကဝီၤသ့ၣ်မနၤကိးပၠး ကြူကြူ ကြူကြူ, ထိၣ်ကိးဝဲဒၣ်အမျိုးမျိုးန့ၣ် တကံၤသီၣ်ကိးပၠး ငံငါငံငါလၢထံကျိကပၤန့ၣ် ဒ်ကိးပၠးဝဲဝါဝဲဝါကလၢ်န့ၣ်. ဖဲန့ၣ်အခါန့ၣ် ဆၢဝံၣ်သိန့ၣ် ဟးကွၢ်ဒၣ်ယၢ်ခီယၢ်ခီဘျီဒီး ထံၣ်ဝဲဒၣ်လၢထွံၣ်တဒုနၤဧၢ, ထွံၣ်ဖးသူတဒု မဲာ်သၣ်ချံအိၣ်ညါဂီၤကၠီကလၢ်န့ၣ်. အဃိသတးန့ၣ်ဒီး ဆိကမိၣ်ဝဲဒၣ်လၢထွံၣ်ယိယိလီၤ တဘၣ်တၢ်နီတမံၤဘၣ်အဃိသတးန့ၣ် ဆၢဝံၣ်သိန့ၣ် စးထီၣ်ထုးထီၣ်ဝဲဒၣ်အပှၤန့ၣ်နီၤ. စးထီၣ်ထုးဝဲဒၣ်အပှၤလီၤဒီး ဆီလီၤဝဲဒၣ်အကုလၢမိၢ်မိၢ်နီၢ်နီၢ်လၢ စးထီၣ်ဃုာ်ဝဲဒၣ်ပှၤန့ၣ်. ဃုာ်ဝဲဒၣ်တဘျီဘျီန့ၣ်နီၤ ထုးထီၣ်ဝဲဒၣ်န့ၣ် ပှၤဘၣ်ညါညၣ်ကူၣ်အီၤဒီး ဘၣ်ညၣ်လူအီၤဒီး ဘၣ်ညၣ်ကးကဒီးဒီး ဘၣ်ဘၣ်ဒီဒူၣ်နၤ, ကွံာ်လီၤတဘျီန့ၣ် ခံဘိသၢဘိ ကွံာ်လီၤတဘျီ ဘၣ်လွံၢ်ဘိယဲၢ်ဘိအဃိသတးန့ၣ်ဒီး ကွံာ်လီၤဝဲဒၣ် အါထံၣ်အါထံၣ်ဘျီဒီး အကုတဒုန့ၣ်ပှဲၤဝဲဒၣ်န့ၣ်. အကုတဒုပှဲၤဘျီန့ၣ်နီၤ လၢအဝဲဃၣ်အီၤလီၢ်ခံဒီး အဝဲထံၣ်ဝဲဒၣ်လၢတၢ်သူသူတဂၤတဲဝဲဒၣ် ဟဲကၠီၤစၢၤညၣ်လံ, ဟဲကၠီၤစၢၤညၣ်လံဒီး တၢ်အဃိသတးန့ၣ်ဒီး ဆၢဝံၣ်သိတဂၤထံၣ်ဝဲဒၣ်တၢ်သူသူတဒုန့ၣ်ဘျီဒုဒီး လီၤဃံၤဘျီသးပ့ၤနီၣ်သးဖဲန့ၣ်န့ၣ်. တုၤလၢဂီၤခီမးဒီး ပှၤတဝီဖိသ့ၣ်တဖၣ်လဲၤလၢစ့ပူၤတနီၤ လဲၤလဲၤလၢပျီပူၤတနီၤ လဲၤဘျီဒုဒီး ထံၣ်ဝဲဒၣ်ဆၢဝံၣ်သိအသးပ့ၤနီၣ်သးလၢထံကျိကပၤန့ၣ်ဒီး ဟးက့ၤကၠီၤဝဲဒၣ်လၢဖုသီခါအိၣ်န့ၣ်လီၤနီၤ. ဖဲန့ၣ်ဘျီန့ၣ်နီၤ အါခီၣ်န့ၣ်ဆိကမိၣ်ဝဲ ကီၤလၤတဲပြဲၢ်မ့ၢ်အအိၣ်တပှၢ်တၢၢ်ယၤ, ဆိကမိၣ်ဝဲလၢသးမး လၢခံတနံၤမး တၢ်ကလဲၤကွၢ်ဒံး. တၢ်အဃိသတးန့ၣ်ဒီး လၢခံတနၤဘျီဒီး ဒ်သိးအဝဲဒၣ်ဆၢဝံၣ်သိလဲၤဝဲအသိးန့ၣ်နီၤ, အဝဲဒၣ်အါခီၣ်န့ၣ်နာ်က့ ကၠီၤထီၣ်ဝဲဒၣ်ဒီးပှၤတဖျၢၣ် တတဲပၠးဝဲတဝီဖိနီတဂၤဘၣ်. ကၠီၤထီၣ်ဝဲဒၣ်ဒီးပှၤတခိၣ် မ့ၢ်ဝံၤလီၤဒုန့ၣ်ဒီး ကုတဒုလီၤဒီး လဲၤဝဲဒၣ်လၢကီၤလၤသွၣ်ခိၣ်န့ၣ်နီၤ. ပှၤဝဲလဲၤလၢကီၤလၤသွၣ်ခိၣ်ခါဒီး ဝဲလဲၤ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  ဟးကွၢ်တၢ်ယၢ်ခီယၢ်ခီလၢပှၤသွၣ်ခိၣ်န့ၣ်, တၢ်ဘၣ်မနုၤဃိလဲၣ် အီၤန့ၣ်အတပျံၤတၢ်လၢၤဘၣ်မးနီၤ. တၢ်အဝဲလဲၤမၤလိသးလၢဖံဝါခိၣ်အိၣ်လၢပှၤသွၣ်ခိၣ်မးအတပျံၤတၢ်ဒီး တၢ်အဃိသတးန့ၣ်ဒီး အဝဲလဲၤပှၤသွၣ်ခိၣ်ဘူးဝဲဒၣ်န့ၣ် လဲၤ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 တုၤလၢထံကျိကပၤလီၤဒီး ဟးကွၢ်တၢ်ယၢ်ခီယၢ်ခီ ထံၣ်ဝဲဒၣ်လၢမ့ၣ်အူကဲၤဂီၤတဖျၢၣ်နၤဧၢ. အမ့ၣ်အူကဲၤဂီၤခါန့ၣ်တတိၤလီၤနၤ တမ့ၢ်ထွံၣ်ဖးသူတဒုန့ၣ်လၢၤက့ဘၣ်. တၢ်အဃိသတးန့ၣ်ဒီး ပှၤအါခီၣ်န့ၣ်ကွၢ်ဝဲဒၣ်ဃဲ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 ကွၢ်ဝဲဒၣ် ပှၤအံၤဒုးကဘၣ်မ့ၢ်ကီၤလၤတဲပြဲၢ်တဂၤန့ၣ်လီၤ. တၢ်အဃိသတးန့ၣ်ဒုး ဟဲလၢကအိၣ်တဂ့ၤ, ဟဲဒုးနဘၣ်တဟီဒီး ကခီၣ်လၢ်အါအါတၢ်ဟီ. တၢ်အဃိသတး အဝဲကွၢ်ဝဲဒၣ်တကၠိၢ်တကၠိၢ် အဝဲဆိကမိၣ်ဝဲယဲန့ၣ်ဘျီဒီး မ့ၣ်အူခါန့ၣ်လီၤပ့ၤဆူဘၣ်. မ့ၣ်အူခါန့ၣ်လီၤပ့ၤလီၤ မ့ၢ်မ့ၢ်ဆိကမိၣ်ဝဲပှၤဆ့ၣ်နီၤအီမီၤတဂၤဂၤဟီဧါ. မ့ၢ်အဝဲမၤပ့ၤဂ့ၤမီၤဧါ, မ့ၢ်အဝဲဃၣ်ခိၣ်လၢဃၣ်ဃၢၤဒ်သ့ၣ်ညါဘၣ်. တၢ်အဃိသတးန့ၣ်ဒီး တၢ်ဖဲန့ၣ်လါကပီၤပယၤကယီကယီန့ၣ် တၢ်ကဲထီၣ်သးဒုးတနၤဃီဒ်သိး ဆၢဝံၣ်သိလဲၤန့ၣ်လီၤနီၤ. အဝဲဒၣ် ဒွဲၣ်ဝဲမနၤဝဲကိး ဒိကအိၣ်သဲးကိး ထိၣ်တဘၣ်သဲးကိး ကြံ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 ကလၢ်န့ၣ် ဒ်အီၤဒီးကိးညါကွဲးကွဲးကွးကွးလၢထံကျိန့ၣ်ဒီဒူၣ်. တၢ်အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ အါခီၣ်န့ၣ်စးထီၣ်ထုးဝဲဒၣ်အပှၤန့ၣ်လီၤ. ဆီလီၤဝဲဒၣ်ကုလီၤဒီး ဃုာ်လီၤပှၤဝဲဒၣ်န့ၣ်, ဃုာ်လီၤပှၤဘျီန့ၣ်ဒီး ဝဲထုးထီၣ်ဝဲဘျီ ဘၣ်လွံၢ်ဘ့ၣ်ယဲၢ်ဘ့ၣ် ဒ်သိးဆၢဝံၣ်သိမၤဝဲဒၣ်ဘၣ်န့ၣ် ညၣ်လူၢ်ဘၣ် ညၣ်ကိၢ်ဘၣ် ညၣ်ကးကဒီးဘၣ် ဘၣ်ဒီဒူၣ်. အဃိသတးန့ၣ်ဒီး တစ့ဝံၤဘျီဒီး အထံၣ်အါထံၣ်အါထံၣ်အါဘျီန့ၣ်ဒီး ပှၤအကုန့ၣ်ပှဲၤက့လီၤနၤ. တုၤလၢအကုန့ၣ်ပှဲၤဘျီဒီး ပှၤဝံၤလီၤဝဲဒီးထၢၣ်ဒီး ဆိကမိၣ်ဒီးပပှဲၤဘၣ်လံ အီၣ်လၢလံ တဂၤဂီၢ်ခံဂၤဂီၢ် သးက့ၤဒုးအီၣ်ဒီးသးတကိးနီၢ်သူဒီး အါခံပူၤယဲမး. ပှၤတၢ်ဖဲန့ၣ်ခါဒီးဘၣ်လၢ ဖးလဲၢ်နၤလဲၤထီၣ်ကးန့ၣ် အမါတဟးက့ၤဒဲး. တၢ်အဃိသတးန့ၣ်ဒီး အဝဲဟးက့ၤဝဲဒၣ်န့ၣ် ဟးက့ၤဟးက့ၤဒီး ဆိကမိၣ်ဝဲပှၤတဂၤ ဆၢဝံၣ်သိတဂၤဟဲဒီး ထံၣ်ဒီးတဲပြဲၢ်ယဲ ယတထံၣ်တၢ်နီတမံၤလဲၣ်. တၢ်ဃိသတးန့ၣ်ဒီး အဝဲဟးက့ၤဟးက့ၤဟးက့ၤတုၤလၢဝၤသွၣ်ခိၣ်အခိၣ်သၣ်အခၢၣ်သးတတီၤန့ၣ်ဘျီဒုန့ၣ်နီၤ, မၤသးဒ်သိးအဝဲထွဲထီၣ်ခီၣ်န့ၣ်နီၤ, နီၢ်ကီၢ်ဒီးအခီၣ်ခံခီဒီး အဝဲမ့ၢ်ထွဲန့ၣ်ကဘၣ်သွၣ်ဖြီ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 လီၤမ့ၢ်ဧါ. ဘၣ်ဆၣ်န့ၣ် ဖဲအဝဲထွဲထီၣ်ခီၣ်တထံၣ်န့ၣ် မၤသးဒ်သိးတၢ်သွၣ်န့ၣ် လွံၢ်ထံၣ်ယဲၢ်ထံၣ်န့ၣ်နီၤ, ဖြီဖြါဖြီဖြါ, နီၢ်ကီၢ်န့ၣ် မ့မ့ၢ်အကစၢ်ခီၣ်ခံခီန့ၣ်နီၤ ကဘၣ်သွၣ်ဝဲဒၣ်ဖြီဖြီဒီးသ့ၣ်လၣ်ဃ့န့ၣ်မ့ၢ်နီၤ, ဖြီဖြီ, လၢန့ၣ်အတၢ်သွၣ်ညါဖြီဖြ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 ါဘျီဒုန့ၣ် ပှၢ်ဝဲကၠီၣ်ထံသးလံနီၤ. ဘျီညါဒုတိၤလံ ဆိကမိၣ်ဒု ဘျီညါဒုတိၤလံ, တၢ်ဃိသတးန့ၣ် အဝဲဃၣ်အီၤလီၢ်ခံ ဟီလီၤ, ထံၣ်ဝဲဒၣ်လၢတၢ်ဖးသူတဒုန့ၣ်နီၤ, ထံၣ်ဝဲဒၣ်တၢ်ဖးသူဒုဘျီဒီး ဟ့, အခီၣ်န့ၣ်န့ၣ်စံးဝဲဒၣ် နကဲမတၤတဂၤလဲၣ်, နကဲမတၤတဂၤလဲၣ်, နမၤဘိယၤတဂ့ၤနီၤ, နကျဲန့ၣ်နလဲၤ ယကျဲန့ၣ်ယကလဲၤဒၣ်ဝဲ, နမၤမ့ၢ်လိၤ နကဘျးလၢယၤ, တၢ်ဒုန့ၣ်တတဲဆၢနီတမံၤဘၣ်. ဃိသတးန့ၣ်ဒီး အဝဲထွဲထီၣ်ခီၣ်ဒီး တၢ်ဒုန့ၣ်ဟဲပၠးဒီးအခံလီၤနၤ, အဝဲထွဲထီၣ်ခီၣ်ဒီး တၢ်ဒုန့ၣ်ဟဲပၠးဒီးအခံလီၤ, ထွဲထီၣ်ခီၣ်ဖြီဖြါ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  တၢ်ဒုန့ၣ်ဟဲပၠးခံလီၤ အဝဲဃၣ်အီၤလီၢ်ခံလီၤ. အဝဲဃၣ်အီၤလီၢ်ခံဘျီဒီး တၢ်ဖးသူဒုန့ၣ်တဲအီၤ ဟဲကၠီၤက့ၤကညၣ်, ဟဲကၠီၤက့ၤကညၣ်, ဒီးအကလုၢ်ပိာ်ငါပိာ်ငါန့ၣ် ဟဲကၠီၤက့ၤကညၣ်, ဟဲကၠီၤနညၣ်ဒ်လဲၣ်, တၢ်အံၤကညၣ်ဒီး ယလဲၤစၢၤန့ၢ်ဒီးကညၣ်ယၤ, ယတဲနၤဝံၤလံနီၤ, ဟဲမၤစိာ်ယၤတဂ့ၤ, နကျဲနလဲၤ ယကျဲယလဲၤ. ဃိသတးန့ၣ်ဒီး အဝဲထွဲထီၣ်ခီၣ်ဟးက့ၤလီၤနၤ, ဖဲအဝဲဟဲက့ၤခါဒီး တၢ်သူသူဒုန့ၣ် အပျ့ၤန့ၢ်ဝဲဒၣ်အကုန့ၣ်ဒီး အကုပျံၤတၢ်အဲၣ်ဘျီဒီး အညၣ်တဖၣ်န့ၣ် လီၤတဲာ်ဝဲဒၣ်ဖဲကျဲပူၤန့ၣ်, လၢဖဲန့ၣ်ခါန့ၣ်ဒီး တၢ်ဖးသူတဒုန့ၣ်ဒီး ထံၣ်ဝဲဒၣ်လၢညၣ်လီၤတဲာ်လီၤဒီး ထၢန့ၢ်ဝဲဒၣ်ညၣ်န့ၣ်, ထၢန့ၢ်ဝဲဒၣ်ညၣ်လီၤဒီး ပဲနုာ်ဝဲဒၣ်လၢအကုပူၤန့ၣ် ဟဲဝံဒီးကုတဒုယဲ တၢ်ဖးသူဒုန့ၣ်, ပဲနုာ်ဝဲဒၣ်လၢအကုပူၤလီၤဒီး ယတဲနၤဝံၤလံန့ၣ်ဧါ, တၢ်အံၤကညၣ်ဒီး ဘၣ်မနုၤဃိနဖီၣ်န့ၢ်ကညၣ်လဲၣ်. တၢ်ဖးသူဒုန့ၣ်တတဲနီတမံၤဘၣ်. နအံၤနဃးဃ့ဧါ, ဖဲန့ၣ်ခါန့ၣ်ဒီး အခီၣ်န့ၣ် ထုးထီၣ်ဝဲဒၣ်အခီၣ်လၢ အထွဲတခီန့ၣ်ဒီး အထူတၢ်အံၤဝဲဒၣ်တၢ်ဖးသူဒုန့ၣ် နၢ်တက့ၤထံးန့ၣ်တဂၤ, တၢ်ဖးသူဒုန့ၣ်ရ့းလီၤညါပရူဝ့ၢ်, နာ်က့တၢ်ဖးသူဒုန့ၣ်တစးဃဲဘၣ်နၤဧၢ, ဟဲထုးထီၣ်ဒီးညၣ်ဒီးနၤ, ဟဲထုးထီၣ်ညၣ်ဒီး အခီၣ်န့ၣ် ဖုထီၣ်လၢတၢ်ဖးဖီ ကၢ်ဘျီန့ၣ် ကွံာ်ယိသးဃိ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  ဘျဲးတၢ်ညါ တၢ်ဖးသူဒုန့ၣ် ခိၣ်သၣ်ဃံန့ၣ်တဂၤ, တၢ်ဖးသူဒုန့ၣ်လီၤထံးခံပြၢၤ, ဖဲန့ၣ်မးဒီး တၢ်ဖးသူဒုန့ၣ် ဟဲဃီၤဝဲဒၣ်လၢအိၣ်မုာ်ယုၢ်န့ၣ်, ထုးထီၣ်ဝဲဒၣ်အစုလၢမဲာ်ညါခံခီလီၤဒီး ဟဲဖီၣ်ဝဲဒၣ်အခီၣ်နၢကိာ်ဘိန့ၣ် ဘ့းဝဲဒၣ်အခီၣ်နၢကိာ်န့ၣ်, ဘ့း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 ဝ့ၢ် အခီၣ်နၢဆိကမိၣ်ပှၤတဂၤအံၤဂ့ၢ်ဆူၣ်တၢ်လံ, တၢ်ဃိသတးန့ၣ်ဒီး ပှၤဝဲဒုးမ့ၢ်သးဘၣ်ဂုာ်ကျဲးစၢးလၢန့ၣ်လီၤ, တန့ၢ်အီၤဒုးတပ့ၢ်ဘၣ်နီၤ, ဖဲန့ၣ်ခါန့ၣ် အခီၣ်နၢန့ၣ် ထိဝဲဒၣ်အဂီၤဃံကျါန့ၣ် ဒၣ်အူ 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 ပှၤထံၣ်အါဘျီဒုနၤ, အဝဲကဲအခီၣ်နၢအကိာ်န့ၣ် လီၤကၢ်က့လီၤနၤ, လၢလီၤကၢ်ဘျီန့ၣ်နီၤ, အခီၣ်နၢန့ၣ် ဘျဲးတၢ်အံၤဒီးလၢလီၢ်ခံ ဒ်သိးယိၤကိာ်ကွဲးန့ၣ်မး ဝံၤတဂၤန့ၣ် ဝ့ၢ်တၢ်ဖးသူန့ၣ်လီၤဃံၤပူၤ, ဖဲန့ၣ်ခါန့ၣ်ဒီး ပှၤဝဲပှံၤထီၣ်ဒၣ်ဒိၣ်တလၢအသ့ တနီၣ်သးဒီးအခီၣ်နၢန့ၣ်နီၤ, အခီၣ်နၢပှံၤထီၣ်ဒၣ်ဒိၣ်တလၢတနီၣ်သးဒီး အဝဲဖုထီၣ်ဝဲဒၣ်လၢတၢ်ဖးဖီဒီးယီလီၤဝဲဒၣ် တၢ်ဖးသူဒုန့ၣ်သးဒီးပှၤန့ၣ် ဘၣ်အိၣ်ဝဲန့ၣ်ဒီး ထူတံၢ်လီၤမး အဘူးမ့ၣ်ပူၤ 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 အဘူးမ့ၣ်ပူၤန့ၣ်, ထူတံၢ် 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 ထူတံၢ်ဘျီန့ၣ်ဒီး တကၠိလီၤဒီး ပှၤဝၤတဝီဖိတဖၣ်န့ၣ် ဘၣ်ဒီးတၢ်သီၣ်တၢ်သဲအါတလီၤဒီး ဟဲထီၣ်ကွၢ်ဝဲဒၣ်ယၤသု ဒီးမ့ၣ်အူအိၣ်ဆီဒၢဒီးၡိဒီးတကဒိၣ်တကဒိၣ်, ဒွဲၣ်ဒီးဝဲဒၣ်သ့ၣ်က့ဝၣ်က့ ဟဲထီၣ်စံၣ်ဝဲဒၣ်ဒီဒူၣ်န့ၣ်လၢပှၤသွၣ်ခိၣ်န့ၣ် ဖဲန့ၣ်ခါန့ၣ်ဒီး ပှၤတဝီသးပှၢ်န့ၣ်တဲဝဲဒၣ် ဝ့ၢ် အခီၣ်နၢ ဘၣ်လံဘၣ်လံ ကသံဘၣ်ဖုးဒီး, ဖဲန့ၣ်ခါန့ၣ်နီၤ ဘၣ်လၢအခီၣ်နၢန့ၣ် ပှံၤဝဲဒၣ်ဒိၣ်ဘျီဒီး အသးပ့ၤနီၣ်အသးလံနီၤ, ပှၤတဲတမံၤမံၤနာ်က့ အခီၣ်နၢတအိၣ်ပတုာ်ဘၣ်နီၤ, အခီၣ်နၢယီၢ်လီၤဝဲဒၣ်တၢ်ဖးသူဒုန့ၣ်သးန့ၣ် ပှၤန့ၣ် ယီၢ်လီၤမးယီၢ်လီၤ ယီၢ်လီၤမးယီၢ်လီၤ ယီၢ်လီၤမးယီၢ်လီၤ, အဃိသတးန့ၣ် တကၠိဘျီဒီး တဝီသးပှၢ်န့ၣ်တဲဝဲဒၣ်ပှၤတဝီဖိတဖၣ်န့ၣ် ကဲကဲကဲ, ဟံးန့ၢ်ထံတဘျၢၣ်န့ၣ် လူဒံး အဝဲဒၣ် အခီၣ်နၢအမဲာ်သၣ်န့ၣ်, တၢ်အဃိသတးန့ၣ်ဒီး ပှၤတဝီဖိတဂၤန့ၣ် လဲၤလီၤစံၣ်ဘျၢၣ်န့ၢ်ထံလၢထံကျိဘျီဒီး ဟဲက့ၤလူဝဲအခီၣ်နၢမဲာ်သၣ်ဒီး ဖဲန့ၣ်မးဒီး အခီၣ်နၢန့ၣ် နီၣ်လီၤက့ၤသးန့ၣ်လီၤ, အခီၣ်နၢ အခီၣ်နၢ, ဘၣ်လီၤတံၤ, နမၤဒ်ကသံ အိၣ်ပတုာ်ဘၣ်လံပှဲၤန့ၣ်, မ့ၢ်အီၤတံၤ, ဝ့ၢ်လၢဘၣ်အံၤ ယတနီၣ်သးဒီး ကစၢ်ကစၢ်ကစၢ်တံၤဧၢ မနုၤဒုလဲၣ်တၢ်တဒုအံၤ, တၢ်အဃိသတးန့ၣ်ဒီး အိၣ်တကၠိဘျီဒီး ပှၤကီၤလၤတဂၤန့ၣ် ကီၤလၤဝဲလဲၣ် တၢ်ဖးသူဒုန့ၣ် ဟူးထီၣ်ဝဲဒၣ်ကရၤကရၤကရၤဘျီဒုဒီး ပှၤတဝီဒီတဝီန့ၣ် ဝဲတံၢ်အီၤလီၤဒီး ပှၤကၠီၤထီၣ်ဒီးနီၣ်လဲၤနီၣ်ဖီအိၣ်တီၢ်ပှၤကတီၤလီၤမး, ဖဲန့ၣ်ခါန့ၣ် တၢ်ဖးသူဒုန့ၣ် တဲထီၣ်ဝဲဒၣ် တီၢ်ယၤတဂ့ၤ တီၢ်ယၤတဂ့ၤ, တီၢ်နၤတဂ့ၤဘၣ်န့ၣ်မ့ၢ်လံ နၤန့ၣ်နကဲမတၤတဂၤလီၤ, ယၤအံၤယကဲဝဲဒၣ်ကီၤလၤလီၤ ယအိၣ်ဝဲဒၣ်လၢတဝီအဂၤတဖျၢၣ်, တဝီလၢထံကျိဝၢ်ဃီတပၤန့ၣ်မးနီၤ, ယနၢ်ဟူဝဲဒၣ်လၢတဝီတဖျၢၣ်အံၤ အကတီၢ်အိၣ်ဒီးပှၤသွၣ်ခိၣ်တဖျၢၣ်အံၤ ညၣ်အိၣ်အါမးအဃိသတးန့ၣ်ဒီး ယဟဲန့ၣ်လီၤ. ယဟဲလၢမုၢ်ဆါအီၤတဘူၣ်ဘၣ်, ယမ့ၢ်ဟဲန့ၣ် ယသ့ၣ်ညါလၢညၣ်အါအဃိသတးန့ၣ်ဒီး ပှၤမ့ၢ်ထံၣ်ယဟဲဖီၣ်ညၣ်ဖဲန့ၣ် ပှၤကဟဲပၠးယခံဒီး ဒီဒူၣ်အဃိသတးန့ၣ်ဒီး ယဟဲဝဲဒၣ်လၢမုၢ်နၤအီၤန့ၣ်လီၤ. ဖဲန့ၣ်ခါမးဒီး ယထံၣ်ဝဲဒၣ်ဒီးဆၢဝံၣ်သိ, ထံၣ်ဆၢဝံၣ်သိဘျီဒီး ထံၣ်ကဒါဝဲဒၣ်ဒီး အံၤအခီၣ်နၢ နသုကိးအခီၣ်နၢတဂၤအံၤန့ၣ်လီၤ. ဖဲန့ၣ်ခါမးဒီး ပှၤသ့ၣ်ညါဘၣ်အံၤ အီ နၤအံၤနကဲဝဲဒၣ်ပှၤလၢထံဝၢ်ခီတပၤန့ၣ် လၢခံနကမၤယဲၢ်ဒံးဧါ, ပၢ ယမၤတဘူၣ်လၢၤဘၣ်, ခီဖျိလၢဝဲယသရၣ်ဖိအခီၣ်နၢတဂၤအဃိ ယမၤတဘူၣ်လၢၤဘၣ်. ပှၢ်နၤသရၣ်ဖိတဂၤအံၤ အခီၣ်တခါအံၤပျံၤမး ထူနၤထံၣ်ထံၣ်ထံၣ် ပှၢ်ကိၢ်အူမးလၢသးပူၤဒီး တၢ်ဃိသတးန့ၣ် လၢခံဒီး ယဟဲဖီၣ်အီၣ်ညၣ်ဖဲတဘူၣ်လၢၤဘၣ်. ဖီၣ်မ့ၢ်တဘူၣ်ဒီးဂ့ၤလီၤနီၤ. တၢ်ဃိသတးန့ၣ်ဒီး ပှၢ်လၢခံလီၤဒီး အခီၣ်နၢန့ၣ် မံၤဒိၣ်ထီၣ်ဝဲဒၣ်ဖဲတဝီဖျၢၣ်အံၤနီၤ. လၢခံဘျီန့ၣ် ပှၤသွၣ်ခိၣ်ဖျၢၣ်န့ၣ် ပှၤတပျံၤတၢ်ဒီး ပှၤလဲၤဘူၣ်လဲၤကၠီ တၢ်တလီၤတၢ်ဒီးနီတဂၤဂၤလၢၤဘၣ်. ပှၤဖဲန့ၣ်ဒီး အါခီၣ်န့ၣ်အီၤန့ၣ် စးထီၣ်အိၣ်ဝဲဒၣ်ဖဲ တဝီတဖျၢၣ်န့ၣ် တခွံတခွီဘျီန့ၣ် ဟးထီၣ်ဟးလီၤဝဲဒၣ် ဟးဃုပရၢပစၢၢ်ဝဲဒၣ်တမျၢ်ခိၣ် မီတလိတိၢ်နၢ်န့ၣ်နီၤ. ဟးလူၤဃုဝဲဒၣ်တဆီတဆီတဆီ ဟးလူၤတယာ်ကွၢ်ဝဲဒၣ်လၢ မီတလိဒီးအခ့အပှၤသ့ၣ်တဖၣ်န့ၣ် ဟးလီၢ်ကျဲသ့ၣ်တဖၣ်န့ၣ်ဘျီဒုန့ၣ် ပှၤ ဟးဃုစးဝဲဒၣ် တဂၤဂၤဝဲတသ့ၣ်ညါ တဂၤဝဲသ့ၣ်ညါလီၤ. လၢခံတနံၤဒီး အဝဲလဲၤထီၣ်ဝဲဒၣ်လၢဃိာ်ခိၣ်န့ၣ် လဲၤထီၣ်ဝဲဒၣ်လၢတဝီအဂၤဃိာ်ခိၣ်န့ၣ်မ့ၢ်နီၤ လဲၤဘါဃိာ်ခါန့ၣ်ဒီး ထံၣ်ဝဲဒၣ်လၢဖုသးပှၢ်တဂၤက့နၤ. ပှၤဖုသးပှၢ်တဂၤန့ၣ်အီၤဒုဒီး ဆ့ၣ်နီၤဖဲဘၣ်န့ၣ်ဒီး ပှၤလဲၤဟီ ပှၤလဲၤကၢ်ကွၢ်သးလၢအအိၣ်မး ပှၤလဲၤထိၣ်ကွၢ်ဒွးကွၢ်ပသးဒီဒူၣ်. တၢ်အဃိသတးန့ၣ်ဒီး ဖဲအဝဲဒၣ်အါခီၣ်န့ၣ်လဲၤခါန့ၣ် ဘၣ်လၢပှၤဃၣ်ဃၢၤအိၣ်ဝဲဒၣ်တဂၤအဃိသတးန့ၣ်ဒီး တုၤလၢပှၤဃၣ်ဃၢၤတဂၤန့ၣ် တကၢထီၣ်ခံဘျီန့ၣ်နီၤ အဝဲဒၣ်တမျၢ်ခိၣ် တမျၢ်ခိၣ်ဝဲလဲၣ် အါခီၣ်န့ၣ်လဲၤဝဲဒၣ်လၢအအိၣ်နီၤ ဖု ဝဲန့ၣ်နကဲပှၤကၢ်တၢ်ဒွးတၢ်ဟီဧါ. ဖုဒုဖုကဲပှၤကၢ်တၢ်ဒွးတၢ်မး တၢ်မၤဒီး ဘၣ်တလီၤလီၤ တမ့ၢ်လၢသ့ယီၤကိၤတမ့ၢ်ဘၣ် ဖုမၤ ယိယိအီၣ်ယိယိလီၤမး. ပှၤမ့ၢ်အဲၣ်ဒိးဟ့ၣ်ဒုးဖုစ့ဒီးဖုစံး မ့ၢ်တဟ့ၣ်ဒုးဖုဘၣ်ဒီးဖုတစံးဘၣ်န့ၣ်. တၢ်အဃိသတးန့ၣ်ဒီး ဖု ယၤနာ်က့ ယမိၣ်သးထိၣ်ကွၢ်ဒွးကွၢ်သးတမီက့နၤ. တဲပျးယၤနမံၤဒ်မ့ၢ်ယါဖုတဲ ယမံၤလၢအဝဲဒၣ်ဘုလၣ်ဝါမး ယမံၤနီၢ်ကီၢ်န့ၣ် မ့မ့ၢ်လၢပှၤကိးညီနုၢ်ယၤဒီး ယကဲဝဲဒၣ်ဝဲအါခီၣ်နၢမး. ဟ့ နကဲအါခီၣ်နၢအီၤ. ဖု ယကဲအါခီၣ်နၢ. မ့ၢ်ကဲန့ၣ် ဖုကဒွးကနၤဟဲညိအီၤ ဖုနစုညါသးဒ်နီၤ. ဖဲန့ၣ်ခါန့ၣ်ဒီး ပှၤ ဖုသးပှၢ်တဂၤန့ၣ် အီလီၤထံချီတခွးမ့ၢ်လီၤဒီး ဖုသးပှၢ်တဂၤန့ၣ် စးဝဲဒၣ်န့ၣ် ဖဲလဲၣ်ဖု ဖဲလဲၣ်ဖုလံ ဟဲကၠီဝဲဒၣ်နစုညါသးန့ၣ် ဖုကကွၢ်စါန့ၣ်နစုနၢဒ်နီၤ. ဖဲန့ၣ်ခါန့ၣ်နီၤ ဖုသးပှၢ်တဂၤန့ၣ် ကိးအမံၤဝံၤလီၤဒီး စးဝဲဒၣ်အသးနံၣ်အိၣ်ဖျဲၣ် မုၢ်နုာ်မုၢ်သီမ့ၢ်ဝံၤလီၤဒီး ပှၤဖုသးပှၢ်န့ၣ် ကွၢ်ဝဲဒၣ်အစုတိၤန့ၣ်မးနီၤ. ဒ်သိးပှၤသးပှၢ်လၢညါန့ၣ် ကွၢ်ပှၤစုတိၤဘျၢမးတီမး. တၢ်ဃိသတးန့ၣ်နီၤ ဖုသးပှၢ်တဂၤန့ၣ် ကွၢ်ဝဲဒၣ်အါခီၣ်နၢစုတိၤန့ၣ် ဖုလံၤခွါဧၢနီၤ နဒုးနကကဲထီၣ်ပှၤမၤသံတၢ်ဖိ မ့ၢ်ဘျီန့ၣ်နီၤ တကးဒံးဘၣ် နကလီၤဘၣ်ဒီးတၢ်အၢတၢ်သီဒီဒူၣ်ညါ နမ့ၢ်စဲးကဲဒံးပှၤမၤသံတၢ်ဖိန့ၣ်. အဃိသတးန့ၣ်ဒီး ဖု မ့ၢ်ကဲန့ၣ် ဒ်သိးယတကဲထီၣ်ပှၤမၤသံတၢ်ဖိန့ၣ် ယဘၣ်မၤယဲလီၤ. ဖုဒံး နမ့ၢ်မၤသံဘၣ်ပှၤကညီတဂၤအံၤနီၤ နတၢ်အိၣ်မူန့ၣ်ကလီၤဘျၢလီၤ. ခဲခါအံၤန့ၣ် တလီၤဘျၢဒံးဘၣ် နဝဲဒၣ်နကၠီၤကဖီထီၣ်က့ၤ နတၢ်အိၣ်မူ နမၤပူၤဖျဲးနတၢ်အိၣ်မူန့ၣ်ဒံး ဒီးယဘၣ်မၤယဲလီၤဖု. ဒ်သိးနဝဲဒၣ်နကပူၤဖျဲးဒီးတၢ်တခါန့ၣ်နီၤ အခီပညီ အဝဲဒၣ် နမ့ၢ်မၤသံပှၤကညီန့ၣ်နီၤ တၢ်အၢတၢ်သီလၢကလီၤဘၣ်နၤန့ၣ် နမ့ၢ်မၤသံပှၤကညီန့ၣ် တၢ်အၢတၢ်သီလၢကလီၤဘၣ်နၤန့ၣ်နီၤ တမ့ၢ်လၢပှၤကကျီသံနၤ ပှၤကခးသံနၤ ပှၤကအူလိၣ်သံနၤတမ့ၢ်ဘၣ်. နကဘၣ်သံလၢထံကျါလီၤ. ဟ့ ယကဘၣ်သံလၢထံကျါအီၤ. မ့ၢ်ဖုလံၤ အဃိသတးန့ၣ် ဒ်သိးနတၢ်ကီတၢ်ခဲ တၢ်နးတၢ်ဖှီၣ်သ့ၣ်တဖၣ်န့ၣ်ကပူၤဖျဲးနၤ တၢ်အၢတၢ်သီ ဒ်သိးတၢ်သံတၢ်ပှၢ်သ့ၣ်တဖၣ်ကပူၤဖျဲးနၤန့ၣ် နဘၣ်ကၤထီၣ်တၢ်ဘီန့ၣ်လီၤ. နမ့ၢ်အိၣ်လၢတၢ်ဘီ နမ့ၢ်ကၤထီၣ်တၢ်ဘီ နမ့ၢ်အိၣ်လၢဖၠၣ်န့ၣ်နီၤ ဝဲဒၣ်တၢ်သံလၢနကဘၣ်သံလၢထံကျါခါန့ၣ် နကပူၤဖျဲးန့ၣ်လီၤ. အဃိသတးန့ၣ် ကဲ တၢ်တခါန့ၣ်ဒုးကွၢ်လၢနၤလီၤ ဖုလံၤဧၢ ဖုတဲနၤသ့တထဲလီၤ. ယဲန့ၣ်ဖု မ့ၢ်ယဲလၢယၤဒီးအဝဲဒၣ်ယဖိသၣ်မုၣ်မး ယၤလဲၣ်ယတၢ်အဲၣ်တီမုၣ်မး မ့ၢ်ယကထံၣ်ဘၣ်လိာ်သးဒံးဧါ. ပှၢ်လီၤန့ၣ် ဖုဂၤန့ၣ် စးထီၣ်ကွၢ်ဒီးစုနၢတပျၢ်ဒီး စုတိၤတပျၢ်ဒီး ကွၢ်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 လီၤဒီး ဖုလံၤ နၤဒီးနတၢ်အဲၣ်တီမုၣ်ဒုး နကက့ၤထံၣ်ဘၣ်လိာ်သးဒံး. တၢ်မုၢ်ခီန့ၣ် သုထံၣ်ဘၣ်လိာ်သးနာ်က့ သုတအိၣ်ဃုာ်ဘၣ်လိာ်သးလၢၤဘၣ်. ဟ့ ကဲန့ၣ်ညါအီၤ မ့ၢ်ယဲတၢ်တခါန့ၣ်မး ဘၣ်မၤပူၤဖျဲးယၤလီၤ. ဒ်သိးဖုတဲနၤန့ၣ်နီၤ အဝဲဒၣ်နမ့ၢ်ကၤထီၣ်တၢ်ဘီ နမ့ၢ်အိၣ်လၢသီခါဖၠၣ်ဂ့ၤဝါဝါဒီး နကပူၤဖျဲးဒီးတၢ်အၢတၢ်သီသ့ၣ်တဖၣ်န့ၣ်ခဲလၢာ်လီၤ. တၢ်မ့ၢ်ဒ်သိးဖုတဲနၤ နမ့ၢ်မၤသံဘၣ်ပှၤကညီဒုးနီၤ နၤန့ၣ် နကသံဘၣ်လၢထံလာ် နကဘၣ်သံလၢထံကျါ လၢထံအဃိန့ၣ် နကဘၣ်သံနီၤ. မ့ၢ်လီၤဒီးနဖိသၣ်မုၣ်န့ၣ် နက့ၤထံၣ်လိာ်သးလၢအီၤသ့ တၢ်မုၢ်ဟီဒုးန့ၣ် သုတန့ၢ်အိၣ်ဃုာ်ဘၣ်လိာ်သးလၢၤဘၣ်. ပှၢ်ဖဲန့ၣ်ခါန့ၣ်နီၤ အခီၣ်န့ၣ်တဲဝဲဒၣ်ဖု တၢ်ဘျုးဒိၣ်မးလီၤ. အံၤ က့ဒုးတအိၣ်အါအံၤဘၣ် ဟ့ၣ်အီၣ်နၤဝဲဒၣ်ကိၣ်ပှ့ၤနီၣ်ပှ့ၤ ဟဲဝဲထံချီဆၢပှ့ၤအိၣ်မနုၤဒုးပှ့ၤအိၣ်နီၤ ထံဖိပှ့ၤနိဖိပှ့ၤဝဲန့ၣ်ဧါ. တဘၣ်နီတမံၤဘၣ် ဖုတဲကွၢ်လၢနအဲၣ်ဒိးဟ့ၣ်ဖုလီၤ. တၢ်မုၢ်ဟီဒုး တၢ်သ့တၢ်ဘၣ်လၢအိၣ်လၢဖုဒုး ဖုတဲပၠးနၤဝံၤလံနီၤ ဘၣ်အံၤလၢနကဘၣ်လူၤပိာ်ထွဲကွၢ်အံၤလၢနသးလီၤ. အဃိသတးန့ၣ်ဒီး အါခီၣ်န့ၣ် ဟးက့ၤလီၤကဒါလၢဃိၣ်ခိၣ်န့ၣ် ဟးက့ၤလီၤဘၣ်ဒီးဆိကမိၣ်ဝဲ ယၤဒုးယကဘၣ်မၤကၣ်အံၤတၢ်လၢယမိၢ်ယပၢ်ဂီၤ, ယမ့ၢ်တမၤဘၣ်ဒုးတသ့ဘၣ်. တၢ်မၤယမ့ၢ်မၤသံဘၣ်ဖုးပှၤကညီဒီး ကကဲထီၣ်ဒီးသးဒီးကဲကဲဒီး တၢ်အံၤဘၣ်ဆိကမိၣ်ယၤလဲၣ်နီၤ. ပှၢ်အဝဲဟးတခီခီဆိကမိၣ်တခီ ဟးတခီခီဆိကမိၣ် ဆိကမိၣ် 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 ဆိကမိၣ်ဘျီဒီး လၢခံတပျၢ်လီၤဒီး အဝဲဆၢတဲာ်လီၤအသးန့ၣ် ယကမၤသံပှၤကညီ, ယဝဲလၢအမၤသံယမိၢ်ယပၢ်သ့ၣ်တဖၣ်အံၤ အဝဲမ့ၢ်သံမး ယမ့ၢ်သံသံဒၣ်ဝဲ တဘၣ်နီတမံၤဘၣ်. စးထီၣ်ဖဲလီၤဒီး အါခီၣ်န့ၣ် ဟးက့ၤဝဲဒၣ်လၢအတဝီန့ၣ်နီၤ. ဖဲအဝဲဟးက့ၤလၢကျဲန့ၣ်နီၤ ထံၣ်ဝဲဒၣ်ဒီးပှၤခံဂၤအံၤနီၤ ပှၤခံဂၤန့ၣ် ဘိၣ်မဲာ်ဘိၣ်နါ ဟဲကၠီၤလီၤဒီဂၤဘ့ၣ်ဂၤဘ့ၣ် လူၤကျီဝဲဒၣ်အါခီၣ်န့ၣ်န့ၣ်, ကျီညါအါခီၣ်န့ၣ်န့ၣ် ဃူဃာ်ဃူဃာ်ဘျီန့ၣ် ဝ့ၢ်အါခီၣ်န့ၣ်ဒီး တပလီၢ်သးဒီး ပှၤကျီဘျီဒီး ဘၣ်ပလဲၤဝဲဒၣ်န့ၣ်, ပလဲၤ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 ဒီး ပျ့ၤန့ၢ်ဝဲဒၣ်ပှၤဒီတဘ့ၣ်လီၤဒီး ဘီးကၢ်ဝဲဒၣ်ချီ အိၣ်တီၢ်လၢဝဲတဂၤဒီး ဟဲဒီးကျီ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 ဒီး ဝဲအပျ့ၤန့ၢ်ဝဲဒၣ်အဒီချုးဒီး ဘီးကၢ်ဝဲဒၣ်ချီ, တၢ်ဃိသတးန့ၣ်ဒီး လၢခံလီၤဒီး ဟဲစံၣ်ကဒါလၢစုတကကိးစုဘျီန့ၣ်နီၤ အခီၣ်န့ၣ်ထူတအံၤသးန့ၣ် ပှၤဒီးခီၣ်န့ၣ်တဂၤ လၢဝဲတဂၤဟဲတထံၣ်ဒီးပှၤထူဒီးတဂၤလီၤလီၤ ဃ့ဝဲဒၣ်ပြူၤ ဟူးထီၣ်တကဲလၢၤဒီး ဟူးထီၣ်တကဲလီၤဒီး အခီၣ်န့ၣ်ဟဲဖီၣ်ဝဲဒၣ်အသးနါပှၢ်န့ၣ် အခီၣ်န့ၣ်ဟဲဖီၣ်ဝဲဒၣ်အသးနါပှၢ်လီၤ နအံၤမတဂၤလဲၣ် နအံၤမတဂၤလဲၣ် တဲပၠးမ့ၢ်ချ့လံအီၤ တၢ်ဃိသတးန့ၣ်ဒီး အခီၣ်န့ၣ်ထုးထီၣ်ဝဲဒၣ်အဖိဘၢအခိၣ်သၣ်ခံကမျၢၢ်ဒီး အခီၣ်နၢဧၢ ဃ့ဝံသးစူၤနၤလီၤ ပနၢ်ဟူလၢပှၤတဲဝဲဒၣ် နအံၤနကဲဝဲဒၣ်ပှၤပံပှၤကျၢၤတဂၤအဃိန့ၣ် ပအဲၣ်ဒိးဟဲစါကွၢ်နၤလီၤ. န့ၣ်သုဟဲစါယၤအံၤ ကဂ့ၤလၢယစုလိၤဒီတဝၢ်နီၤ တၢ်အံၤယဟဲလၢဃိာ်ခိၣ် မ့ၢ်ဘၣ်လၢယစုလိၤဒီအိၣ်သုသံလံ သုခံဂၤအံၤ တၢ်ဃိသတးန့ၣ် နသုအိၣ်တဝီဖဲလဲၣ်. ပအိၣ်တဝီလၢထံကျိဝၢ်န့ၣ်လီၤ. ဘၣ်မနုၤဃိလဲၣ် အိၣ်တနၤန့ၣ်နီၤ ကီၤလၤဖဲအလဲၤဃုအီၣ်ညၣ်နမၤဒၢၣ်အီၤတဂၤန့ၣ်မ့ၢ် အဝဲတဲပၢၤလၢနၤန့ၣ်န့ၣ် အိၣ်ဒီးနကသံၣ်ပံကသံၣ်ကျၢၤအဃိသတးန့ၣ်ဒီး ပတနာ်အီၤနၤဘၣ်အဃိသတးန့ၣ်ဒီး ပဟဲစါကွၢ်လီၤ. ဒၣ်ဝဲ လၢခံတဘျီသုမၤမ့ၢ်လိၤနီၤ သုမ့ၢ်ဟဲစါကွၢ်ယၤယဲၢ်တဘျီဒီး သုနာ်အ့ၣ်ကဘၣ်ယွၤ က့ၤက့ၤဆိန့ၣ် ခဲခါလၢယသးဂ့ၤခါန့ၣ် ဝဲတၢ်ဃိသတးန့ၣ်ဒီး ပှၤခံဂၤန့ၣ် က့ၤစံၣ်ဝဲဒၣ်လၢထံကျိဝၢ်တပၤန့ၣ် ပှၤလၢခံဘျီဒီး ဟဲက့ၤအိၣ်ဒီးလၢတဝီပူၤယံာ်ဒီးယံာ်ဒီးလီၤ ပတဲဒီးအိၣ်ဒီးဖဲန့ၣ်ကတ့ၢ်တၢ်တနွံဘျီန့ၣ်နီၤ. ဖဲန့ၣ် အခီၣ်နၢစးထီၣ်ဝံထီၣ်ဒီလံနီၤ ဝံထီၣ်ဒီးအဒီတဘ့ၣ်ဘျီဒီး စးထီၣ်ဟးဃုဝဲဒၣ်တမျးခိၣ် မီတလိဖးတိၢ်နၢ်ဒီး အပျဲၢ် အပျဲၢ်လွံၢ်ဂၤလံနီၤ. အပျဲၢ်အိၣ်ဝဲဒၣ်ကသံၣ်ပံကသံၣ်ကျၢၤန့ၣ်ခံဂၤ ဒီးအဝဲဒၣ်ဖးဘီသိၣ်တဂၤ ဒီးအထီစုမဲာ်တဂၤ တၢ်ဃိသတးဒီး စးထီၣ်ဖဲန့ၣ်နီၤ အခီၣ်နၢန့ၣ် ဟးလူၤဃုဝဲဒၣ်ပှၤဒီပျဲၢ်ဒီသရၣ်တဖၣ်န့ၣ်လီၤ. ပှၤအခီၣ်နၢဟးဃု ဟးဃု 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 ဟးဃုဒီး ဟးဆိကမိၣ်ဝဲဒၣ်လၢ ဒ်သိး တမျးခိၣ်မီတလိတိၢ်နၢ် အဝဲသ့ၣ်ဟးထီၣ်ဟးလီၤအလီၢ်ညီတလိၣ်ဒီး အဝဲလဲၤဝဲဒၣ်န့ၣ်လီၤ. ဟးဃု ဟးဃုယံာ်ထီၣ်ယံာ်လီၤ လဲၤတဝီတဖျၢၣ်နုာ်လီၤတဖျၢၣ် ဟးထီၣ်တဖျၢၣ်နုာ်လီၤတဖျၢၣ် ဟးထီၣ်တဖျၢၣ်နုာ်လီၤတဖျၢၣ်ဒီး လဲၤတုၤဝဲဒၣ်လၢခံတဝီအိၣ်တဖျၢၣ်နၤဧၢ. တဝီတဖျၢၣ်န့ၣ်ဒီး တဘၣ်တၢ်ကိးပၠးမံၤဘၣ်. အဃိသတးန့ၣ်ဒီး အဝဲထံၣ်ဝဲဒၣ်လၢပှၤဆါသ့းစဲၣ်တဖျၢၣ်လီၤနီၤ. သ့းန့ၣ်တမ့ၢ်လၢသ့းလၢဘံယၤတၢ်ဒိၣ်န့ၣ်ဘၣ်, သ့းလၢပှၤကစၢ်ဒိဝဲဒၣ်လၢကိၣ်မံၣ် original စံးစံးဒ်န့ၣ်လီၤ. တၢ်အဃိသတးန့ၣ်ဒီး ပှၤအခီၣ်နၢန့ၣ် လဲၤဝၢ်လီၤဝဲဒၣ်လၢ ပှၤအီသံးစဲၣ်ပူၤန့ၣ်လီၤနီၤ. လဲၤဝၢ်လီၤလၢပှၤအီသံးစဲၣ်ပူၤန့ၣ်ဘျီဒီး ပှၤဖဲန့ၣ်ခါန့ၣ်နီၤ ဘၣ်လၢ တရူးကးပြၣ်တဂၤဆါသ့းနၤဧၢ. အဝဲဟဲဃီၤလၢအခီၣ်နၢအိၣ်လီၤဒီး ဝဲရှလၣ်, နဘၣ်သးအီမတၤလဲၣ်ရှလၣ် ယဟဲကးဝဲဒၣ်. မၤန့ၢ်ယၤသ့းတကိးကဲလီၤ. အမ့မ့မ့ၢ်ရှလၣ် အိၣ်ခိးကၠိဖိနီၤ ယကလဲၤဟံးန့ၢ်နၤန့ၣ်ဝံၤလီၤရှလၣ်. ဝဲ အဃိသတးန့ၣ်ဒီး ပှၤတရူးကးပြၣ်န့ၣ်တဲအီၤယဲန့ၣ်လီၤဒီး တကၠိဘျီန့ၣ်နီၤ တရူးကးပြၣ်ဟဲဆီလီၤန့ၢ်အီၤသ့းလၢအူယံၤလၢကိၣ်ဆူၣ်ဆူၣ်တခွးနၤ. တၢ်ဃိ တခွးဝဲလဲၣ်တကိးနၤဧၢ. တၢ်ခံးလၢညါဒီး ပှၤမၤသ့းန့ၣ်လၢအကိးလီၤ. အခိၣ်အီၤဒီးပှၤဆူတ့ၢ်ဝဲဒၣ်ဒီးတကွံာ်လၢယဲန့ၣ်မ့ၢ်နီၤ တနီၤမၤလၢသ့ၣ်လၣ်အူလၢဃၣ်ဃၢၤ တနီၤမၤလၢကးခိၣ်အိၣ်က့. ပှၤဟဲဆီလီၤန့ၢ်အီၤတကိးလီၤဒီး အဝဲဆ့ၣ်နီၤအီဝဲဒၣ်ဃဲဃဲန့ၣ် အီဝဲဒၣ်သ့းန့ၣ်နီၤ အခီၣ်နၢန့ၣ်. အခီၣ်နၢန့ၣ်နီၤ အတအီဘၣ်သ့းနီတဘျီဘၣ် ဘၣ်ဆၣ်န့ၣ် အဝဲအီသံးပျ့မးပှၤန့ၣ်. တၢ်ဝဲမွေးရာပါ ပာ်ဖျါလၢကသံၣ်ပံကသံၣ်ကျၢၤန့ၣ် တၢ်ဂ့ၤတၢ်ဝါအိၣ်လီၤခဲလၢာ်ခဲဆ့လီၤသ့ ဆိကမိၣ်ဝဲဒုး. တၢ်အဃိသတးန့ၣ်ဒီး အဝဲဆ့ၣ်နီၤအီဝဲဒၣ်သ့းတဂၤန့ၣ် အီအီဒီးတကၠိဝဲန့ၣ် ပှၤဃၣ်ဃၢၤ ပှၤအီဖဲန့ၣ်ဘျၢဂၤညါယ့ ဖဲအဝဲအီသံးခါန့ၣ်. ပှၤအိၣ်ကအိၣ်တဂၤ 10 အဂၤ 10 10 ဘျဲၣ်ညါယ့. တၢ်အဃိသတးန့ၣ် အိၣ်တစ့ၢ်ဝဲဘျီဒီး ဝ့ၢ်ပှၤအီသံးဖိတဖၣ်န့ၣ် ကရီပာ်လီၤက့ညါ ဝ့ၢ် ဝ့ၢ်တရူးဖုပှၢ်လံ ပာ်လီၤဟ့ၣ်နၤက့လီၤ ပကစံၣ်လီၤ ပကစံၣ်လီၤ. တၢ်အဃိသတးန့ၣ် ပှၤပာ်လီၤကရီက့လီၤဒီး ပှၤစံၣ်မးတဂၤဝံၤတဂၤ တဂၤဝံၤတဂၤ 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 ပှၤစံၣ်လၢာ်ကၠီပျီ ပှၤအိၣ်အဂၤ 10 10 ဘျဲၣ်န့ၣ်. တၢ်အဃိသတးန့ၣ် အခီၣ်နၢကွၢ်ဝဲဒၣ်ဒီး ပှၤတစၢဒီးစံၣ်လၢာ်ကၠီပျီဘၣ်မနုၤလီၤ. မ့ၢ်ဝဲလဲၣ် လၢန့ၣ်ဟီဒီးတၢ်ပှၤဟဲတဂၤ ပှၤဟဲတဂၤန့ၣ် ဟဲပၠးလၢဘ့ၣ်ဆ့လီၤ. ပၠးန့ၣ် ပှၤစုလိၤန့ၣ်ကၠီဒီးဒီဖးထီတဘ့ၣ်ပၠးန့ၣ် ဟဲဃီၤပၠးမုာ်ယုၢ်လၢ ဟဲယီၤထီၣ်အဒီတဘ့ၣ်လၢဖံဘၣ်ခိၣ်လိၤမးနီၤ ဟဲရီၤရီၤရီၤလီၤဒီးတၢ်အဃိသတးန့ၣ်နီၤ ပှၤအီသံးဖိလၢဃၣ်ဃၢၤတဖၣ်န့ၣ် ထံၣ်အီၤဘျီန့ၣ် ပာ်လီၤကရီပဲာ်ဆၣ်ဘျီဒီး စံၣ်ဝဲဒၣ်လၢာ်ကၠီပျီ. တၢ်အဃိသတးန့ၣ်ဒီး မ့မ့ၢ်လၢတရူးအီၤဒုဒီးပှၤ အဝဲထံၣ်ဝဲဒၣ်လၢပှၤတဂၤန့ၣ် ဟဲဘျီဒုန့ၣ်နီၤ အဝဲဟဲဝဲဒၣ်လၢအခီၣ်နၢအိၣ်န့ၣ် ဝ့ၢ်ပုၢ်ဒ့ ဝ့ၢ်ပုၢ်ဒ့ လၢန့ၣ်စံၣ်အီၤစံၣ်အီၤ နမ့ၢ်တစံၣ်ဝဲဒုး တၢ်ဂ့ၢ်ကီအိၣ်လံတဲဝဲဒၣ်. ပှၤအဝဲဟဲတဲပၠးဒၣ် ကဲဒီးပၠးခံတဘၣ်ယဲနီၤ အဝဲတဲဒၣ်ဒ်သိးတရူးစတဲခါန့ၣ် စံၣ်အီၤစံၣ်အီၤ နမ့ၢ်တစံၣ်အီၤဒုနီၤ တၢ်ဂ့ၢ်ကီအိၣ်လီၤလံနီၤ. အဝဲတဲဝဲယဲန့ၣ်ဘျီဒုဒီး အခီၣ်နၢတဲဒီးဘၣ်မနုၤလီၤ လၢယအီသံးတဘျဲဒံးဒီး တၢ်တဂၤန့ၣ် နတသ့ၣ်ညါယၤ, ယတသ့ၣ်ညါဘၣ်. နမ့ၢ်တသ့ၣ်ညါဘၣ်ဆိနီၤ ဝဲဒၣ်တရူးဖုပှၢ်တဂၤန့ၣ် တရူးကးပြၣ်တဂၤန့ၣ်တဲအီၤအံၤ နမ့ၢ်တသ့ၣ်ညါဘၣ်ဆိ ကၠီၤထီၣ်နသ့းပလီစံၣ်အဆိန့ၣ် နမ့ၢ်တဟ့ၣ်ယၤစံၣ်ဘၣ်ဆိတဘၣ်နီတမံၤဘၣ်. အီသံးတဘျဲဒံးစံၣ်မုာ်ဝဲလဲၣ်. အဃိသတးန့ၣ်ဒီး ပှၤတရူးဖုပှၢ်တဲအီၤ နအီမ့ၢ်တဘျဲဘၣ်န့ၣ်အံၤ ကၠီၤထီၣ်ဒီးခံကိးက့ၤစံၣ်အီလၢတၢ်ချၢန့ၣ် တဘၣ်နီတမံၤဘၣ်. ယစံၣ်တကဲဘၣ် ယကအီဖဲလီၤ ယဟ့ၣ်နၤလၢစံၣ်လီၤ ဘၣ်နီတမံၤဘၣ်. တၢ်အဃိသတးန့ၣ်ဒီး တရူးဖုပှၢ်န့ၣ်တဲအီၤတန့ၢ်ဘၣ်ဘျီဒီး တရူးဖုပှၢ်တဂၤန့ၣ်က့ၤ အိၣ်ဝဲဒၣ်လၢအလီၢ်န့ၣ်နီၤ လၢပှၤဆါသ့းအလီၢ်န့ၣ်. ဖဲန့ၣ်ခါန့ၣ်နီၤ ပှၤတၢ်ဖုပှၢ်ဟဲဘၣ်ဒုဘၣ်ဒ့လၢ တဂၤန့ၣ်နီၤ အသးနံၣ်ဒုကအိၣ်ဝဲဒၣ် 50 ဘျဲၣ် 60 လံ. ပှၤဝဲဟဲယီၤလီၤဒီဖးထီတဘ့ၣ်လၢဘ့ၣ်ဆ့ဒၢဒီး ဖုပှၢ်ဖးဒိၣ်ဖးဒိၣ်န့ၣ်လီၤဒီး ဆ့ၣ်နီၤဝဲဒၣ်ဖဲခိၣ်တဘ့ၣ်န့ၣ်ခိၣ်န့ၣ်ဃဲ. အဃိသတးန့ၣ်ဒီး အဝဲကိးဝဲဒၣ်တရူးဖုပှၢ်န့ၣ် ဟဲဃီၤလံ. ပှၤတရူးဖုပှၢ်တဲလီၤဒီး ကဲ ရှလါ နမၤပှဲၤဖျၢၣ်လီၤ, မၤတဖျၢၣ်လီၤ. ဟဲကၠီၤမ့ၢ်ဖျဲၣ် ကိၢ်ကိၢ်လၢာ်လၢာ်နီၤ အူယံၤနီၤ ကဘၣ်မ့ၢ်အူယံၤနီၤ. တၢ်လၢပှၤကိးဝဲဒၣ်သ့းအူယံၤန့ၣ်နီၤ ကဲဝဲဒၣ်ဒီး ပှၤမ့ၢ်ဒိထီၣ်သ့ၣ်တဒိန့ၣ် ပှၤဟံးဝဲဒၣ်တၢတၢလၢကတၢၢ်တဖျၢၣ်န့ၣ်အဃိသတးန့ၣ် ပှၤကိးဝဲဒၣ်လၢအူယံၤမးနီၤ. တၢ်တၢတၢတဖျၢၣ်န့ၣ်ဆူၣ်မး ဒီးဒွဲၣ်မ့ၣ်အူဒီးမ့ၣ်အူကဲၤထီၣ်ဟးဟး တကဲလၢအဂီၤလၢအဘီနီၤ ကဲညါလၢအလၢာ်န့ၣ် တၢ်အဃိသတးန့ၣ် သရိာ်ဖုပှၢ်တဂၤန့ၣ်တဲအီၤ ကဲရၣ်အံၤ အီအီအီ အံၤစ့လီၤ. တၢ်အဃိသတးန့ၣ်ဒီး ပှၢ်အဝဲဆ့ၣ်နီၤအီဝဲဒၣ်တကၠိၢ်န့ၣ်နီၤ အီဘျီဒီး ပှၢ်အဝဲကျ့ၤဝဲဒၣ်ဒီးအါခီၣ်နၢန့ၣ်တဘျးတဘျး အဝဲကျ့ၤဝဲဒၣ်ဒီးအါခီၣ်နၢတဘျးတဘျး မ့ၢ်ဝံၤလီၤဒီး အါခီၣ်နၢဒုးကျ့ၤအီၤတဘျးတဘျးအံၤ တၢ်မၤဒုးအါခီၣ်နၢတသ့ၣ်ညါဘၣ် မ့ၢ်ကဲမတၤလဲၣ်. တၢ်အဃိသတးန့ၣ် အါခီၣ်နၢကျ့ၤအီၤ အါထံၣ်အါထံၣ်အါထံၣ်ဘျီဒီး ကွၢ်ဝဲဒၣ်လၢ အသးနၢပှၢ်န့ၣ် အိၣ်ဝဲဒၣ်လၢဘီသိၣ်ဂီၤတဒုဧါ ဖဲန့ၣ်ခါန့ၣ်နီၤ အါခီၣ်နၢန့ၣ်က့ၤနီၣ်ဘၣ်ကဒါဝဲဒၣ်လၢ ပှၤဟဲမၤသံအမိၢ်လၢညါ အသးနၢပှၢ်န့ၣ် အိၣ်ဝဲဒၣ်လၢဘီသိၣ်ဂီၤတဒု ကဘၣ်မ့ၢ်ပှၤအံၤလီၤ. တၢ်မၤဒုးဖဲန့ၣ်ခါန့ၣ် တၢ်ပှၤတဂၤန့ၣ်အီသံးခါန့ၣ် အတပာ်ဖျါစုဝဲတခီမး. တၢ်အဃိသတးန့ၣ်ဒီး အဝဲကွၢ်ဝဲဒၣ်ဒီး အစုမ့ၢ်မ့ၢ်ထီဒုးမ့ၢ်လံ ပှၤဝဲဒီး အစုမ့ၢ်မ့ၢ်ထီဒုး ကဘၣ်မ့ၢ်တဂၤဂၤဒီး ဘီသိၣ်တဂၤန့ၣ် မ့တမ့ၢ်ဂၤဒီး ထီစုမ့ၢ်တဂၤလီၤ. တၢ်အဃိသတးန့ၣ်ဒီး အဝဲအိၣ်ခိးအိၣ်ခိးတကၠိၢ်ဘျီဒီး ပှၤ တၢ်ဖုပှၢ်ဖဲဟဲဆ့ၣ်နီၤအီသံးအဖုဖၢသးနၢပှၢ်လိၤအိၣ်ဒီးဘီသိၣ်ဂီၤတဒုန့ၣ် ဟဲဃီၤလၢအအိၣ်လံနၤ. ဟဲဃီၤလၢအအိၣ်လံနီၤ ဝဲန့ၣ်ဒုးလၢန့ၣ်ဒုး သရိာ်ဖုပှၢ်ဒုးဆိကမိၣ်ဝဲ တဘျီညါဒုး ကစဲးလီၤပှီၢ်ဒီးလံဧါသု အယ့ပျိာ်လံ တဘျီညါဒုး ပှၢ်တၢ်ဃိသတးန့ၣ် ပှၢ်သရိာ်ဖုပှၢ်ဘါထုကဖၣ်တၢ်လဲၤလိၤ ဘၣ်နီတမံၤဘၣ် မၤဘူၣ်အါန့ၢ်အါ မၤဘူၣ်ကန့ၢ်က တမၤဘူၣ်ဘၣ်တဂၤသံအီၤန့ၣ် ပှၢ်သရိာ်ဖုပှၢ်ဆ့ၣ်နီၤအိၣ်ကွၢ်စုယဲန့ၣ် ဖဲန့ၣ်ခါန့ၣ်နီၤ တၢ်ဖုပှၢ်ဖဲအဖုဖၢလိၤအိၣ်ဒီးဘီသိၣ်တဒုန့ၣ် ဟဲဃီၤလံနီၤ. ဖဲအဟဲဃီၤခါန့ၣ် အဝၢ်ဃီၤစုယၢ်ခီယၢ်ခီန့ၣ် အါခီၣ်နၢကွၢ်ဝဲဒၣ်အီၤ အစုမ့ၢ်တထီဘၣ်ဒီး ပှၤဒုးကဘၣ်မ့ၢ်ဖးဘီသိၣ်တီတီလီၤ. အဃိသတးန့ၣ် ပှၢ် အါခီၣ်နၢဒုးဆဲးသးခါတတံၤလီၤ. တၢ်ဃိသတးန့ၣ်ဒီး အဝဲဟဲတုၤလၢ အါခီၣ်နၢအလိၤအကပၤလီၤဒီး အဝဲပာ်ထီၣ်ဝဲဒၣ်အခီၣ်ပယီၤလၢ အါခီၣ်နၢအီသံးခူၣ်ကဘ့ၣ်န့ၣ်ခိၣ်န့ၣ်ဒီဟူးပယီၤန့ၣ် ဟဲ ပဒိၣ်ခွါ နၤအံၤမ့ၢ်နအိၣ်တဝီလိၤဆူလဲၣ်. မ့ၢ်ဘၣ်တဲတတီဒီးယၤ ယအိၣ်ဒၣ်ဟီလၢဘျံးတဝဲၢ်တပၤန့ၣ်ဟီ အိ ဘျံးတဝဲၢ်တပၤန့ၣ် ပှၤတဲဝဲဒၣ်ပှၤမၢဖိအါမး နဲနၤအံၤနကဲပှၤမၢအံၤဟီ ယတကဲပှၤမၢဘၣ် တံၤဧၢ ယကဲပှၤအီသံးဖိလီၤ. နကဲပှၤအီသံးဖိ နအီသံးပ့ၢ်ထဲထဲလဲၣ်. အါ တံၤမ့ၢ်ဘၣ်တဲတတီဒီး ယၤဒီးပှၤဃ့ပြၢယၤလၢမ့ၢ်အီပြၢသံးမ့ၢ်အိၣ်ဒီး ကအီလီၤနၤ. ဟါ ဖိဒိၣ်ခွါ တံၤစဲးလံ ဖဲန့ၣ်ခါန့ၣ်ဒီး အဝဲပာ်လီၤဝဲဒၣ်အဒီတဘ့ၣ်န့ၣ်လၢခူၣ်ခိၣ်န့ၣ် ဘြီကလး. အဃိသတးန့ၣ်ဒီး ပှၢ်အါခီၣ်နၢအသံးပလီဘိကလီၤကူၣ်အီၤ တၢ်ဃိသတးန့ၣ် ယစဲးလံ ဖိဒိၣ်ခွါ မ့ၢ်ယဲန့ၣ် နကအီပြၢသံးဒီးတံၤဧါ ဒီးစးကွၢ်မ့ၢ်တံၤ ဘၣ်နီတမံၤလဲၣ် နတဲန့ၣ်ယံာ်မ့ၢ်သ့မ့ၢ်ဘၣ်သဲးခါအံၤဝဲလဲၣ် တဂၤပှဲၤကိးလဲၣ်. တံၤကတဲနၤ တံၤနာ်ဂ့ၤဂ့ၤ နတသ့ၣ်ညါတံၤအဂ့ၢ်ဧါ ဒီးသ့ၣ်ညါဝဲလဲၣ် တံၤမ့ၢ်ဘၣ်တဲတတီတဝီဖျၢၣ် ယဟဲတုၤတၢတၢတဘျီလဲၣ်. တံၤကကိးပျးနၤတံၤမံၤနီၤ တံၤမံၤလၢဖးဘီသိၣ်လီၤ. တံၤတမျးဒီတဂၤညါ ပှၤဒီတဝီပျံၤတံၤ နကွၢ်မ့ၢ် တံၤဟဲဖဲန့ၣ် ပီတုၤလီၤပှၤစံၣ်လၢာ်ကၠီပျီ နဲဒၣ်တဂၤအံၤဒီး တံၤကွၢ်ဒီးဘၣ်ဒီးနကကဲပှၤမိၢ်နီၢ်တဂၤအံၤနၤ. ဒီးတံၤယၤဒီးပှၤမိၢ်နီၢ်တမ့ၢ်ဧါ ဒ်သိးယတဲတ့ၢ်နၤမုၢ်န့ၣ် ယၤဒီးယကဲပှၤအီသံးဖိလီၤ. တၢ်မၤဟီဒီးပှၤအီပြၢသံးလၢယၤမ့ၢ်အိၣ်ဒီး ဟဲဃီၤဟီ တအီလၢထံခွးဘၣ် မ်တကျီဒီကိတဘျီဃီ ဒီကျိတဘျီဃီ တယီလၢထံအီမးအီဘူးဒံး အကိတဆံခံဆံဒီးအ့စ့လီၤ. ဟါ ဖိဒိၣ်ခွါတံၤစဲးလံ. ဘၣ်မနုၤဃိတံၤစဲးလဲၣ်. တံၤနာ်ဂ့ၤနီၤ တဝီတဖျၢၣ်အပူၤန့ၣ် ပှၤအီပြၢသံးဒီးတံၤတအိၣ်နီတဂၤဘၣ်. တၢ်ဃိသတးန့ၣ် မ့ၢ်သ့မ့ၢ်ဘၣ်န့ၣ် တံၤဘၣ်သးအီပြၢသံးလၢနၤမး. သ့လီၤတံၤ နတဲဒၣ်န့ၣ်နီၢ်ကၠးဒံး မ့ၢ်သ့မ့ၢ်ဘၣ်သဲးအီၤ တဂၤဝဲကိးလဲၣ်. တၢတၢတပတီၢ်ဒီး ပကမၤဆိတဂၤ အကိတဆံမးနီၤ. သ့လီၤတံၤတဘၣ်နီတမံၤဘၣ် အကိတဆံန့ၣ်ကၠးဒံးဧါ. အဃိသတးန့ၣ် တၢတၢတပတီၢ်ယါ မၤဆိအကိတဆံ. တၢ်မုၢ်ခီန့ၣ် ဖိဒိၣ်ခွါ အဝဲဒၣ်ပမ့ၢ်ပြၢဒုနီၤ မ့ၢ်စိဒု တၢ်လၢယအဲၣ်ဒိးမၤန့ၣ် ယကမၤနၤ. ယမ့ၢ်စိန့ၣ် တၢ်လၢနအဲၣ်ဒိးမၤန့ၣ် နကမၤ နကလီဧါ. ဒီးကွၢ်လၢနၤလီၤတံၤ. OK မ့ၢ်ယဲန့ၣ် တံၤ ယမ့ၢ်စိန့ၣ် နကမၤယၤယဲလီၤ. နမ့ၢ်စိန့ၣ် အအံၤနထံမ့ၢ်အယဒီတဘ့ၣ်အံၤ ယကလူၤကဒိနခိၣ်သၣ်ဃံဒီး ယဒီတဘ့ၣ်ဘျီန့ၣ် ယကဟးဒၢးနၤဒ်သိးပှၤဒၢးကသ့ၣ်လၢတဝီပူၤန့ၣ် ယကစၢထီၣ်နကိာ်ဘိလၢပျံၤ ယကဟးဒၢးနၤဒ်သိးကသ့ၣ်လၢတဝီပူၤဘျီဒီး နဘၣ်ကဲန့ၢ်ယကသ့ၣ်မး. သ့လီၤ. မ့ၢ်ယဲန့ၣ်တံၤ မ့မ့ၢ်လၢယမ့ၢ်နၢၤမး နမ့ၢ်နၢၤဒီးကွၢ်လၢနၤန့ၣ် ဖိဒိၣ်ခွါမၤဘၣ်ဝဲလဲၣ်. OK တံၤ မ့ၢ်ယဲန့ၣ် ယမ့ၢ်နၢၤန့ၣ်နီၤ ယကစၢထီၣ်နကိာ်ဘိဒီးပျံၤဘျီ ယကဟးမူၤနၤလၢတဝီပူၤဒ်သိးပှၤဟးမူၤထိးတဒု. ယဲန့ၣ်နကမၤ ဘူးလံဖိဒိၣ်ခွါယၤအီၤ နၤအံၤလီၢ်ခၢး တမ့ၢ်ညါ ထးမဒါ express မ့ၢ်နၤ စးကွၢ်သ့လိၣ်ဝဲလဲၣ်တံၤ. ဝဲပျးန့ၣ် ကိးဝဲဒၣ်သရိာ်ဖုပှၢ်န့ၣ် ဟဲ ဟဲဃီလံ. တၢ်ဃိသတးန့ၣ် ဟဲ ဘၣ်လဲၤတရၣ်သ့ၣ် ခဲခါန့ၣ် ပကအီပြၢသ့ၣ် တဂၤအကိတဆံ ဟဲလီၤကၠီၤအကိတဆံနီၤ ဟါ ဟဲ မ့ၢ်တရၣ် မ့ၢ်တရၣ်. တၢ်အဃိသတးန့ၣ် ပှၤသရိာ်န့ၣ် ဟဲကၠီၤလီၤဝဲဒၣ်တဂၤအကိတဆံ တဂၤအကိတဆံဘျီဒီး တၢ်န့ၣ် အဝဲဒၣ် ဖိဒိၣ်ခွါ ကဲ နကအီဆိမ့ၢ်တံၤဘၣ်အီဆိဧါ. အီနၤဆိတံၤဘၣ်နီတမံၤဘၣ်. နဲဒၣ်နသးပှၢ်အံၤန့ၣ် ဘၣ်အူစါပ့နၤကဲမး ဝဲနံၤထီၣ်ယၤ. တံၤသးပှၢ်နာ်ဂ့ၤနီၤ သးဒိၣ်ဝဲတကီဖီဖးရူလီၤ တဟးဂီၤဒံးဘၣ်. နဘၣ်ဆိကမိၣ်တံၤတဂ့ၤနီၤ ဟါ နံၤထီၣ်ကဒါ တံၤယၤအီၤ. အဃိသတးန့ၣ်ဒီး ပှၤဖါတံၢ်ဖါဘီၣ်သိၣ်န့ၣ် စးထီၣ်အီဝဲဒၣ်တခွးန့ၣ် အီထီၣ်ညါ ကြီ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  တခွးဝဲလဲၣ်တကိးဝဲ ဒီကိးလီၤ. အီဝဲဒၣ်တကိးန့ၣ်တဘျီဃီမးနီၤ ဒ်သိးဝါရှၣ်သဲးရှၣ်ကၢသဲး အီထီၣ်ဝဲဒၣ်ဒီကိးဘျီဒီး ဆီလီၤဝဲဒၣ်သံးပလီန့ၣ် ဒၣ် မုၢ်လီၤန့ၣ်နီၤ အခီၣ်န့ၣ်နာ်က့ တတူၢ်စိဘၣ် ဟံးန့ၢ်သံးတကိးထုးထီၣ်အံၤဝဲဒၣ် တကွံလၢ်ဒီး အီထီၣ်ဝဲဒၣ်ကြီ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 ဘျီဒီး ကိးထီၣ်ဝဲဒၣ် အါ ပှၢ်တံၢ်ဝံၣ်မးနၤ ပှၢ်ဝဲတပျိၤထီၣ်ဘၣ် ပျံၤန့ၢ်သီၣ်ဘၣ် ဝံၣ်မး. တၢ်အဃိသတးန့ၣ် ပှၢ်ဖိဒိၣ်ခွါ နၤနၤအံၤကနၤအံၤမး အအံၤစ့လီၤတံၢ်. အဃိသတးန့ၣ်ဒီး လၢခံတဝီဒီး အတံၢ်အန့ၣ် အဖီၣ်ထီၣ်ဝဲဒၣ်ခံကိးတဘျီဃီနီၤ. ခံကိးတဘျီဃီန့ၣ် ဂီၤလီၤဝဲဒၣ်ဖဲအကိာ်ပူၤန့ၣ် အီထီၣ်ဝဲကြီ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  တလီၤဆံၣ်နီတစဲးဘၣ် လၢာ်လီၤဘျီဒီး ဆီလီၤကဒါအပဲာ်လ့န့ၣ် ပရီ အဃိသတးန့ၣ် အခီၣ်န့ၣ်နာ်က့ တူၢ်စိဝဲလဲၣ် ယၤဖီၣ်ထီၣ်ဝဲဒၣ်ခံကိးဒီးအီထီၣ်ဒီး အီထီၣ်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  ခံကိးလၢာ်လီၤ ဆီလီၤကဒါဝဲပရီ ပှၢ်ပျါန့ၣ် လၢခံတဝီဒီး လၢခံတဝီဒီး ဝဲဒၣ် ဖါဘီသိၣ်နီၤ ဖါတံၢ်ဖါဘီသိၣ်န့ၣ် မၤထီၣ်ကဒါဝဲတကိးဒီး မၤထီၣ်ဝဲဒၣ်တကိးဘျီဒီး ပှၢ်အီထီၣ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 ်ဘျီဒီး ကိးထီၣ်ဝဲဒၣ် အါ ဘျီဒီး အဝဲလူလီၤဝဲဒၣ်အသံးအိၣ်တီၢ်ခံဒးတစဲးန့ၣ်လၢ အသးနါပှၢ်လိာ်ဘီသိၣ်တဒုန့ၣ်ခိၣ်ဘျီဒီး ပှၢ် ဖိဒိၣ်ခွါ ယၤအီၤဘၣ်အံၤနၤလီၤ လွံၢ်ကိးလံနီၤ ပျါညါဒု အဃိသတးန့ၣ်ဒီး အခီၣ်န့ၣ်နာ်က့ အီဝဲဒၣ်လွံၢ်ကိးန့ၣ် တဘၣ်တၢ်နီတမံၤယဲဘၣ်နၤ ပှၢ်အီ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 ထီၣ်ဘးဝဲဒၣ်လၢဃုကိးဘျီန့ၣ်နီၤ ပှၢ်ဖါတံၢ်ဖါဘီသိၣ်န့ၣ်လီၤကၢ်လံနၤ လီၤကၢ်လံဘျီဒီး ပှၢ်ဖဲန့ၣ်ခါန့ၣ်နီၤ တဂၤဃုကိးမး တဂၤဃုကိးပှဲၤထီၣ်ဘျီဒီး အခီၣ်န့ၣ်တဲဝဲဒၣ် ဖဲလဲၣ်ဖါတံၢ် နတၢ်အံၤလီၤကၢ်လံဧါ အါလၢတူၢ်စိဝဲလဲၣ် ဖိဒိၣ် မၤန့ၢ်တကိးဒံး တၢ်အဃိသတးလၢန့ၣ်အမူၤတကဲလၢာ်လံ တၢ်အဃိသတးန့ၣ်ဒီး အဝဲဖီၣ်ထီၣ်လီၤတကိးဒီး အီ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 တလၢာ်ဒီး ကလီၤဝဲဒၣ်တဝးလီၤ ဒ်သိးအစံးသၣ်လီၤမး ကလီၤဝဲဒၣ်တဝးဘျီဒီး အဝဲဘှီးလီၤဝဲဒၣ်အီကလါ ပလီၢ်တံၢ် နတူၢ်စိလံဧါဟါ ခဲခါအံၤဒုနီၤ ဒ်သိးနအၢၣ်လီၤယၤမုၢ်သိးန့ၣ် ကဘၣ်ကၢထီၣ်နကိာ်ဘိဒီးပျံၤဒု ကဘၣ်ဟးမူၤနၤလံမုၢ်တံၢ် ညီဝဲလဲၣ် ဖိဒိၣ်ညီဝဲလဲၣ် ဖဲန့ၣ်ခါန့ၣ်နီၤ အဝဲဟံးန့ၢ်ဝဲဒၣ်အဒီဘျီ လၢကကျီဝဲဒၣ်အါခီၣ်နၢဒီး အါခီၣ်နၢပျ့ၤန့ၢ်ဝဲဒၣ်အဒီဘျီဒီး အါခီၣ်နၢဘီကၢ်ဝဲဒၣ်အဒီတဘ့ၣ်န့ၣ် ချါလၢယၤဒ်န့ၣ်ဒီး အါခီၣ်နၢန့ၢ်ဂီၤဝဲဒၣ်အမဲာ်သၣ်တထံၣ်န့ၣ် နဂၤ တံၢ် နစိလံနီၤ ဒ်သိးနအၢၣ်လီၤယၤအသိးန့ၣ် နတလိၣ်ကွံာ်ယၤနီတစဲးဘၣ်. နအၢၣ်လီၤယၤလၢနကဘၣ်ကဲန့ၢ်ယထီၣ်န့ၣ် နကဘၣ်ကဲန့ၢ်ယထီၣ်လီၤ လၢနဖုဝဲဖးဒိၣ်ဖးဒိၣ်လဲၤတ့ၢ်ယၤဖါတံၢ် ဝဲနံၤထီၣ်ယဲဘျီဒီး ပှၢ်ပျါန့ၣ် အဝဲထုးထီၣ်ဝဲဒၣ်ပျံၤလီၤဒီး ကၠီအၢၣ်ထီၣ်ဝဲဒၣ်ဖါတံၢ်ဖါဘီသိၣ်ကိာ်ဘိန့ၣ် ကၠီအၢၣ်ထီၣ်ဝဲဒၣ်ဖါတံၢ်ဖါဘီသိၣ်ကိာ်ဘိလီၤဒီး ပာ်လီၤဝဲဒၣ်စ့ဖဲအဝဲသ့ၣ်အီပြၢသံးခါန့ၣ် ဝံၤဘျီဒ်န့ၣ်ဒီး မူၤထီၣ်ဝဲဒၣ်ဖါတံၢ်ဖါဘီသိၣ်ဘျီဒီး ထွဲထီၣ်ဝဲဒၣ်လၢပှၢ်ပူၤတပၤန့ၣ်နီၤ. တုၤလၢပှၢ်ပူၤဘျီန့ၣ်ဒီး တဲပၠးဝဲဒၣ်ဖါတံၢ်ဖါဘီသိၣ်န့ၣ်နီၤ. ဒုးတဲပၠးဝဲဒၣ်ဖါတံၢ်ဖါဘီသိၣ်န့ၣ် တၢ်ဖါတံၢ်ဖါဘီသိၣ်န့ၣ် အမူၤန့ၣ်နီၤ သးကယီကယီဒံး. တၢ်ဃိသတးန့ၣ်ဒီး အဝဲဖီၣ်စၢဃာ်ဖါတံၢ်ဖါဘီသိၣ်လီၤဒီး တဲဝဲဒၣ်ဖါဘီသိၣ်န့ၣ် လၢအပူၤကွံာ်ဝဲဒၣ်အနံၣ် 20 ဘျဲၣ်ဘျဲၣ်န့ၣ် နသုနီၣ်ဘၣ်ဒံးဧါ. နၤ ဒီးနသရၣ်တမျးခိၣ်မီတလိတိာ်နၤ, နသုလဲၤတမျးဝဲဒၣ်ထံဖှံခံကျိာ်န့ၣ်နီၤ, သုမၤသံဝဲဒၣ် ပှၤဒီဖိမိၢ်ဒီဖိပၢ်သၢဂၤန့ၣ် ယဲယဲစဲးစဲးန့ၣ် တၢ်ကမၣ်တအိၣ်နီတဂၤဘၣ်. အဖိသၣ်တဂၤန့ၣ်ဒီး သုမၤသံ, အမိၢ်ဒီးအပၢ်ဒီးသုမၤသံ, သုနီၣ်ဘၣ်ဒံးဧါ. ဟဲ မ့ၢ်ဘၣ်တဲတတီနီၣ်ဘၣ်လီၤ, တၢ်တခါန့ၣ် တမ့ၢ်ယတၢ်ဖျဲးဘၣ်, မီတလိတိာ်နၤမၢယၤလဲၤလဲၤလီၤ. ဒီးတၢ်ဃိသတးန့ၣ် ခဲခါအံၤန့ၣ်နီၤ, ဖဲသုမၤသံပှၤသၢဂၤအကျါန့ၣ် ဖိသၣ်ဖဲ သုမၤသံအီၤတဂၤန့ၣ် အကဲဝဲဒၣ်ယၤလီၤ. ဖဲန့ၣ်အခါန့ၣ်နီၤ အဝဲဒၣ်ဖးဘီသိၣ်န့ၣ် ကၠီၣ်ထီၣ်မဲာ်ညါကရူၢ်ကလာ်, ဟ့, သံးသ့ၣ်မနၤတပှၤထီၣ်တကဝၤညါနီၤ, မ့ၢ်တဲဒီးအဝဲမ့ၢ်မူၤဝဲဒၣ် 100% န့ၣ် အဝဲတပှၤထီၣ်ကဒါ 50% န့ၣ်. တၢ်ဃိသတးန့ၣ်ဒီး အဝဲကွၢ်ထံဝဲဒၣ် အဝဲဒၣ်အါခီၣ်နၢမဲာ်သၣ်လီၤ, ဟ့, အကဲနၤလၢ်, ဒီးဘၣ်မနုၤဃိလီၤနတသံ, သံကန့ၢ်ဝဲလဲၣ်တံၤ, ပှၤကညီဒ်သိးယၤအံၤလၢအိၣ်ဖျဲၣ်လီၤခါန့ၣ်နီၤ, ပၢ်ဘၣ်လၢကသံၣ်ပံကသံၣ်ကျၢၤလၢထး, တၢ်ဃိသတးန့ၣ် လၢတၢ်သ့ၣ်တဖၣ်န့ၣ်အဃိန့ၣ် ခဲခါန့ၣ် ယဟဲက့ၤလီၤက့ၤယမိၢ်ယပၢ်အကမၣ်လၢသုအိၣ်လီၤ. ခဲအံၤဒုးဘၣ်နကလဲၤလီၤ, နဘၣ်တဲအါထီၣ်နီတစဲးတဂ့ၤ. ဖိဒိၣ်ခွါဧၢ, မၤသံတံၤတဂ့ၤ, မ့ၢ်ဘၣ်တဲတတီန့ၣ် တၢ်လၢနလိၣ်ဘၣ်န့ၣ်တဲပၠးတံၤ, တံၤကမၤန့ၢ်နၤခဲလၢာ်လီၤ. တချုးနသံဘၣ်ဒီး ယလိၣ်ဘၣ်အိၣ်တမံၤမး. နလိၣ်ဘၣ်အိၣ်မနုၤလဲၣ်တံၤ, တံၤတဲ နမ့ၢ်တမၤသံတံၤဘၣ်န့ၣ်ကဲလီၤ, တံၤကတဲပၠးနၤခဲလၢာ်လီၤ. မ့ၢ်ကဲန့ၣ် နသရၣ်မီတလိတိာ်နၢ်န့ၣ် အလဲၤအိၣ်ဖဲလဲၣ်, မ့ၢ်ဘျီဒီး နတကိးဖဲထီကၠုမ့ၣ်န့ၣ် အလဲၤအိၣ်ဖဲလဲၣ်. မ့မ့ၢ်ပသရၣ်မီတလိတိာ်နၢ်ဒီး ပတသ့ၣ်ညါဘၣ်, အိၣ်တၢ်လီၢ်တၢ်ကျဲ, မ့ၢ်ဘၣ်တဲတတီန့ၣ် ပှၤတဂၤန့ၣ် အမ့ၢ်လိၣ်ဘၣ်ပၢၤမး အဟဲလၢပအိၣ်လီၤ, အိၣ်တၢ်လီၢ်တၢ်ကျဲဒီးဖဲလဲၣ်ပတထံၣ်ဘၣ်. နမ့ၢ်တကးဘၣ် နမ့ၢ်ထံၣ်လၢအမါဒီး အန့ၣ်အမါအိၣ်အါမး, နမ့ၢ်လဲၤထံၣ်လၢအမါဃၣ်ဃၢၤသ့ၣ်တဖၣ်န့ၣ်မး နစးပရၢအဂ့ၢ်န့ၣ် အတကျၢၤဘၣ်. တၢ်ဃိသတးန့ၣ် ပတသ့ၣ်ညါဘၣ်, ယတသ့ၣ်ညါဘၣ်. မ့မ့ၢ်လၢထီကၠုမ့ၣ်ဒီး ယသ့ၣ်ညါယၤ အိၣ်တၢ်လီၢ်န့ၣ်, မ့ၢ်ယတဲပၠးယၤ ထီကၠုမ့ၣ်န့ၣ် အအိၣ်တၢ်လီၢ်ဖဲလဲၣ်. အအိၣ်ဝဲဒၣ်လၢတဝီအဂၤတဖျၢၣ်အံၤ, နဟးထီၣ်ဖဲတဝီတဖျၢၣ်အချၢလိၤလိၤလီၤန့ၣ် နလဲၤလၢတဝီခံဖျၢၣ်သၢဖျၢၣ်တဖျၢၣ်န့ၣ် အကဲဝဲဒၣ်ထီကၠုမ့ၣ်အတဝီလီၤ. ထီကၠုမ့ၣ်တဝီန့ၣ် ပှၤတ့ထီၣ်ဝဲဒၣ်ဒီးတၢ်သူၣ်ထီၣ်ဖဲန့ၣ်တဖျၢၣ်လီၤ, ပှၤဖှူဝဲဒၣ်လၢအိၣ်ခဲဒီဖျၢၣ်လီၤ. ဖဲန့ၣ်အခါန့ၣ် အါခီၣ်နၢန့ၣ် အအိၣ်ဝဲဒၣ်ဖဲတၢ်တဖျၢၣ်န့ၣ်ပူၤန့ၣ်လီၤ. ဒၣ်ဝဲ, အဃိသတးန့ၣ် နတဲပၠးယဲဒုး တၢ်ဘျုးဒိၣ်မးလီၤနီၤ, သနာ်က့ဒီး ယကဘၣ်မၤသံနၤလဲၣ် ယကဘၣ်မၤသံနၤလီၤ, လၢယမိၢ်ဒီးယပၢ်အဂီၢ်န့ၣ် ယကဟ့ၣ်ကၣ်မး. တၢ်အဃိသတးန့ၣ်ဒီး အဝဲထုးထီၣ်ဝဲဒၣ်အဒီတဘ့ၣ်န့ၣ်ဒီး တၢ်ယၤထီၣ်ဝဲဒၣ်ဒီး အဝဲကျီဝဲဒၣ်ဖးဘီသိၣ်အကိာ်ဘိန့ၣ် ဖြးဒီးလီၤတဲာ်ပာ်ဧၢ, သံဝဲဒၣ်တဘျီဃီ. တၢ်အဃိသတးန့ၣ်ဒီး လၢခံလီၤဒီး အဝဲပာ်ထီၣ်ဝဲဒၣ် ဖးဘီသိၣ်အခိၣ်သၣ်ဃံတဖျၢၣ်န့ၣ် လၢထၢၣ်အူဖျၢၣ်လီၤဒီး ဝံၤထီၣ်ဒီးလဲၤဝဲဒၣ်န့ၣ်နီၤ, လဲၤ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  ကလဲၤဃုဝဲဒၣ်ထီစုမ့ၣ်လီၤယါန့ၣ်. အဝဲလဲၤဃုဝဲဒၣ်ထီစုမ့ၣ်န့ၣ် လဲၤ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 တုၤလၢ ပှၤဒ်သိးဖဲမုၢ်ဖးဘီသိၣ်တဲအီၤ တဝီခံဖျၢၣ်သၢဖျၢၣ်တဖျၢၣ်န့ၣ် ကဲဝဲဒၣ်ထီစုမ့ၣ်တဝီလီၤ. တၢ်အဃိသတးန့ၣ်ဒီး အဝဲလဲၤတုၤဝဲဒၣ်လၢထီစုမ့ၣ်တဝီန့ၣ်, လဲၤတုၤဝဲဒၣ်လၢတဝီဖျၢၣ်လီၤဒီး အိၣ်ဝဲဒၣ်ဒီးတၢ်သူၣ်ထီၣ်ဖးဒိၣ်ဖျၢၣ်န့ၣ်ဒီး ထံၣ်ဝဲဒၣ်ဝဲဒၣ်န့ၣ် ဒ်သိးအဝဲဒၣ်ဖးဘီသိၣ်တဲအီၤမုၢ်န့ၣ်, လဲၤတုၤဘျီန့ၣ်နီၤ. ဖဲန့ၣ်ခါန့ၣ်လီၤ ဖဲအဝဲလဲၤတုၤဖဲတၢ်သူၣ်ထီၣ်ဖျၢၣ်ဘျီဒီး လဲၤတကျိၤကြဲၤဘျီဒီး ဘၣ်လၢပိာ်မုၣ်တဂၤဟဲက့ၤလီၤနၤဧၢ. ပှၤပိာ်မုၣ်တဂၤန့ၣ် ပှၢ်ဒိၣ်တၢ်ဂ့ၤမးနၤဧၢ, ခံကိၣ်ဖိမိၢ်လိၣ်မိၢ်လိၣ် မဲာ်တူၢ်ဖိသူသူ ညၣ်ဖိဝါဝါ ဝါဒိၣ်တၢ်ဂ့ၤမး. တၢ်ဃိသတးန့ၣ်ဒီး အဝဲထံၣ်လၢတၢ်တဂၤန့ၣ်ဘျီဒီး အါကီၢ်န့ၣ်စံးဝဲဒၣ် ဟ့ ဒ့မုၣ်, နၤန့ၣ်နကဲမတၤတဂၤလီၤ. အ့ ယၤန့ၣ်မ့ၢ်ဘၣ်တဲတီန့ၣ် ယဟးဖံးဟးမၤအီၣ်ဆၣ်ယဲလီၤ, ခါခါန့ၣ် ယဟဲဆါလီၤအီၣ်ယသးလၢ ထီစုမ့ၣ်အိၣ်ဝဲ. တၢ်ဃိသတးန့ၣ် နဲဒၣ်မး နအဲၣ်ဒိးသူၣ်ဖှံသးညီလၢယၤဧါ. ကၠီတမၤဒံးဘၣ် တၢ်တဖၣ်န့ၣ် နဲနက့ၤအီၤ, မ့ၢ်အဝဲထီစုမ့ၣ်မး, ထီစုမ့ၣ် သူၣ်ဖှံသးညီလၢယၤဝံၤလီၤဒီး အလီၤဘှံးအမံၤ နီၢ်မၢဖဲအလီၢ်မံဝံၤန့ၣ်, အဃိသတးန့ၣ် လဲၤထီၣ်မၤအိၣ်ဖဲန့ၣ်လီၤ. ဒီးနၤန့ၣ်နကဲမတၤတဂၤလီၤကၠီ. ယၤအံၤယတကဲအတကိးခွါ လီၤဖးလီၤသးဖးယံာ်လံအဃိသတးန့ၣ်ဒီး ဟဲဃုထံၣ်အီၤ ဟဲဟးအိၣ်တကိးမး. နမ့ၢ်လိၣ်ဘၣ်သးဖှံဒီးယၤန့ၣ်တဲနီၤကၠီ, ယအိၣ်ဖဲတဝီဖျၢၣ်အပူၤလီၤ, နဟဲဃုယၤဘၣ်မးမးလီၤ, ပှၤကိးယမံၤလၢဒိၣ်ခံကိၣ်မး. ဒ့မုၣ် ပှၢ်, အဃိသတးန့ၣ်ဒီး အါကီၢ်န့ၣ်အီၤလဲၤထီၣ်ဝဲဒၣ်လၢဟံၣ်ပူၤန့ၣ်နီၤ, လဲၤထီၣ်တုၤလၢအဝဲဒၣ်ထီစုမ့ၣ်အခါဝံၤဘျီဒီး ပှၢ်ဖဲန့ၣ်ခါဒီး ဘၣ်လၢထီစုမ့ၣ်အီၤဒီး သူၣ်ဖှံသးညီဒီး ဒိၣ်ခံကိၣ် ဒ့မုၣ်ဒိၣ်ခံကိၣ်ဝံၤဘျီဒ်န့ၣ်ဒီး ပှၢ် အဝဲလီၤဘှံးလီၤဒီး အိၣ်ဝဲဒၣ်လၢကြၤလီၤန့ၣ်, အဃိသတးန့ၣ်ဒီး ဖဲန့ၣ်ခါန့ၣ် အါကီၢ်န့ၣ်ဟဲဖူလဲၤဝဲဒၣ်အဖံဘၣ်ခိၣ်ဘျီဒီး ပှၢ် လၢန့ၣ်ဟီဒုးထီစုမ့ၣ်န့ၣ် ဆိကမိၣ်သးလၢ ဒ့မုၣ်နီၢ်ဒိၣ်ခံကိၣ်န့ၣ် ဟဲက့ၤဖူလဲၤအဃိသတးန့ၣ် ဟါ, ဒ့မုၣ်, ဖူလဲၤယၤသ့, ဖူလဲၤယၤတဂ့ၤသ့, ဖီၣ်ဃံယၤမ့ၢ်စ့, ဖီၣ်ဃံယၤမ့ၢ်စ့. ဖဲန့ၣ်ခါန့ၣ်နီၤ အါကီၢ်န့ၣ် လးလီၤဝဲဒၣ်အချၢဃံန့ၣ် ပျဲကျါထံၣ်, ဝဲဂဲၤထၢၣ်ဖူလဲၤလီၤချၢဃံမွဲၤမလိၣ်သးတဘၣ်မးလၢထီၣ်ကလဲၤဘၣ်လၢအံသၣ်န့ၣ်, ဝ့ၢ်, နၤန့ၣ်နကဲမတၤတဂၤလီၤ. နဘၣ်ကဲမတၤတဂၤမတၤတဂၤလဲၣ်. မ့ၢ်ဘၣ်တဲတီတီန့ၣ် ခါခါအံၤန့ၣ် ယချုးနၤလံနီၤဝဲ, ယကတဲပျးနၤတၢ်လၢပျၢၤ နကနၣ်တခါနီၤ. ဒ်သိးလၢအပူၤကွံာ်အနံၣ် 20 ဘျဲၣ်န့ၣ်နီၤ, သုလဲၤတမျးတၢ်ဒီး တမျးခိၣ်မီတလိတိၤနၢ်, အဃိသတးန့ၣ် သုမၤသံဝဲဒၣ်ပှၤဒီဖိမိၢ်ဒီဖိပၢ်သၢဂၤဘျီန့ၣ် နသုဟံးန့ၢ်ဝဲဒၣ်ထံဖှံခံကျိၤမ့ၢ်ဧါ. အဃိသတးန့ၣ်ဒီး ဖဲသုမၤသံဝဲဒၣ်ကျါန့ၣ် ပာ်ဝဲဒၣ်ဒီးဖိသၣ်တဂၤမ့ၢ်ဧါ. ဖိသၣ်တဂၤန့ၣ် အကဲဝဲဒၣ်ယၤလီၤ. ခါအံၤယတသံဘၣ်အဃိသတးန့ၣ် ယဟဲက့ၤကူၣ်ကဒါသု, ယဟဲက့ၤမၤကၣ်အံၤ, ယဟဲက့ၤလီၤကၣ်အံၤန့ၣ် ယမိၢ်ဒီးယပၢ်အကမၣ်လီၤ. အီ, နၤအံၤကဲန့ၣ်ဟီဧါ. ဖဲန့ၣ်ခါန့ၣ်နီၤ ထီစုမ့ၣ်န့ၣ် ထုးအစုမ့ၣ်အဖျီၣ်ဝဲဒၣ်ခါလံ, ဝ့ၢ်စုမ့ၣ်တဘိန့ၣ်တဖုၣ်ဘၣ်. တၢ်လၢစုမ့ၣ်တဘိန့ၣ် အဂ့ၢ်အိၣ်က့နီၤ, မ့ၢ်ကွၢ်ဘၣ်ဝဲမဲာ်သၣ်ချံန့ၣ် အမဲာ်သၣ်ချံဘျီၣ်, မ့ၢ်ကွၢ်ဘၣ်ဝဲသးနၢပှၢ်န့ၣ် အစုထီၣ်ပှၤသံ. တၢ်အဃိသတးန့ၣ် ဖဲန့ၣ်ခါဒီး အါကီၢ်န့ၣ်သ့ၣ်ညါဂၤအဂ့ၢ်လၢထးလံဧါ. တၢ်အဃိသတးန့ၣ်ဒီး အဝဲလူၤဝးဝဲဒၣ် အါကီၢ်န့ၣ်ဒီးအစုမ့ၣ်တဘိန့ၣ် လူၤဝးလူၤဝးလူၤဝးဘျီဒီး အါကီၢ်န့ၣ်ဖီၣ်န့ၢ်ဝဲဒၣ်အစုမ့ၣ်န့ၣ်ညါ, အါကီၢ်န့ၣ်ထုးထီၣ်ဝဲဒၣ်ဒီဘျီဒီး ကျီတဲာ်ဝဲဒၣ်အစုမ့ၣ်တဘိန့ၣ်, ကျီတဲာ်ဝဲဒၣ်အစုမ့ၣ်တဘိန့ၣ်ဒီး ဖီၣ်တံၢ်ဝဲဒၣ်အစုမ့ၣ်တဘိန့ၣ်လၢ ဝဲဒၣ်ထီစုမ့ၣ်န့ၣ် ဟဲဃီၤတဘျီဒီး အဝဲဆဲးဝဲဒၣ် ထီစုမ့ၣ်ဒီး အကစၢ်စုမ့ၣ်ဖးထီတဘိန့ၣ်ဒီး အစုထီၣ်တဘျီဃီဒီး အဝဲသံဝဲဒၣ်ဖဲန့ၣ်တဘျီဃီ. တၢ်အဃိသတးန့ၣ်ဒီး အဝဲကရီဂဲၤထၢၣ်ကရီကဒါဘျီန့ၣ်ဒီး ဟးက့ၤလီၤဝဲဒၣ်န့ၣ်, ခါန့ၣ်နီၤ အဝဲမၤသံဝဲဒၣ်တမျးခိၣ်မီတလိအပျဲၢ်ခံဂၤလံအဃိသတးန့ၣ် ဝဲသူၣ်မံသးမုာ်ထီၣ်ဖးဒိၣ်လံ. တၢ်အဃိသတးန့ၣ် လၢခံတနံၤဘျီန့ၣ်ဒီး အဝဲဟးက့ၤကဒါလၢအတဝီန့ၣ်နီၤ. ဟးက့ၤကဒါလၢအတဝီဘျီဒ်န့ၣ်နီၤ ပှၤအိၣ်ညါဖးယံာ်ညါဖဲန့ၣ်, အိၣ်ဖးယံာ်ညါ ဟးက့ၤတုၤလၢအတဝီဘျီဒ်န့ၣ်ဒီး ပှၤအိၣ်ဟးဝဲ ဟးဃုပရၢဝဲဒၣ်ဒီးတမျးခိၣ်မီတလိတိၤနၢ်နီၤ တဲလၢအချ့န့ၣ်, ဟးက့ၤအိၣ်ဒီးဝဲဒၣ်ဖဲအတဝီကတ့ၤတၢ်ဒီးတနွံခံနွံဘျီဒုဒီး ပှၤတနၢ်ဟူမီတလိတိၤနၢ်နီတထံၣ်တဘၣ်အဃိသတးန့ၣ်ဒီး ဆိကမိၣ်ဝဲဒီး ယလီၤဖးဒီး ယဖိသၣ်မုၣ်အံၤဖးယံာ်လံဒၣ်အံၤ, အဃိသတးန့ၣ်ဒီး ယဖိသၣ်မုၣ်အတဟးက့ၤဒံးဧါနီၤ, ယကက့ၤဃုကွၢ်စၢ်လၢယတဝီ, လၢယမၤလိသးကွဲးလၢဖုနိၣ်အီလၣ်တဝီဖျၢၣ်ဘျီဒုဒီး မ့ၢ်ဝံၤမ့ၢ်တဟးက့ၤဘၣ် ယကလဲၤဟးစၢ်လၢ ယကလဲၤလီၤဃိပိာ်ကၠိလၢအဝဲအတဝီပီၣ်လဲၣ်နံၤဒံးဧါနီၤ. တၢ်အံၤလၢအချ့ဒီး ပှၤအါခီၣ်န့ၣ်က့ၤဝဲဒၣ်လၢအမၤလိသးတဝီဖျၢၣ်န့ၣ်, လၢဖုနိၣ်အီလၣ်တဝီန့ၣ်, က့ၤတုၤလၢဖုနိၣ်အီလၣ်တဝီဒီး တထံၣ်အဖိသၣ်မုၣ်ဟးက့ၤဒံးဘၣ်အဃိသတးန့ၣ်ဒီး ပှၤတမၤယုာ်မၤနီၣ်ဝဲဒီး တနံၤဃီဃီဖဲန့ၣ်ဒီး အဝဲလဲၤလီၤဝဲဒၣ်လၢပီၣ်လဲၣ်နံၤလၢအဖိသၣ်မုၣ်အိၣ်ဝဲဒၣ်တဝီဖျၢၣ်န့ၣ်လီၤနီၤ. အဃိသတးန့ၣ်ဒီး လဲၤတုၤလၢအဖိသၣ်မုၣ်တဝီဘျီဒီး ဟးကးပရၢဝဲဒၣ်နီၤဝဲဒၣ် နီၢ်ခွဲၣ်ဖီန့ၣ်အဒုးအိၣ်ဖဲလဲၣ်, နီၢ်ခွဲၣ်ဖီန့ၣ်အဒုးအိၣ်ဖဲလဲၣ်ဒီး မ့ၢ်သုနီၣ်ဘၣ်ဒံးဧါ လၢတၢတၢတက့ၢ်န့ၣ် အဖိသၣ်မုၣ်န့ၣ်မံၤလၢနီၢ်ခွဲၣ်ဖီနီၤ. တၢ်အဃိသတးန့ၣ် ဟးကးပရၢကးပရၢလၢပှၤနဲၣ်အီၤတဆီတဆီတဆီဘျီ လဲၤတုၤဝဲဒၣ်လၢနီၢ်ခွဲၣ်ဖီအဒၢးန့ၣ်နီၤ. လဲၤတုၤလၢနီၢ်ခွဲၣ်ဖီအဒၢးဘျီဒီး ကးဝဲဒၣ်န့ၣ် ဝ့ၢ်ဟံၣ်ကစၢ်, ဝ့ၢ်ဟံၣ်ကစၢ်. ဖဲန့ၣ်ခါန့ၣ်နီၤ ဟံၣ်ကစၢ်တအိၣ်နီတဂၤဂၤဘၣ်ဒီး အိၣ်ဝဲဒၣ်လၢဟံၣ်ဘူးလိာ်သးဒီး နီၢ်ခွဲးဖီအမိၢ်အပၢ်ဒဲးန့ၣ် ပှၤအိၣ်ဝဲဒၣ်တဂၤနီၤ တၢ်ဖုပှၢ်တဂၤဟဲထီၣ်ဘျီဒီး တၢ်ဖုပှၢ်တဂၤန့ၣ်စံးအီၤ, ဖိဒိၣ်ခွါ, ဒီးနဟဲကိးပှၤဟံၣ်ဖဲဖဲအံၤန့ၣ် နသ့ၣ်ညါလိာ်သးဒီးပှၤဟံၣ်ကစၢ်တဂၤဂၤအံၤဧါ. ဝဲ ယသ့ၣ်ညါဝဲယၤတံၢ် မ့ၢ်အသုလဲၤဖဲလဲၣ်. မ့ၢ်ဘၣ်တဲတတီန့ၣ်နီၤ အသုဒီဖိမိၢ်ဒီဖိပၢ်တဖၣ်အံၤ တအိၣ်လၢၤဘၣ်ဖဲဖးယံာ်လံ. ဟ့, ဒီးအတအိၣ်ဖဲအလဲၤဖဲလဲၣ်. ဖိဒိၣ်ခွါ မ့ၢ်ယဲန့ၣ် နဟဲဃုအီၤဒီး နၤန့ၣ်နကဲမတဂၤလဲၣ်. ယၤအံၤယကဲဝဲဒၣ်ဘုလၣ်ဝါလီၤမး. ဘုလၣ်ဝါလီၤ. အိ, နကဲဘုလၣ်ဝါ. မ့ၢ်ယဲနီၢ်ခွဲးဖီန့ၣ် နဖိသၣ်မုၣ်လီၤသၢ. ယဖိသၣ်မုၣ်လဲၣ်တံၢ် ယတၢ်အဲၣ်တီမုၣ်မး. မ့မ့ၢ်နၤဒ်နတသ့ၣ်ညါတံၢ်ဘၣ်နီၤ, မ့မ့ၢ်နမံၤဒ်တံၢ်နၢ်ဟူဘၣ်မးမးလီၤ. ဘၣ်မနုၤဃိလဲၣ်နီၤ, အဝဲဒၣ်နီၢ်ခွဲးဖီန့ၣ် အဝဲဒီတကိးဝဲဒၣ်လၢတံၢ်ဖိမုၣ်ယါ, အဝဲဟဲက့ၤတုၤလၢတဝီဖဲအမိၢ်ဆိက့န့ၣ်နီၤ, အဝဲဟးက့ၤဟးဘျီဒီး ဟဲဟးလၢတံၢ်အိၣ်ဘျီဒီး တဲပျးဝဲဒၣ်နဂ့ၢ်နကျိၤန့ၣ် တၢ်ဃိသတးန့ၣ်ဒီး တံၢ်နၢ်ဟူဘၣ်နမံၤဖဲအဝဲသ့ၣ်အိၣ်န့ၣ်လီၤ. ဒီးမ့ၢ်ယဲခါခါအံၤ နီၢ်ခွဲးဖီဒီးအမိၢ်ဒီးအပၢ်လဲၤဖဲလဲၣ် ဖါတံၢ်. နီၢ်ခွဲးဖီန့ၣ် ဟးက့ၤဒီးကၢ်တဂ့ၤယ့ၢ်ဘၣ်, ဖဲန့ၣ်ခါဒီးဟးက့ၤခါန့ၣ် တမျၢ်ဟဲတဒူၣ်နၤဧၢ, တမျၢ်ဟဲတဒူၣ်ဒီး ဟဲတမျၢ်တၢ်ဒီး တမ့ၢ်တမျၢ်တၢ်နီတမံၤယ့ၢ်ဘၣ်, ဟဲတမျၢ်ဝဲဒၣ် နီၢ်ခွဲးဖီန့ၣ်, ဟဲထံၣ်ဝဲဒၣ်နီၢ်ခွဲးဖီဒီး က့ၤကိးဝဲဒၣ်နီၢ်ခွဲးဖီန့ၣ်, ဖဲန့ၣ်ခါဒီး လၢနီၢ်ခွဲးဖီဒီးအမိၢ်ဒီးအိၣ်တဆူၣ်အိၣ်တချ့ဘၣ်အဃိသတးန့ၣ်ဒီး ထံၣ်ဝဲဒၣ်လၢတမျၢ်တဖၣ်န့ၣ်က့ၤကိးအဖိမုၣ်ဘျီဒီး အဝဲအီၤဒီးသွံၣ်တိၢ်ထီၣ်မနုၤဒုထီၣ်လီၤဒီး ကဲထီၣ်ဝဲဒၣ်လၢတၢ်ပျုၢ်န့ၣ်, အဃိသတးန့ၣ်ဒီး တယံာ်တမီၢ်လီၤဒီး အဆွေမျိုးသ့ၣ်တဖၣ်န့ၣ် ဟဲကိးက့ၤဘျီဒီး ပျးထီၣ်ဝဲဒၣ်အဆွေမျိုးခံဒီး က့ၤအိၣ်ဝဲဒၣ်ဒီးအဆွေမျိုးခံလၢတဝီဃၣ်ဃၢၤန့ၣ်, မ့မ့ၢ်လၢအဝဲဒၣ်အပၢ်တဂၤန့ၣ်ဒီး စးထီၣ်ဖဲဝဲတမျၢ်ကိၣ်ဟဲတွံၢ်န့ၢ်အဖိမုၣ်တနံၤန့ၣ်ဒီး စံၣ်လီၤခီၣ်ဘျီဒီး ကီၣ်ကးဝဲဒၣ်လၢကလူၤပိာ်ထွဲတမျၢ်ခိၣ်တဖၣ်န့ၣ်ခံဒီး ကလဲၤကဲက့ၤ ကလဲၤဖီၣ်က့ၤ ကလဲၤကိးက့ၤန့ၢ်က့ၤအဖိမုၣ်ယဲန့ၣ်မး, ပတုၤလၢခါန့ၣ် တနၢ်ဟူဒီးပရၢပစၢၢ်နီတဂၤလၢၤဘၣ် အဖိမုၣ်လၢအပၢ်န့ၣ်. တံၤဧၢ, တၢ်တဘျီညါကီသဲၣ်လဲၣ်နီၤ, မ့ၢ်ဘၣ်တဲတတီ မ့ၢ်န့ၣ်တမျၢ်ဖဲအဟဲတမျၢ် အဟဲဖီၣ်န့ၢ်ဝဲဒၣ် နီၢ်ခွဲးဖီတဂၤန့ၣ် မ့ၢ်အမံၤဒ်လဲၣ်နသ့ၣ်ညါဧါ. တံၤတဲတမျၢ်တဂၤန့ၣ်ဒီး အမံၤဒိၣ်သၣ်ဒိၣ်ပျ့မးနီၤ, ကဲဝဲဒၣ်တမျၢ်ခိၣ်မီတလိဖးတိၢ်နၢ်န့ၣ်လီၤ. ဟ့, တမျၢ်ခိၣ်မီတလိဖးတိၢ်နၢ်လၢဒံး. မ့ၢ်ဘၣ်တဲတတီန့ၣ် အကဲတမျၢ်ခိၣ်မီတလိဖးတိၢ်နၢ်လီၤ. တၢ်အဃိသတးန့ၣ်ဒီး ဖဲဝဲဟဲတမျၢ်တၢ်ခါန့ၣ် ပှၤမၤဘူၣ်တဘူၣ်နီတဂၤ တၢ်အကဲဝဲဒၣ်ဖးတိၢ်နၢ်အဃိသတးန့ၣ်ဒီး မ့ၢ်ယဲတံၤဧၢ, တၢ်အဘျုးဒိၣ်မးလီၤနီၤ လၢနမၤစၢၤယၤယဲအံၤ. တၢ်အဃိသတးန့ၣ် လၢခံတနံၤဘျီဒီး အဝဲအါခီၣ်န့ၣ်နီၤ, တကၢထီၣ်ခံထွဲထီၣ်ခီၣ်ဘျီဒီး ဟးက့ၤဝဲဒၣ်လၢအကစၢ်ဖှံစၢ်တဝီလၢအမိၢ်ဒီးအပၢ်သံတ့ၢ်တဝီဖျၢၣ်န့ၣ်လီၤနီၤ. ဟးက့ၤတုၤလၢန့ၣ်ဘျီဒုန့ၣ်နီၤ ပှၤ ဖဲအဝဲဟးက့ၤတုၤတတၢလၢၤ ဖဲန့ၣ်ခါန့ၣ်နီၤ ပှၤတဝီဖိသူၣ်ဘီၣ်သးစၢ်တဂၤဟဲကိးနၤဧၢ, ဝ့ၢ်ကၠီ, ဝ့ၢ်ကၠီ, ပၢ်မနုၤလီၤ. လၢဘၣ်န့ၣ် အဝဲဒၣ် တဝီသးပှၢ်ကိးနၤ မၢနလဲၤလၢအအိၣ်ဝဲ, ဟီ, တဝီသးပှၢ်မၢယလဲၤလၢအအိၣ်န့ၣ်, တဲအီၤန့ၣ် တတးဖိယကလဲၤဃီ, မ့မ့ၢ်မ့ၢ်ကၠီ တၢ်ဘျုးနီၤ. အဃိသတးန့ၣ်ဒီး အိၣ်တကၠိဘျီဒီး အါခီၣ်နၢဒီး လဲၤဝဲဒၣ်တဝီသးပှၢ်အဒၢးန့ၣ်, လဲၤတုၤလၢတဝီသးပှၢ်အဒၢးလီၤဒီး ကဲ, ဖိဒိၣ်ခွါ, လၢတံၤကတဲနၤနီၤ ဖဲနတအိၣ်ဘၣ်တသီခံသီအလီၢ်ခံန့ၣ်နီၤ, ပှၤဟဲလၢနအိၣ်န့ၣ်သၢဂၤမး, တၢတၢတဘျီန့ၣ် ဟဲဝဲဒၣ်ခံဂၤ, ဟဲဝဲဒၣ်ခံဂၤဒီး အသးနံၣ်ဒီးကဘၣ်ဒ်သိးသိးဒီးတံၤလီၤ. အဟဲစးပရၢနၤမး မ့ၢ်နလဲၤဖဲလဲၣ်က့ၤဖဲလဲၣ်. ဒီးမတဂၤသ့ၣ်လဲၣ်တံၤ, ဒီးယတဲတဘၣ်အံၤဘၣ်အံၤ, ဒီးနတစးအံၤအီၤမ့ၢ်အအိၣ်တဝီလိၤဖျီအမံၤယဲလီၤမနုၤလီၤ. တဲတဘၣ်ဘၣ်, အဟဲဃုနၤအဃိသတးန့ၣ်ဒီး အတဲဝဲဒၣ်လၢသ့ၣ်ညါသ့ၣ်ဃီလၢနၤ, တၢ်ဃိသတးန့ၣ်ဒီး အဟဲစးယၤယဲယဲန့ၣ်လီၤ. ဒီးမ့ၢ်ယဲလၢအဝဲတဂၤမး, ဖိဒိၣ်ခွါ လၢအဝဲတဂၤဒီး ကဲဝဲဒၣ်ဖံသးပှၢ်တဂၤနၤဧၢ, ခိၣ်သၣ်ခံဆူၣ်ဝါဝါ, ဟးလၢဘီနီၣ်ထိးဘိ တီကျိးတီကျိးတီကျိး, က့ၤတုၤလၢတဝီကတီၢ်မးဒီး အဒၢးထီၣ်ဒီးအကသ့ၣ်ဖးသူတဒုလီၤဒီး က့ၤထီၣ်စံၣ်ကျဲဝဲဒၣ်လၢပှၤသွၣ်ခိၣ်တကပၤန့ၣ်လီၤ. အိ ဖဲန့ၣ်အခါဒုနီၤ, မ့မ့ၢ်လၢတၢတၢခံဂၤဒုနီၤ အခီၣ်နၢဒုတသ့ၣ်ညါဘၣ် ကဘၣ်မတဂၤလဲၣ်. မ့မ့ၢ်လၢအဝဲဒၣ်ဖံသးပှၢ်ဖဲအက့ၤထီၣ်စံၣ်လၢပှၤသွၣ်ခိၣ်ဒီးအကသ့ၣ် ခိၣ်သၣ်ဆူၣ်ဝါဝါတဂၤန့ၣ် ဘၣ်မ့ၢ်ဝဲဒၣ်ဖံဝါခိၣ်လီၤနီၤ. ဖံဝါခိၣ်အီၤဒုတဂၤဃီလၢအဝဲလဲၤမၤလိသးလၢအအိၣ်တဂၤန့ၣ်လီၤ. တၢ်ဃိသတးန့ၣ်ဒီး ဖံဝါခိၣ်န့ၣ်ဟ့ၣ်အီၤ, ဒီးတဝီသးပှၢ်တဂၤန့ၣ်တဲအီၤအံၤ ဖံဝါခိၣ်န့ၣ်ဟ့ၣ်တီၢ်နၤလၢလံာ်တဘ့ၣ်. မ့ၢ်ယဲယကကွၢ်လီၤစါဒံဧါ လံာ်တဘ့ၣ်. အဃိသတးန့ၣ်ဒီး အခီၣ်နၢ, မ့ၢ်နမၤတၢထီၣ်တၢလီၤတၢ်တမံၤမံၤဟီဧါ, ပှၤဟဲဃုနၤတဂၤဝံၤတဂၤတဂၤဝံၤတဂၤ မ့ၢ်နဟးဖှဲးစံအီၣ်သးနကဟးတမျၢ်တၢ်ဟီဧါ. တမ့ၢ်ဘၣ်တံၤ မ့ၢ်ဘၣ်တဲတတီၤန့ၣ်, လၢပှၤဟဲတၢတၢခံဂၤန့ၣ်ဒုး ယတသ့ၣ်ညါဘၣ် ဖဲနတဲပယၤခံဂၤန့ၣ်, တၢ်မ့ၢ်ဖဲလီၢ်ခံကတၢၢ်အဟ့ၣ်ယၤလံာ်တဂၤဒုး ယသ့ၣ်ညါ, ဒီးနသ့ၣ်ညါဒီးအကဲမတဂၤလီၤ. အကဲဝဲဒၣ်ဖံဝါခိၣ်လီၤ. ဒီးသိးလၢညါယလဲၤမၤလိဘၣ်သးလၢအအိၣ်အဃိသတးန့ၣ် ဘၣ်ဒီးအဲၣ်ဒိးထံၣ်ယၤဒီးဟဲလၢယအိၣ်ဧါဒီး နမ့ၢ်တမၤဒိၣ်ထီၣ်မံၤဒိၣ်ထီၣ်သၣ်ဘၣ်န့ၣ်ဝံၤလီၤ. ယတဲနၤဝံၤလံနီၤ, နဟဲက့ၤအိၣ်တဝီ ယမၤဒိၣ်ထီၣ်မံၤဒိၣ်ထီၣ်သၣ်တဂ့ၤ. တံၤ ယတမၤဘၣ်. တၢ်အဃိသတးဒီး အခီၣ်နၢန့ၣ်က့ၤဝဲဒၣ်လၢအဒၢးန့ၣ်နီၤ. က က့ၤဝဲဒၣ်လၢအဒၢးဘျီဒီး ပှၢ်ဖဲအဝဲက့ၤတနၤန့ၣ်နီၤ မူခိၣ်စူၤဝဲတၢ်တနၤန့ၣ် မူခိၣ်စူၤပၠးဖြံဖြံန့ၣ် လီၤသဲပၠးလီၤဖျးပၠးတၢ်ကရံကရံန့ၣ် မ့ၢ်လီၤလီၤဝဲဒံးခးပၠး မျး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  လီၤသီၣ်ပၠးကရၤ ပထံပထံန့ၣ် တၢ်ဃိသတးန့ၣ်ဒီး ပှၢ်အါခီနၢမံနီၤအိၣ်လၢ မံနီၤအိၣ်ဝဲဒၣ်လၢ အဟံၣ်ပူၤန့ၣ်ဒီး ကွၢ်လီၤဝဲဒၣ်ဒီးလံာ်ဖဲဖံဝါခိၣ်ဆၢန့ၢ်အီၤတဘ့ၣ်န့ၣ် ဖံဝါခိၣ်ကွဲးဝဲဒၣ်ဒ်လဲၣ်န့ၣ်နီၤ ကွဲးဝဲဒၣ်ကဲ တၢ်လံၤခွါအါခီနၢ ခဲဂီၤမုၢ်ဟါလီၤ မုၢ်နၤခီ 12 နၣ်ရံၣ်န့ၣ် ဟဲလၢဖံအိၣ်အံၤ ဖဲပှၤသွၣ်ခိၣ်လီၢ်လံၤတဖျၢၣ်အံၤန့ၣ် ဖဲကီၤလၤသွၣ်ခိၣ် ဒ်သိးလၢညါအသုသ့ၣ်ညါဝဲဒၣ်လၢကီၤလၤသွၣ်ခိၣ်မ့ၢ်နီၤ ဖဲကီၤလၤတဂၤန့ၣ်တအိၣ်လၢၤဘၣ်ဘျီဒီး ကိးလၢပှၤသွၣ်ခိၣ်လီၢ်လံၤန့ၣ် သ့ၣ်ညါဝဲဒၣ်လီၤ. တၢ်ပှၤသွၣ်ခိၣ်ဖဲန့ၣ် စးထီၣ်ဖဲကီၤလၤတဂၤန့ၣ်သံန့ၣ်နီၤ ပှၤတလဲၤခူၣ်လီၤတၢ်နီတဂၤဂၤလၢၤဘၣ်အဃိသတးန့ၣ်ဒီး ဖံသးပှၢ်န့ၣ်ဆ့အီၤဖဲဖဲန့ၣ်လီၤနီၤ. ဖံသးပှၢ်ဆ့ထံၣ်အီၤဖဲဖဲန့ၣ်အဃိသတးန့ၣ်ဒီး ပှၢ်ဝဲမံနီၤဖးလံာ်ဘၣ်ဖၢလၢာ် မံနီၤဖးလံာ်ပီကတၢၢ်လီၤဝဲဒီး အဝဲဒၣ်ပာ်က့ၤလံာ်ဘျီဒီး ဖဲဟံၣ်ကီၤလၤဒ်န့ၣ်နီၤ ပှၢ်ဖုသးပှၢ်ခံဂၤဟဲနၤဧၢ, ဖုသးပှၢ်ခံဂၤန့ၣ်ဟဲန့ၣ်နီၤ အဝဲတဂၤန့ၣ်မၤသးဒ်သိးမဲာ်တထံၣ်ကျဲဘၣ်, အဝဲတဂၤဒီးဘီနီၣ်ထိးတဘိဒီးဟဲကိးဝဲဒၣ် အါခီနၢန့ၣ်, ဖုလံၤ, ဖုလံၤ, ဘၣ်လီၤဖုသ့ၣ်, ဟ့ၣ် မ့ၢ်သ့မ့ၢ်ဘၣ်ဒီး ဒုးအိၣ်ဘှံးဒုးအိၣ်သး, ဒုးအိၣ်ဘှံးဒုးအိၣ်သးဖုလၢနဟံၣ်ပူၤတပျၢ်မး, ဒီးမူခိၣ်စူၤမူခိၣ်လဲၤအံၤ ဖုသ့ၣ်လဲၤကျဲက့ၤကျဲတဘၣ်လၢၤဘၣ်. ဟဲထီၣ်သုဖု ဟဲထီၣ် ဟဲထီၣ် ဟဲထီၣ်, တၢ်ဃိသတးန့ၣ်ဒီး ဘၣ်အတိၢ်အနၢ်တက့ၤ ဟဲထီၣ်. ဖဲန့ၣ်ခါန့ၣ်နီၤ ဖုသးပှၢ်ခံဂၤန့ၣ် ဟဲထီၣ်ဘျီဒီး လၢဝဲတဂၤမူၤဝဲတဂၤဘျီဒီး အိ ဖုလၢဝဲတဂၤတထံၣ်ကျဲအီၤ ဖု, အတထံၣ်ကျဲဘၣ်. နီၢ်ကီၢ်ကီၢ်န့ၣ်နီၤ ပှၤဟဲခံဂၤန့ၣ် တဂၤဃီဖဲတဝီသးပှၢ်တဲဝဲဒၣ် ပှၤဟဲဃုအီၤလၢမုၢ်ဆါခီခံဂၤန့ၣ်လီၤ. တၢ်မၤဒီးအါခီနၢတသ့ၣ်ညါဘၣ်. တၢ်ဃိသတးန့ၣ်ဒီး ဖုသးပှၢ်ခံဂၤန့ၣ် ဟဲထီၣ်ဘျီဒီး ဖုဧၢ, အံၤအံၤအံၤ ကူလဲထီၣ်သုသးသ့, ယတၢ်ကူတၢ်ကၤဒုးအိၣ်တဘ့ၣ်ခံဘ့ၣ်လီၤ, မ့ၢ်ဘၣ်သုဧါတဘၣ်သုဧါသ့ၣ်ညါဘၣ်ဒီး တၢ်ဂိၢ်ပၠးအံၤ, ဟ့ၣ် တဘၣ်နီတမံၤဘၣ် ဖုလံၤ, ပဆိးမ့ၣ်အူဘျီန့ၣ်နီၤ အဝဲဒၣ် အဝဲဒုးတၢ်ကလၢၤထီၣ်ဘျီဒီး ပဆ့ကူဆ့ကၤသူထီၣ်လီၤ တဘၣ်နီတမံၤဘၣ်. စံးဘျုးစံးဖှိၣ်နၤဒိၣ်မးလီၤ လၢနကိးထီၣ်ပှၤလၢနဟံၣ်ပူၤန့ၣ်. ဖုဒုးနီၤ ဖုခံဂၤအံၤ ကဲဝဲဒၣ်ဖုသ့ၣ်ဒီပုၢ်ဝဲၢ်လီၤ. မ့ၢ်ဝံၤဘျီဒီးလၢ ယကၠီတဂၤအံၤန့ၣ် အမဲာ်သၣ်ချံတထံၣ်ဘၣ်. မ့ၢ်ဝံၤဘျီဒီး ပဒံၣ်ပဖိသဲးအိၣ်ဒီဒူၣ်တကွၢ်ထွဲလၢပၢၤလၢၤဘၣ်. တုၤထီၣ်လၢဒိၣ်ထီၣ်ဒိၣ်ထီၣ်ဘျီန့ၣ် မ့ၢ်ဘၣ်တဲတီန့ၣ် အဝဲအံၤ ယကၠီတဂၤအံၤသ့ၣ် အဖိယဲၢ်ဂၤ ယၤသ့ၣ်ယဖိယဲၢ်ဂၤအံၤ, တုၤလၢဒိၣ်ထီၣ်ဘျီဒီး ပဒံၣ်ပဖိသ့ၣ်တဖၣ်န့ၣ် တကွၢ်ထွဲပၢၤလၢၤဘၣ်အဃိသတးန့ၣ်ဒီး ပဘၣ်ဟးကဲဝဲဒၣ်သဒီစါ ဒီပုၢ်ဝဲၢ်ခံဂၤယဲယဲလီၤ. မ့ၢ်ဝဲယၤတံၢ်ဧၢ, ဒ်သိးပှၤသးပှၢ်တဲဝဲဒၣ်နီၤ, ဝဲဒၣ် မိၢ်တဂၤန့ၣ် လုၢ်ဖိ 10 ပှဲၤနီၤ, မ့မ့ၢ်လၢ ဖိအဂၤ 10 န့ၣ် လုၢ်မိၢ်တပှဲၤဘၣ်, တၢ်တဲသ့ၣ်တဖၣ်မးအိၣ်ဒံးတမ့ၢ်ယၤ, တၢ်အဃိသတးဒီးမၤတဘၣ်ဘၣ် ဖးဝဲဒၣ်ဖုသ့ၣ်ဧၢနီၤ, အဃိသတးန့ၣ်ဒီး ယဲဒၣ်ဒုးမၤစၢၤသုတဘၣ်နီတမံၤဘၣ်. ဖု, မ့ၢ်သုအီၣ်မ့ၤအီထံဝံၤလံဧါ. အီၣ်ဒုးအီၣ်တဝံၤဒံးဘၣ် ဖုလံၤဧၢ, နာ်က့ဒီး နမ့ၤဆွံအိၣ်မနုၤအိၣ်မ့ၢ်အိၣ်ဒီး ဒုးအီၣ်ညီဖုခံဂၤအံၤနီတပြဲးမး. အါ ဖုဘၣ်ကိၢ်ဘၣ် မ့ၤဆွံအိၣ်, တၢ်ယဟးက့ၤမၤဆါဂၢၤလဲၤလၢတဝီသးပှၢ်ဒီးဘျီဒီး ဆါက့ၤဖီတ့ၤအီၣ်တၢ်ဒိးတၢ်လၣ်ဖိဒ်သိးဟ့ၣ်ယိၣ်ဖိတစဲးဖိအိၣ်မး, တၢ်ဃိသတးန့ၣ် ယကဒုးအီၣ်သုဧါနီၤ. အဃိသတးန့ၣ်ဒီး အါခီၣ်န့ၣ်က့ၤလီၤလၢဖၣ်ခိၣ်ပူၤလီၤဒီး မၤန့ၢ်လီခီခံဘ့ၣ်ဘုးလီၤမ့ၤခံလိၣ်ဘျီဒီး လူလီၤဝဲဒၣ်ဒီး တၢ်အီၣ်တၢ်အီဖဲအိၣ်တီၢ်တစဲးတမှဲၤဖဲအီၣ်ဝဲတလၢၤဘၣ်န့ၣ် ဟဲထီၣ်ကၠီၤဝဲဒၣ်န့ၣ်, ဖဲအဝဲဟဲထီၣ်ခါန့ၣ်နီၤ, အတထံၣ်ဝဲဒၣ်ဒီးဖုသးပှၢ်ခံဂၤန့ၣ်လၢၤဘၣ်. ဝဲဖု, ဝဲဖုသ့ၣ်, ဝဲဖုသ့ၣ် သုလဲၤဖဲလဲၣ်. တၢ်အဃိသတးန့ၣ် ဝဲဖုသ့ၣ် ဖုသ့ၣ် ဖုသ့ၣ် သုလဲၤဖဲလဲၣ်လၢတပလီၢ်တပလၢ်သးန့ၣ်နီၤ, လၢအလီၢ်ခံန့ၣ် တၢ်ကိးညါဟါယၤယၤန့ၣ် တၢ်ဖုထူညါအါခီၣ်နၢသးနၢပှၢ်န့ၣ် ဒၣ်ဂၤ, အလီၢ်ခံတဂၤ, အမဲာ်ညါတဂၤ လၢအလီၢ်ခံတဂၤဒီးဒၣ်ဂၤ, အါခီၣ်နၢလီၤဃံညါဘြူၤလၢ် ဘျီန့ၣ်ဒီးမ့ၤလီခီဖျိးကျိကျိကျါကျါဘျီဒီး မ့ၤလီၤဆံၣ်ဝါပာ်န့ၣ်, ဖဲန့ၣ်ခါန့ၣ်နီၤ ဖဲအဝဲအါခီၣ်နၢလီၤဃံဘျီန့ၣ်နီၤ ဖုသးပှၢ်လၢ အမၤထီၣ်သးအမဲာ်တထံၣ်ကျဲဝဲတဂၤန့ၣ် ဟဲယီၢ်လီၤဝဲဒၣ်ဖုသးပှၢ်, ဟဲယီၢ်လီၤဝဲဒၣ်အါခီၣ်နၢအမဲာ်သၣ်န့ၣ်လီၤ. ဖဲန့ၣ်ခါန့ၣ် အမဲာ်သၣ်န့ၣ်တထံၣ်ကျဲဘၣ်တမ့ၢ်ဧါ, နီၢ်ကီၢ်န့ၣ် အမဲာ်သၣ်ထံၣ်ကျဲမး. တၢ်ဃိသတးန့ၣ်ဒီး အဝဲယီၢ်လီၤဝဲဒၣ်အါခီၣ်နၢသးနၢပှၢ်ဘျီဒီး အဝဲတဲဝဲဒၣ်အါခီၣ်နၢန့ၣ်, ကဲ ခါခါန့ၣ် နသ့ၣ်ညါပၢၤဧါ. သ့ၣ်ညါသုဝဲလဲၣ်ဖု, ဒီးဘၣ်မနုၤဃိသုမၤယၤကဲအံၤလဲၣ်, ယတူၢ်လိာ်သုကဲကနနၤဒီး, မ့ၢ်ဘၣ်တဲတတီၤန့ၣ် ဝဲဒၣ်အံၤပကဲဝဲဒၣ် တမျၢ်ခိၣ်မီတလိအပျဲၢ် ကသံၣ်ပံဒီးကသံၣ်ကျၢၤဒီပုၢ်ဝဲၢ်ခံဂၤန့ၣ်လီၤ. ခါခါအံၤန့ၣ် ပနၢ်ဟူလၢ နလဲၤမၤသံဝဲဒၣ်ဖးဘီသိၣ်ဒီးဝံၤလံ, ထီစုမ့ၢ်အီၤဒီးဝံၤလံ, အဃိသတးန့ၣ်ဒီး ပသရၣ်မီတလိန့ၣ်မၢလီၤပၢၤလၢပကဘၣ်ဟဲမၤသံနၤန့ၣ်လီၤ. ခါခါအံၤန့ၣ် တချုးနသံဘၣ်န့ၣ် နကမၢလီၤမနုၤဒ်လဲၣ်. အါ ဖုသ့ၣ်ဧၢ, မၤယၤကဲန့ၣ်တဂ့ၤမး ဝံသးစူၤလီၤ. နဘၣ်ဝံသးစူၤတဂ့ၤ, နတၢ်တဲမ့ၢ်တအိၣ်ဒီးပကမၤသံနၤလီၤ. ဖဲန့ၣ်ခါန့ၣ်နီၤ ဖုသးပှၢ်လၢအမၤထီၣ်သးပျိတကိးတကိး အမၤလၢဘီနီၣ်ထိးတဘိန့ၣ်နီၤ အဝဲထုးထီၣ်ဝဲဒၣ်ဘီနီၣ်ထိးတဘိလီၤန့ၣ်နီၤ ဘီနီၣ်ထိးဘိဒီး အခိၣ်သၣ်ဃံန့ၣ် ကဲထီၣ်ဝဲဒၣ်လၢအိၣ်ဒီးအကနၣ်န့ၣ် ကဲထီၣ်ဝဲဒၣ်လၢဘီတဘိန့ၣ်လီၤ. ဖဲန့ၣ်ခါန့ၣ် အဝဲဆဲးလီၤဝဲဒၣ် အါခီၣ်နၢအဖုဖဲန့ၣ် ညါလၢ ဆဲးလီၤဝဲဒၣ်ကၠူလၢဒီးလီၤဃာ်သၢလီၤ အတၢ်တနၢၤဘၣ်နၤဧၢ. တၢ်အါခီၣ်နၢန့ၣ် ဘ့ၣ်တီၢ် ဘ့ၣ်တီၢ်ဒ်သိးကျီၢ်ဘ့ၣ်ပနၢ်ဘ့ၣ်လီၤ ပှၤဆဲးန့ၣ်တနၢၤဘၣ်မး. ဝဲတၢ်ဃိသတးန့ၣ်ဒီး ပှၤထုးထီၣ်ကဒါဘီဒီး လၢပှၤထုးထီၣ်ကဒါဘီဒီး ဖုသးပှၢ်ခံဂၤန့ၣ်တဲဝဲဒၣ် ဝ့ၢ် ပှၤတဂၤအံၤန့ၣ် တမ့ၢ်ပှၤဆီၣ်ကဘၢသၣ်အံၤမ့ၢ် တမ့ၢ်ထါမဒါအံၤစပရ့မ့ၢ်, တၢ်အဃိသတးန့ၣ် လၢထုးထီၣ်ကဒါဘီဒီးလၢသုခံဂၤန့ၣ် ကမၢကမၣ်သးခါန့ၣ်ဒီး အါခီၣ်ဒၢန့ၣ် ညိထီၣ်လၢတၢ်ဖီဖီ ဆွံလီၤဒီး ဖုတဲဝဲဒၣ်ဖုသးပှၢ်ခံဂၤန့ၣ် တဂၤတထံၣ်န့ၣ် တဂၤတဂၤ ဝ့ၢ်ဖဲန့ၣ်ခါန့ၣ်နီၤ, ပှၤခံဂၤန့ၣ် တၢ်ကသံၣ်ပံကသံၣ်ကျၢၤကစၢ်ယဲ, တၢ်အဃိသတးန့ၣ်ဒီး ပှၤဖုထဲဝဲဒၣ်ဘၣ်အမဲာ်သၣ်ဂၤထံၣ်အထံၣ်နီၤ နတလီၤကူၣ်ဒံးဘၣ်, ယီၤဒီးထိလိာ်သးလံနီၤ, ခံဂၤတဂၤလီၤဒီးထိဝဲန့ၣ် နၤထိယၤထိ နၤကျီယၤကျီဒီး ပှၤဒ်သိး ညီနုၢ်န့ၣ်နီၤ အါခီၣ်န့ၣ်မ့ၢ်ထိန့ၣ် ဟးပျ့ၤဆိန့ၢ်ဝဲဒၣ်လၢပှၤတၢ်စုကဝဲၤမး, တၢ်အဃိသတးန့ၣ်ဒီး အဝဲအပျ့ၤန့ၢ်ဝဲဒၣ်ဖုသးပှၢ်တဂၤန့ၣ် အဘီနီၣ်ထီၣ်န့ၣ်လီၤဒီး ဘီကၢ်ဝဲဒၣ်ထးဘျီဒီး ဝံၤဝဲဒၣ်ဖဲန့ၣ် ဆွံလီၤန့ၣ် လဲၤဖျိးဘၣ်ဝဲဒၣ်တၢ်ထူၣ်ကပၤန့ၣ် ဟံၣ်ထူၣ်ကပၤန့ၣ် အသီၣ်သၢဆူလၢ်, ကၢ်ဂ့ၤလၢတဘၣ်ပှၤကညီဘၣ်, တၢ်အဃိသတးန့ၣ်ဒီး ဖုသးပှၢ်တဂၤန့ၣ်နီၤ ဘီနီၣ်ထီၣ်တအိၣ်လၢၤဘၣ်လီၤဒီး လၢမၤထီၣ်သးလၢဒ်သိးအမဲာ်သၣ်ဘျီၣ်တဂၤန့ၣ် ထုးထီၣ်ဒီးဒီလၢယီၢ်ဒ့လိၤတဘ့ၣ်, လူၤကျီလူၤဆဲးဝဲဒၣ်အါခီၣ်နၢန့ၣ်နီၤ အါခီၣ်နၢပလဲၤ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  အါခီၣ်နၢချုးန့ၢ်အဒီလီၤဒီး အါခီၣ်နၢဘီကၢ်ထီၣ်အဒီန့ၣ်ဒီး တၢ်န့ၣ်ဒုးအိၣ်တီၢ်လၢစုခိၣ်သၣ်တကီၢ်ကီၢ်စုခိၣ်သၣ်လီၤ. ကဲ ဘျီညါဒုး အိၣ်တီၢ်လၢစုတကီၢ်ကီၢ်စုလီၤ ဟဲဃီၤ, သုတူၢ်ကခီၣ်ခံခီအံၤမ့ၢ်ပ့ၢ်ဒုးဟဲဃီၤသုမ့ၢ်ဧါ. ယန့ၣ်ဟဲဃီၤညါ ဒီပုၢ်ဝဲၢ်ခံဂၤန့ၣ် ဟဲစံၣ်အီၤညါ ကၠူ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 လၢဟံၣ်ပူၤဟဲဒုးလိာ်သးန့ၣ်, ဟဲစံၣ်အီၤကၠူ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 ဒီး မူခိၣ်စူၤမူခိၣ်လဲၤလီသဲလီဖျးယဲန့ၣ်ဘျီဒုးဒီး တၢ်တဝီတဝီဖိတနၢ်ဟူဝဲဒၣ်တၢ်နီတမံၤဘၣ်န့ၣ်, အဃိသတးန့ၣ် ဟဲစံၣ်အီၤတူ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 ဘျီဒီး ဖဲန့ၣ်ခါန့ၣ်နီၤ အါခီၣ်နၢန့ၣ် ထံန့ၣ်ခီၣ်ပဃးလၢမိၢ်မိၢ်နီၢ်န့ၣ် ညိလၢတၢ်ဖးဖီန့ၣ် အူတၢ်ရံးသးဒ်သိးကလံၤမုၢ်ဝါဝံၤန့ၣ် ဆူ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 ဒီး ထိဝဲဒၣ်ဖုသးပှၢ်ခံဂၤန့ၣ် သးနါပှၢ်န့ၣ် ခီၣ်စံၣ်တဂၤ ခီၣ်ထွဲတဂၤ တဂၤတထံၣ်ဒီး ဖုသးပှၢ်ခံဂၤန့ၣ် ကအၢၣ်လိာ်သးလၢကီးလးဒ့န့ၣ်ပရူၤ, ကအၢၣ်လိာ်သးလၢကီးလးဒ့န့ၣ်ပရူၤယီၤလဲၣ် အါခီၣ်နၢပျ့ၤန့ၢ်ဝဲဒၣ် အါခီၣ်နၢအကစၢ်ဒီတဘ့ၣ်လီၤဒီး ဟဲညိလီၤဘျီဒုဒီး ကွၢ်ဝဲဒၣ်ထံၣ် ဖုသးပှၢ်ခံဂၤသးတမူတအိၣ်လၢၤဒီး ဝ့ၢ်ယခီၣ်ခံခီအံၤပျ့ၤတၢ်လံ, ပှၤကသံၣ်ပံကသံၣ်ကျၢၤခံဂၤအံၤမး တဂၤတထံၣ်လီၤဒီးဝံၤဒံးမး တၢ်ဃိသးန့ၣ် ပှၤကွဲးလၢအါခီၣ်နၢ, ပှၤပှၤပှၤ တၢ်ဃိသးန့ၣ် အဝဲသ့ၣ်ညါလီၤ အဝဲစိကမီၤဆူၣ်လီၤဖဲန့ၣ်တကဲးအံၤနီၤ. နာ်က့ဒုး တမံၤတမံၤဒုး ခဲမုၢ်ဆ့ၣ်ဟါဒုးနီၤ ကဘၣ်လဲၤထံၣ်လိာ်သးလၢဖံဝါခိၣ်လီၤ. ဆိကမိၣ်ဝဲဒုး ဖံဝါခိၣ်ဒုးကတဲသးမနုၤဒုးလဲၣ်. မ့မ့ၢ်ဖံဝါခိၣ်ဒုး တၢ်အတပာ်ဝဲဒၣ်လၢဒုၣ်ဒါဘၣ်ဒီး တၢ်တသ့ၣ်ညါဝဲဒၣ်တၢ်နီတမံၤဘၣ်အဃိသတးန့ၣ် ဖံဝါခိၣ် အဝဲဆိကမိၣ်ဝဲဒုး ဖံဝါခိၣ်ဒုးတပာ်သးလၢဒုၣ်ဒါဘၣ်. တၢ်ဃိသတးန့ၣ်ဒီး လၢခံတနံၤမုၢ်ဟါမူခိၣ်စူၤပၠးပြဲးပြဲး လါကပီၤကယီကယီ လီဝါဒံးခးပၠးပူၤထံၣ်ပူၤထံၣ်ဒီး နဟးနကွၢ်လီၤခီၣ်ထံးဖျါဝဲ. တၢ်ဃိသတးဒီး အါခီၣ်နၢန့ၣ် လဲၤထီၣ်ဝဲဒၣ်လၢပှၤသွၣ်ခိၣ်န့ၣ် လဲၤတဂၤလီၤ. လဲၤတဂၤဘျီဒုန့ၣ်ဒီး ပှၤလဲၤထီၣ်တုၤဝဲဒၣ်လၢပှၤသွၣ်ခိၣ်ဘျီန့ၣ် ဟးဃုကွၢ်ဝဲဒၣ်ယၢ်ခီ ယၢ်ခီ ယၢ်ခီနီၤ. ဟးဃုကွၢ်ဒၣ်ယၢ်ခီ ယၢ်ခီ ယၢ်ခီဘျီဒုန့ၣ်ဒီး ပှၤတစ့ဝဲဘျီဒီး ထံၣ်ဝဲဒၣ်လၢကပီၤကျါန့ၣ်နီၤ ဖံဝါခိၣ်ဟဲထီၣ်လံဒီးကသ့ၣ်တဒု ဟဲထီၣ်ဘျီဒီး အဝဲထံၣ်ဝဲဒၣ်ဖံဝါခိၣ်လီၤဒီး တဲဝဲဒၣ် ဝဲဖံ ပှၤထံၣ်ဘၣ်လၢနၤအံၤသးခုဒိၣ်မးလီၤ. ဘၣ်မနုၤဃိနမၢလီၤယၤလံလဲၣ်ဖံ. မ့ၢ်ဘၣ်တဲတီတီန့ၣ် ဖံဘၣ်သးတၢၣ်ပီတၢၣ်ပီတၢ်လၢနၤအိၣ်တစဲး, ဖံဘၣ်သးတဲနၤတၢ်အိၣ်တစဲး, ဖံဘၣ်သးစးနၤတၢ်အိၣ်တစဲးမး. နစးသ့ဝဲယၤဖံတဂၤဒီး ဘၣ်မနုၤဃိနဲ နကွဲထံၣ်ယၤလၢမုၢ်နၤခီလၢပှၤသွၣ်ခိၣ်လီၢ်လံၤကဲအံၤလဲၣ်. ဒီးအဃိသတးန့ၣ်မး ဖံန့ၣ်အဲၣ်ဒိးဆါကွၢ်နၤမး, မ့ၢ်နၤအံၤနသးတံၤပှဲၤယၤ, မ့ၢ်နဘူးဒၣ်ယၤလၢပှၤသွၣ်ခိၣ်လီၢ်လံၤ နဟဲမုာ်ယၤတၢ်ဃိသတးန့ၣ်ဒီး ဖံကိးထံၣ်နၤလံလီၤ. ဒီးဖံတဂၤနသ့ၣ်ညါတၢ်ဒီး စးထီၣ်လၢညါယလဲၤမၤလိတၢ်လၢနအိၣ်တၢ်တၢ်ခါဒီးယပျံၤတၢ်ဝဲ, ခါခါအံၤတပျံၤတၢ်လၢ ယဟဲဘူၣ်ဝဲကိးလိၣ်ဒဲး, မ့ၢ်လီၤဒီးနၤလၢယၤသ့ၣ်တမ့ၢ်တၢ်နီတမံၤ, နကဲန့ၢ်ကဲတရၣ် ယကဲန့ၢ်နပျဲၤဒီး တမ့ၢ်ဘၣ်ပျံၤလိာ်သးအလီၢ်အိၣ်. နမ့ၢ်တပျံၤယၤဘၣ်န့ၣ်ဂ့ၤလံဖံတဲ, တၢ်မုၢ်ခီန့ၣ် ဖံမိၣ်သးစးနၤတၢ်တမံၤမး. စးသ့ဖံ စးတမံၤမးတကးဘၣ်, စးအမျိုး 10 20 မးန့ၣ်ဒံး. ဖံအဲၣ်ဒိးစးနၤန့ၣ် ခါခါအံၤန့ၣ် ပှၤလၢနဟးဃုမၤသံအီၤ တမျးခိၣ်မီတလိဖးတိၤနၢ်န့ၣ် နထံၣ်အီၤလံဧါ. ထံၣ်ဒုးတထံၣ်ဒံးဘၣ်နၤ ဖံ ယဟးဃုဘၣ်ဖၢလီၤနၤ. ဒီးမ့ၢ် နဟးဃုအီၤ နမ့ၢ်ထံၣ်အီၤန့ၣ် နကမၤသံအီၤတပှၢ်တၢၢ်လၢ်. အဘၣ်မၤသံဝဲယၤဖံ, မ့ၢ်ဘၣ်တဲတီတီန့ၣ် ယမၤလိတၢ်ထိ ယမၤလိသဲကွဲး ယမၤလိတၢ်ကျီတၢ်မနုၤသ့ၣ်တဖၣ်အံၤနီၤ, လၢယကမၤသံကၣ်ဂ့ၤ မီတလိတိၤနၢ်န့ၣ်လီၤ. နဆၢတဲာ်လီၤနသးဝံၤလံဧါဖံတဲ. မ့ၢ်ဝံၤလီၤန့ၣ် ဒ်သိးလၢနလဲၤမၤလိသးလၢဖံအိၣ်တချုး နဟဲက့ၤအီၤ ဖံမၢလီၤနၤတၢ်သ့ၣ်တဖၣ်န့ၣ် နတိၢ်နီၣ်ဘၣ်ဒံးဧါ. ယတိၢ်နီၣ်ဘၣ်ဝဲယၤဖံ, ဒီးနတိၢ်နီၣ်ဘၣ်န့ၣ် နတဲပၠးဖံဒံးဧါ. တတၢတမျိုးန့ၣ်နီၤ ဒ်သိး နတၢ်ကူၣ်ပီညါန့ၣ် နတဘၣ်ဟးဟ့ၣ်လီၤပှၤနီတဂၤတဂ့ၤ. တုၤလၢနမ့ၢ်သံမးဒီး ယဘၣ်ဟးဟ့ၣ်လီၤကဒါဝဲလၢဃၣ်ဃၢၤမး လၢယနာ်အီၣ်ဘူၣ်တဂၤမး. မ့ၢ်လီၤဒီးခံမျိုးတမျိုးန့ၣ် မ့ၢ်ဘၣ်ဃးလၢ နဆွေနမျိုးနီၤ တဂၤဂၤအံၤတဂၤဂၤန့ၣ် အမ့ၢ်ကဲနာ်ဂ့ၤ ယဒုၣ်ဒါမိၢ်နီၢ်န့ၣ် ယတမၤသံအီၤဘၣ်. ယမ့ၢ်မၤသံအီၤန့ၣ် ယကသံဘၣ်ဒီးတၢ်သံလၢအအၢအကၠီန့ၣ်မး ယနီၣ်ဘၣ်ဝဲယၤဖံ. ဒီးနမ့ၢ်နီၣ်ဘၣ်န့ၣ် ဖံကတဲနၤ, တမျးခိၣ်မီတလိန့ၣ် နမ့ၢ်ထံၣ်အီၤနာ်ဂ့ၤ အၢၣ်လီၤဖံလၢနတမၤသံအီၤမး. အါ ဖံတမၤသံဘၣ်သ့ဝဲလဲၣ် ဘၣ်မၤသံဝဲ. အခီၣ်နၢ ဖံကတဲနၤလၢမိၢ်မိၢ်နီၢ်နီၢ်, မၤသံအီၤတဂ့ၤ, နမ့ၢ်ထံၣ်အီၤန့ၣ် အၢၣ်လီၤဖံ မၤသံတဂ့ၤ. အါ ဖံဝဲဒုးတမၤသံဘၣ်တသ့ဘၣ်. အခီၣ်နၢန့ၣ် မ့ၢ်ဘၣ်တဲတီတီန့ၣ် အမၤသံပၠးယမိၢ်ယပၢ်, မၤသံယၤနီၢ်ဆါဒံး ယတသံဘၣ်န့ၣ် ယဟးက့ၤဒံး. အဃိသတးန့ၣ် မၤတကးဒံးဘၣ် အအံၤ အအၢၣ်လၢကတၢၢ်လၢယဂီၢ်တမံၤန့ၣ်နီၤ, ယၤအံၤန့ၣ် စးလၢယနီၢ်ဆံးခါန့ၣ် ယတဒိးန့ၢ်ဘၣ်တၢ်အဲၣ်နီတဘျီဘၣ်. ခီဖျိလၢယတၢ်အဲၣ်တီမုၢ်နီၢ်ခွဲးဖီတဂၤန့ၣ်အဃိန့ၣ် ယဒိးန့ၢ်ဘၣ်ဝဲဒၣ်တၢ်အဲၣ်လၢအအိၣ်ကိၢ်ကိၢ်လၢၤလၢၤလီၤ. အဃိသတးန့ၣ်ဒီး ခါခါအံၤန့ၣ် တၢ်လၢတမျးခိၣ်မီၣ်တလိၣ်ဖးတိၤနၢ်တဂၤန့ၣ်မ့ၢ်ဖံ, အဝဲလဲၤဖီၣ်န့ၢ်ယဖိသၣ်မုၣ်ဘျီဒုန့ၣ်နီၤ ဖီၣ်ဆူၣ်ဝဲခါခါန့ၣ် ပာ်ကဲဝဲဒၣ်လၢအမါလံ. တၢ်ဃိသတးန့ၣ် ပှၤအၢသံတဘၢဘၢ မ့ၢ်အိၣ်မူလၢဟီၣ်ခိၣ်ဖျၢၣ်န့ၣ် အဃၢအီၤကလီဟီၣ်ခိၣ်လီၤ. ပှၤတမၤသံဘၣ်အိၣ်ပ့ၢ်ဝဲလဲၣ်ဖံ. အခီၣ်နၢၤ ဖံကတဲနၤနီၤ ကနၣ်မ့ၢ်ထံနီၤ, တၢ်လၢတမျးခိၣ်မီၣ်တလိၣ်န့ၣ် အအၢဖဲလဲၣ်အအၢ, အတဂ့ၤဖဲလဲၣ်ဂ့ၤဂ့ၤ, ယတဲနၤမၤသံတဂ့ၤ. ဒီးဘၣ်မနုၤဃိလီၤဖံ ယမၤသံအီၤန့ၣ်တအဲၣ်. ဘၣ်မနုၤဃိလဲၣ်န့ၣ် တၢ်လၢတမျးခိၣ်မီၣ်တလိၣ်ဖးတိၤနၢ်န့ၣ် အကဲဝဲဒၣ်ယဒ့ဖိလီၤ. မ့ၢ်ဘၣ်တဲတီတီန့ၣ်နီၤ ပမိၢ်ဒီးပပၢ်သံသဒၣ်ပှၤဘျီန့ၣ် အဝဲအိၣ်တီၢ်ဝဲဒၣ်ပဒီပုၢ်ဝဲၢ်ခံဂၤအံၤလီၤ. တၢ်ဃိသတးန့ၣ် အကဲဒၣ်ယဒ့ဖိအဃိသတးန့ၣ် ယဘၣ်အဲၣ်အီၤဒိၣ်ဒိၣ်လီၤ. ယမ့ၢ်တဲနၤမၤသံတဂ့ၤန့ၣ် မၤသံတဂ့ၤမး. ဖဲန့ၣ်ခါန့ၣ် အခီၣ်နၢၤကိးထီၣ်ညါ ဟ့, ကစၢ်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 , ကစၢ်ကစၢ်ကစၢ် အခီၣ်နၢၤတဲထီၣ်ဝဲယဲန့ၣ်ဘျီဒုဒီး, နနၢ်ဟူဧါ အၢၣ်လီၤဖံဒံး မၤသံတဂ့ၤ. ဒ်သိးနအၢၣ်လီၤဖံသၢထံၣ်အကျါန့ၣ် မ့ၢ်ဘၣ်ဃးဒ်သိးနဒုၣ်နဒါ အမ့ၢ်ကဲဝဲဒၣ်ဖံဆွေဖံမျိုးန့ၣ် နတဲနတမၤသံအီၤမ့ၢ်ဧါ, နအၢၣ်လီၤဖံဝံၤလံမ့ၢ်ဧါ. ပှၢ်ဖံဧၢ, တၢ်ခါန့ၣ် ယအၢၣ်လီၤနၤနာ်ဂ့ၤ, တၢ်နဆွေနမျိုး ယတသ့ၣ်ညါလၢနဆွေနမျိုး ယအၢၣ်လီၤနၤဝဲ, ယမ့ၢ်သ့ၣ်ညါလၢနဆွေနမျိုးဒီး ယမၤသံဝဲလဲၣ်. လၢအညါခါတချုးယအၢၣ်လီၤနၤဘၣ်ခါန့ၣ်, ခါခါန့ၣ် နသ့ၣ်ညါလံမ့ၢ်ဧါ ဖံတဲနၤ. ယသ့ၣ်ညါလံ. တၢ်ဃိသတးန့ၣ် ဖံတဲနၤမၤသံလၢၤတဂ့ၤ, တမၤဘၣ်ဒုးတသ့ဘၣ်ဖံ, ဝဲဒုးယဃ့ဝံသးစူၤနၤလီၤ. ယတၢ်ပညိၣ်န့ၣ်အိၣ်ဝဲဒၣ်တၢ်တခါန့ၣ်လီၤ လၢယမိၢ်ယပၢ်အဂီၢ်န့ၣ်, ယမ့ၢ်တမၤလၢပှဲၤဘၣ်ဒီး ယကကဲထီၣ်ဖိလၢတဂ့ၤတဂၤဘၣ်. ကဲ မ့ၢ်ယဲန့ၣ် နဆၢတဲာ်ဝံၤလံဧါ, ဖံတဲနၤနတကနၣ်လၢၤဘၣ်တပှၢ်တၢၢ်လၢ်. ပှၢ်ဖံဝဲန့ၣ်ဒုး ယတူၢ်လိာ်တသ့ဘၣ်, ယအၢၣ်လီၤနၤတသ့ဘၣ်. ယမၤသံအီၤမ့ၢ်တချုးဘၣ်, ယဖီၣ်တမူအီၤမ့ၢ်တချုးန့ၣ် ယကဆှၢလၢပှၤဘၣ်မူဘၣ်ဒါစုပူၤ အိၣ်တၢ်ခံထံၣ်န့ၣ်လီၤ. ကဲ မ့ၢ်ယဲန့ၣ် ဖံကတဲနၤ, ဖံလံ, ဖံတဲနၤတမီၢ်အံၤမး နအၢၣ်လီၤဖံမ့ၢ်တသ့ဘၣ်ဒုးနီၤ, တချုးနမၤသံဝဲဒၣ်တမျးခိၣ်မီတလိတိၤနၢ်ဘၣ်န့ၣ် နမၤသံဆိလၢဖံလီၤ. နမ့ၢ်တမၤသံဖံဘၣ်ဒီး ဖံကမၤသံနၤလီၤ. တၢ်တနၤညါအံၤနၤလၢယၤဒီး ခံဂၤအံၤမး ဟီၣ်ခိၣ်ချၢအံၤ ပတဘၣ်အိၣ်လၢၤဘၣ်တဂၤမး. ဟါဖံ, မၤယဲန့ၣ်တဂ့ၤဖံ, ယၤဒုးယဒုးနၤ ယသးတတိၤဘၣ်ဖံ, နဘၣ်သးတတံၢ်သးတတိၤတဂ့ၤ. ဖဲန့ၣ်အခါန့ၣ်နီၤ အဝဲဒၣ်ဖံဝါခိၣ်န့ၣ် ထုးထီၣ်ဝဲဒၣ်အဒီလံ. ပျဲန့ၣ်နီၤ အဝဲလူၤကျီစးထီၣ်ဖဲန့ၣ်နီၤ အဝဲလူၤကျီဝဲဒၣ်အါခီၣ်နၢလံ. လူၤကျီအါခီၣ်နၢ ကျီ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  ဝဲအါခီၣ်နၢဒုးတဒုးဆၢဘၣ်နီၤ, အါခီၣ်နၢန့ၣ် ပလဲၤညါ စွံစွါ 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 ပလဲၤမးပလဲၤ ပလဲၤမးပလဲၤ ပလဲၤမးပလဲၤ, ဘၣ်တထံၣ်န့ၣ် အဝဲလူၤကျီဝဲဒၣ်အါခီၣ်နၢန့ၣ် ဘိၣ်ကဘၣ် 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 ဘိၣ်ကဘၣ်. တၢ်ဃိသတးန့ၣ် ပှၢ်တၢ်ဖံသးပှၢ်ဒီး အဝဲဖံဝါခိၣ်ဒီး အဝဲအနံၣ်အီၤဒီး ပှၢ်ထီၣ်ပှၢ်ထီၣ်ယဲန့ၣ် အဝဲ အစံၣ်ဒီးအသဲၣ်လိၤတဂ့ၤလၢၤဘၣ်မး လီၤဘှံးညီယဲန့ၣ်မး ပကတဲပိၢ်စၢ်န့ၣ်. တၢ်ဃိသတးန့ၣ် အါထံၣ်အါထံၣ်အီၤဒီး အဝဲလီၤဘှံးလီၤဒီး ဃိၣ်ကျီဝဲဒၣ်အါခီၣ်နၢတချုးလၢၤဘၣ်န့ၣ်, ယူၤထီၣ်လၢတၢ်ဖးဖီလူၤဖုထူဖုတဲာ်ဖုထိဝဲနာ်က့ ပှၢ်အါခီၣ်နၢပလဲၤမး တၢ်န့ၣ် ဃံကွါ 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 တုၤလၢဃိၣ်ဝဲတချုးလၢၤဘၣ်ဘျီဒီး အဝဲလီၤဘှံးလီၤဒီး အဝဲဖီၣ်ထီၣ်အဒီတဘ့ၣ်န့ၣ် မိၢ်မိၢ်နီၢ်နီၢ်ဖဲအတီလိၤဒီး အဝဲကွံာ်ဆဲးဝဲဒၣ်အါခီၣ်နၢန့ၣ် ကွံာ်ဆဲးဝဲဒၣ်အါခီၣ်နၢဘျီဒီး ဒီတဘ့ၣ်န့ၣ်ဟဲညါလိၤလိၤဒီး အါခီၣ်နၢသးနၢပှၢ်န့ၣ်. ဖဲန့ၣ်ခါန့ၣ်နီၤ အါခီၣ်နၢဖီၣ်န့ၢ်ဝဲဒၣ်ဒီတဘ့ၣ်န့ၣ် ဒ်သိးလၢဖံသးပှၢ်အါခီၣ်နၢကွံာ်အီၤဒီး ဝၣ်တဘိန့ၣ်ခါန့ၣ် တကွဲးဃီတၢ်တကွဲးနီၤဒီး အါခီၣ်နၢဖီၣ်န့ၢ်ဝဲဒၣ်ဒီတဘ့ၣ်န့ၣ် ဆဲး အါခီၣ်နၢက့ၤဝံၣ်ဝၣ်ကဒါလီၢ်ခံ ဆွံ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  ဝံၣ်လၢခီၣ်ကစၢၢ်လၢ် ဝံၣ်လၢခီၣ်ကြၢ်ဆိးလီၤ အါခီၣ်နၢက့ၤကွံာ်ကဒါညါတီတီ သ့ၣ်တခိၣ်န့ၣ်ကပၤန့ၣ် ကွံာ်ယါဝံၣ်ဒီး လဲၤဘၣ်ဝဲဒၣ်သ့ၣ်တခိၣ်န့ၣ်ကပၤန့ၣ် ဆိကလးဒ် ဒီတဘ့ၣ်န့ၣ်နုာ်လီၤညါ ဘိၣ်ကကတၢၢ်ဟီ. အဃိသတးန့ၣ်ဒီး ဖဲန့ၣ်ခါန့ၣ် အါခီၣ်နၢတဲဝဲဒၣ်ဖံ, ဖံ, သ့ၣ်တခိၣ်န့ၣ်နီၤ မ့ၢ်ဘၣ်ကဲဘၣ်ဖုးလၢယဒုၣ်ယဒါမိၢ်နီၢ်န့ၣ် နၤန့ၣ် နကဘၣ်ဒ်ယဲန့ၣ်လီၤ. နတၢ်တဲအါတဂ့ၤ, ဒီတအိၣ်လၢၤဘၣ်နာ်က့ စုအိၣ်ဒံး. တၢ်ဃိသတးန့ၣ်ဒီး ပှၢ်ဖံသးပှၢ်န့ၣ် လူၤဃိၣ်လူၤဃိၣ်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 ထိဝဲဒၣ် ပှၢ်ဃိၣ်ထိဝဲတချုးနၤ အါခီၣ်နၢဒ်စံၣ်ပလဲၤသးဖဲဝဲသီခိၣ်တဘ့ၣ်န့ၣ် ဝဲဒၣ်လီဖျးပၠးတၢ်ကရံမ့ၢ်ကရံ ကရံမ့ၢ်ကရံ, လၢမူခိၣ်စူၤပၠးဖြံဖြံ လီၤဘၣ်ဒံးခးပၠးမျးမျး ဘၣ်ထံထံသီၣ်ပၠးသၢ ကရၢပြးကရၢ သီၣ်ပၠး, ပှၢ်ဒ်သိးလီၤဘၣ်ဒံးဟဲလီဖျးန့ၣ် သုနၢ်ဟူဘၣ်လီၤနၤ ကဲထီၣ်ပၠးတဘၣ်အံၤ အဃိသတးန့ၣ် အဝဲသ့ၣ်ညါဝဲဒၣ်လၢ အဝဲလူၤအါခီၣ်နၢတချုးဘၣ်ဘျီဒုဒီး အဝဲက့ၤညိထီၣ်လၢအကသ့ၣ်ခိၣ်န့ၣ်, ညိထီၣ်အကသ့ၣ်ခိၣ်ဘျီဒုဒီး စးထီၣ်ထုးထီၣ်ဝဲဒၣ်အပျံၤလံနီၤ. စးထီၣ်ထုးဝဲဒၣ်အပျံၤဘျီဒီး လူၤဃိၣ်ဝဲဒၣ်အါခီၣ်နၢလၢကသ့ၣ်န့ၣ် တၢ်ပှၢ်အါခီၣ်နၢစံၣ်လၢခီၣ်ဒီးစံၣ်လၢကသ့ၣ်ဘျီဒီး ကသ့ၣ်လူၤအီၤချုးဝဲဒၣ်န့ၣ်နီၤ. ကသ့ၣ်လူၤချုးလီၤဒီး ဖံသးပှၢ်န့ၣ် ဝံၣ်ဝီထီၣ်ဒီးအပျံၤကွံာ်န့ၣ် ဃူဃူဃူလီၤဒီး ကွံာ်ဝဲဒၣ်အါခီၣ်နၢကိာ်ဘိန့ၣ်နီၤ. ကွံာ်ဘျီဒီး အတၢ်လီၤဖျီၣ်က့လီၤနၤဧၢ, လီၤဖျီၣ်ဘျီဒီး အဝဲနီၢ်စံၣ်ကသ့ၣ်လီၤဒီး လၢန့ၣ်အီၤဒီး ပျံၤတဘိန့ၣ် ကွၢ်ဝဲဒၣ်အါခီၣ်နၢအကိာ်ဘိတီတီလီၤဒီး အါခီၣ်နၢအကိာ်ဘိန့ၣ် တကဲဝဲဒၣ်န့ၣ်နီၤ, ဖီၣ်လီၤဝဲဒၣ်ဒီးအစုန့ၣ် ကိးပၠးကိးကိးကးကးကိးကး. လၢန့ၣ်ခါန့ၣ်နီၤ ဖံဝါခိၣ်န့ၣ် ဒၢးလၢကသ့ၣ်ဒုး စံၣ်တွံၢ်ညါအါခီၣ်နၢလဲၤလိၤ, စံၣ်တွံၢ်စံၣ်တွံၢ်ဒ့ၣ်စံၣ်တွံၢ်နီၤ လီဖျးတၢ်ဒ့ဒိၣ် ဒ့ၣ်စံၣ်တွံၢ်လီဖျးတၢ်ဒ့ဒိၣ် ဒ့ၣ်စံၣ်တွံၢ်လီဖျးတၢ်ဒ့ဒိၣ်ဒီး လၢလီၢ်ခံကတၢၢ်နီၤ လၢန့ၣ်အီၤန့ၣ် အါခီၣ်နၢဘိကသးပ့ၤနီၣ်သးလံနီၤ, ဘိကသးပ့ၤနီၣ်နၤနီၣ်သး တထံတဆး တထံတဆးလၢၤဒီး အကိာ်ဘိတကဲအါတလၢအကသါတပၢၢ်လၢၤဘၣ်မး. အနီၣ်ဘၣ်ဝဲအလီၢ်ခံကတၢၢ်တထံၣ်ဖဲလီဖျးတၢ်သီၣ်ဖးဒိၣ်ကံန့ၣ် ကရၢ် လၢတထံၣ်လီၤဖဲန့ၣ်. အဃိသတးန့ၣ်ဒီး တုၤလၢဂီၤခီမးဒီး ပှၤဝၤတဝီဖိသ့ၣ်တဖၣ်န့ၣ်နီၤ မူခိၣ်စူၤယီၤထီၣ် မူခိၣ်စူၤကယးထီၣ်ဘျီဒီး ဝၤတဝီဖိသ့ၣ်တဖၣ်န့ၣ် လဲၤထီၣ်ကွၢ်ဝဲဒၣ်လၢပှၤသွၣ်ခိၣ်န့ၣ်, တနီၤနီၤန့ၣ်လဲၤလၢစၢၤဘၣ်ဘၣ်လဲၤဖၠးကျဲဖဲန့ၣ်, တၢ်ဃိသတးန့ၣ် လဲၤထီၣ်တုၤလၢပှၤသွၣ်ခိၣ်ဘျီဒီး ထံၣ်ဝဲဒၣ်လၢကသ့ၣ်တဒု ဒီးအါခီၣ်နၢ ဒီးဖံသးပှၢ်ဝါခိၣ်သၢ ခံဂၤဒီးတဒုန့ၣ်ရ့းလီၤဝဲဒၣ်လၢ အဝဲဒၣ်သ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ်ပြူၤ ဖဲန့ၣ်အခါန့ၣ် အါခီၣ်နၢကိာ်ဘိဒီးအိၣ်ဝဲဒၣ်လၢပျံၤတဘိ. တၢ်ဃိသတးန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် ထံၣ်ဝဲဒၣ်ကဲန့ၣ်ဘျီဒုဒီး က့ၤကိးဝဲဒၣ်တဝီသးပှၢ်န့ၣ်, က့ၤကိးဝဲဒၣ်တဝီသးပှၢ်ဘျီဒီး ဟးက့ၤကိးဝဲဒၣ်လၢတဝီပူၤန့ၣ်, မ့ၢ်ဘျီဒီး တဝီသးပှၢ်ဆိကမိၣ်ဒီးပှၤသၢဂၤအံၤ ကသ့ၣ်တဒုဒီးပှၤခံဂၤအံၤ အသံကွဲးယါယါလဲၣ်. တၢ်မၤခီန့ၣ်အိၣ်တကၠိဘျီန့ၣ်နီၤ အါခီၣ်နၢန့ၣ်နီၣ်လီၤက့ၤသးလီၤ ကူးထီၣ်ဝဲဒၣ် ကူးထီၣ်ဝဲဒၣ်ယဲန့ၣ်ဝံၤဘျီဒုန့ၣ်ဒီး ပှၤ တဝီသးပှၢ်န့ၣ်စံးဝဲဒၣ် အါခီၣ်နၢ အါခီၣ်နၢ နနီၣ်သးလံဧါ. နီၣ်လီၤသးလံ ပှၤ ကိးညါစဲးန့ၣ်ဒုးနနီၣ်လီၤသးလၢဝဲတဂၤဒုး တနီၣ်လီၤသးလၢၤဘၣ် ဘၣ်ဒီးအသးတမူကတၢၢ်လံ. အဝဲတဂၤအိၣ်ဖဲလဲၣ်န့ၣ် နကွၢ်စၢ်လၢန့ၣ်မး ဖံသးပှၢ်န့ၣ် အိၣ်မးဘျၢယုၢ်လၢထံၣ်ဧါန့ၣ်. ဟ့ မ့ၢ်ကဲအသံလံဧါ. ဒီးအသံဝဲ နကွၢ်တဟူးလီၤလၢၤဒီး ဘၣ်ဒီးလီဖျးဝဲသု မနၤဂၤန့ၣ်အံၤ နကွၢ်အခိၣ်သၣ်ခံဆူၣ်အံၤ ဒီးရဲဒီးရီ ကဲမုၢ်ဝဲအီၣ်က့ဒီး ဖဲန့ၣ်မးဒီး အါခီၣ်နၢန့ၣ်သ့ၣ်ညါဝဲဒၣ် အီၤမနၤဂၤ ဖဲအစံၣ်တွံၢ်ယၤဒီးပျံၤန့ၣ်နီၤ အဝဲဆိကမိၣ်လၢသးမီနီၤ အါခီၣ်နၢဆိကမိၣ်အီၤ ဖဲမနၤဂၤအစံၣ်တွံၢ်ယၤလၢပျံၤအဃိသတးန့ၣ်ဒီး လီဖျးတၢ်သီၣ်တထံၣ်ဒုးကဘၣ်မ့ၢ်လီဖျးအီၤလီၤ. တၢ်ဃိသတးန့ၣ် ယဲဒီး နၢ်ဟူဖဲလီဖျးတၢ်တထံၣ်လီၤဒီး ယသးပ့ၤနီၣ်သးအဃိသတးန့ၣ် ကဘၣ်မ့ၢ်တၢ်တကွဲးလီၤ. တၢ်အဃိသတးန့ၣ်ဒီး အါခီၣ်နၢနီၣ်လီၤသးလီၤ မၤတဘၣ်လၢၤဘၣ် တၢ်အံၤ ဖဲန့ၣ်တဝီသးပှၢ်စံးဝဲဒၣ် အါခီၣ်နၢ ဒီးပှၤတဂၤအံၤဘၣ်မနုၤဃိအသံလီၤ. ဒီးယတဲဘၣ်ဝဲလီၤ ယၤဒ်ယသးပ့ၤနီၣ်သးအံၤဒီး မ့ၢ်ကဲနသုခံဂၤအံၤ တၢ်ဘၣ်ထွဲကဲလီၤ. တဲတဘၣ်ဘၣ် အဝဲလံၣ်အီၤတဝီသးပှၢ် တဲတဘၣ်ဘၣ် ဝဲဒၣ်လဲၤထီၣ်မဟါဂၤဒီး ဖဲန့ၣ်ထံၣ်လိာ်သးဒီးလီဖျးဘၣ် နၤဖျိးယၤဖျိး နသးပ့ၤနီၣ်သး ယၤပသးပ့ၤနီၣ်သး မၤဂ့ၤတဘၣ်လၢၤဒီး အဝဲလံၣ်အီၤဝဲဒၣ်တဝီသးပှၢ်ဖဲန့ၣ်လီၤ. လၢခံတနံၤလီၤဒုဒီး အဝဲမၤဘူၣ်ထီၣ်ဝဲဒၣ် ဖံဝါခိၣ်န့ၣ်လီၤနီၤ. လဲၤခူၣ်လီၤန့ၢ်ဝဲဒၣ်ကကနးနး အိၣ်မၤဝဲဒၣ်ကကနးနး အိၣ်ဘျီဒုန့ၣ် မၤဘူၣ်မၤဘါဖံဝါခိၣ်ဝံၤဘျီဒုဒီး အဝဲဘါလီၤဝဲဒၣ်ဖံဝါခိၣ်န့ၣ်နီၤ. အဝဲတဲဝဲဒၣ်ဖံဝါခိၣ် ဖံဧၢ, ယၤဒုးတမ့ၢ်ယမၤသံနၤဘၣ်နီၤ, အဝဲတဲနၤတီတီလီၤ. နလူၤဒုးယၤ နလူၤကျီယၤန့ၣ် ယတမၤဆၢနၤနီတထံၣ်ဘၣ်. ခဲခဲဒုး နတၢ်ဝံလၢနကစၢ် ယတၢ်ဝံလၢယကစၢ်လီၤ, မၤတဘၣ်ဘၣ်ဖံဧၢ. ယတၢ်ကမၣ်မ့ၢ်အိၣ်ဘၣ်ဖဲလဲၣ်နၤတစဲးတမီဒီး ဝံသးစူၤပျၢ်ယတၢ်ကမၣ်နီၤ. အဝဲဘါလီၤဝဲဒၣ်ဖံသးပှၢ်အပူၤဘျီဒီး ဟးက့ၤဝဲဒၣ်တဝီန့ၣ် ဟးက့ၤလၢတဝီဘျီဒီး စးထီၣ်ဖဲန့ၣ်ဘျီန့ၣ်နီၤ ယဆိကမိၣ်ဝဲဒုး တဘျီညါအံၤဒုး ယကမၤဂ့ၤတၢ်ဂ့ၤတၢ်ဝါလီၤနီၤ. ယတအဲၣ်ဒိးမၤသံပှၤကညီလၢၤဘၣ်နီၤ. ယမ့ၢ်မၤသံဘၣ်ပှၤကညီဒုး ဒ်သိးဝဲဒၣ်ဖုသးပှၢ်လၢအကၢ်ယၤဒွးယၤလၢညါတဂၤန့ၣ် တဲယၤအသိးဒုး ယၤဒုးယကဘၣ်သံလီၤ. နာ်က့ ယမၤသံဘၣ်အသ့ပှဲၤအံၤလံဒုးနီၤ. အသ့ပှၤပှဲၤပှဲၤအံၤလံဒုး ဘၣ်ဒီး ယမိၢ်ယပၢ်သဲးသူၣ်ကမုာ်သးကမုာ်ယၢ်သ့လၢ ပျုၤကီၢ်တကပၤန့ၣ်. တၢ်အဃိသတးန့ၣ် စးထီၣ်တၢ်တနံၤန့ၣ်နီၤ အဝဲဆၢတဲာ်လီၤသးလၢအတမၤသံပှၤကညီလၢၤဘၣ်. အဝဲဟးမၤဂ့ၤတၢ်ဂ့ၤတၢ်ဝါလီၤ. စးထီၣ်ဖဲန့ၣ်န့ၣ်နီၤ အဝဲဟးဘါဃိၣ်ညါနီၤ ဟးမၤဂ့ၤတၢ်ဂ့ၤတၢ်ဝါ အဝဲတကးထီၣ်တၢ်ဘီဒံးဘၣ် အဝဲဟးဘါဆိဃိၣ်မး. တချုးအဝဲကးထီၣ်တၢ်ဘီန့ၣ် ကဟးဘါဃိၣ်ဝးဝးမ့ၢ်ဝံၤမးဒီး မ့ၢ်ဟးကဘါဃိၣ်ဝးဝးမ့ၢ်ဝံၤမးဒီး အဝဲဒၣ်ကကးထီၣ်တၢ်ဘီကဲန့ၣ်. တၢ်အဃိသတးန့ၣ်နီၤ အဝဲဟးဘါညါဃိၣ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်န့ၣ် လၢခံဘျီန့ၣ်ဒီး အဝဲလဲၤဘါဝဲဒၣ်ဃိၣ်တဖျၢၣ်တဖျၢၣ်မ့ၢ်လီၤဒီး ပှၢ်ဘၣ်တဘျီဘျီဒီး အဝဲကလဲၤဘါဝဲဒၣ်ဃိၣ်လၢထံကျိဝၢ်အံၤနီၤ. တဲဒၣ်ပိၢ်စၢ်န့ၣ် ဒ်သိးလၢထံကျိဝၢ်န့ၣ် ဖဲန့ၣ်ခါန့ၣ်နီၤ အဝဲဟးကၢၣ်ဒီးခိၣ်မီၤတဖျၢၣ် ခိၣ်မီၤဖးလဲၢ်တဘ့ၣ် ဒီးထၢၣ်တဖျၢၣ်လၢကပၤဒီးထဲကူတဘ့ၣ်ကူလီၤဝဲဒၣ်တုၤလၢအဘၢအခီၣ် အဝဲဒၣ်အနၢအါအါကျးန့ၣ်လၢာ်ကၠီ. တၢ်အဃိသတးန့ၣ်ဒီး တၢ်တနံၤန့ၣ်နီၤ အဝဲကလဲၤဘါတၢ်လၢထံကျိဝၢ်အိၣ်ဒီးဃိၣ်တဖျၢၣ်အဃိသတးန့ၣ်ဒီး ပှၢ် အဝဲလိၣ်ဘၣ်ဝဲဒၣ်ပှၤကျိးစၢလၢတၢ်ဝၢ်ခီအံၤလီၤနီၤ. ဖဲန့ၣ်ခါန့ၣ်နီၤ ပှၢ်ထံၣ်ဝဲဒၣ်ဒီး တၢ်ဖုပှၢ်တဂၤအံၤ ဒီးအဝဲဒၣ်အဖိဒိၣ်ကၢ်လံၤဖိတဂၤ, အဖိဒိၣ်ကၢ်လံၤဒုတမ့ၢ်ဘၣ် ဒ်သိးအပျဲၢ်ဝဲကဲန့ၣ်မ့ၢ်နီၤ. ဖဲန့ၣ်ခါန့ၣ်ဒီး ပှၢ်အဝဲ ထံၣ်ဝဲဒၣ်လၢပှၤတဂၤန့ၣ်လီၤဒီး တဲဝဲဒၣ် အဝဲဒၣ်ဖါတံၢ်ဧၢနီၤ, နမ့ၢ်သ့မ့ၢ်ဘၣ်န့ၣ် လဲၤကျိးစိယၤလၢတၢ်ဝၢ်ဒံးမ့ၢ်နီၤ, ယကငါနၤယၤဒီး မ့ၢ်သ့မ့ၢ်ဘၣ် မ့ၢ်သ့မ့ၢ်ဘၣ်န့ၣ်နီၤ အဝဲဒၣ်ပမ့ၢ်ကျိးဘၣ်ညီတဘျီဘျီန့ၣ်နီၤ ပှၤမ့ၢ်ဟဲဒ်သိးအဂၤ 10 မး အဝဲပကျိးတဘျီမး, န့ၣ်ဒၣ်အိၣ်တဂၤလီၤ ယဲပကျိးတသ့ဒံးဘၣ်နီၤ, ပဆှၢနၤလၢတၢ်ဝၢ်ခီတသ့ အအိၣ်ခိးတုၤလၢ ပှၤမ့ၢ်ဟဲအါထီၣ်ဒီးခွံဂၤမး ပကကျိးဆှၢနၤယၤ, မ့ၢ်ကဲန့ၣ် တံၤ ယကဟ့ၣ်နၤစ့ပှဲၤသိးသိးဒီးပှၤအဂၤ 10 ဂီၢ်န့ၣ် မ့ၢ်ကဲနကမၤ, မ့ၢ်ကဲန့ၣ်ဒုးတံၤမၤဝဲ, တၢ်အဃိသတးန့ၣ်ဒီး ပှၢ်ဖါတံၢ်တဂၤန့ၣ်နီၤ မၢဝဲဒၣ်အပျဲၢ်တဂၤန့ၣ် မၢဝဲဒၣ်အပျဲၢ်တဂၤန့ၣ်ဒီး ကဲကဲဃဲလီၤအပျံၤ ဝဲဒၣ်တံၤကလဲၤကျိးဆှၢဝဲဒၣ်ပှၤတဂၤအံၤ နဲဒၣ်န့ၣ် နက့ၤလၢနမုၢ်ဂၤအိၣ်န့ၣ် မၢနမုၢ်ဂၤဟဲကၠီၤမ့ၤနၤဟူဧါ, မ့မ့ၢ်မ့ၢ်တံၤ, တၢ်အဃိသတးန့ၣ်ဒီး ပှၢ်ဝဲဒၣ်အခီၣ်နီဒီး ဒၢးထီၣ်ဝဲဒၣ်ချံတဘ့ၣ်န့ၣ်နီၤ, ဒၢးထီၣ်ချံတဘ့ၣ်နီၤဒီး ဖါတံၢ်တဂၤန့ၣ်နီၤ ဟီဒုဒုဒီး နီၣ်ထီၣ်ဝဲဒၣ် ဝၢ်ထီၣ်ဝဲဒၣ်အချံလီၤဒီး လဲၤဝဲဒၣ်အချံလၢစဲး, နီၣ်ထီၣ်ဝဲဒၣ်အစဲးလီၤဒီး လဲၤဝဲဒၣ်နီၤ, လဲၤတုၤလဲၤတုၤလဲၤတုၤလၢ ထံဝၢ်ထံခၢၣ်သးတီတီဘျီဒုန့ၣ်ဒီး ပှၢ်တၢ်အစဲးတဖျၢၣ်န့ၣ် ဘၣ်ဒီးမနုၤလဲၣ်သ့ၣ်ညါဘၣ် တီတီထံခၢၣ်သးန့ၣ်နီၤ, အစဲးတဖျၢၣ်န့ၣ် ဘၣ်ဒီးမနုၤဒုလဲၣ်သ့ၣ်ညါဘၣ် တၢ်အဃိသတးန့ၣ်ဒီး ပှၢ် အဝဲ ဆံးဝဲအကပျ့ၢ်အစဲးနီၤ, အဝဲယိထီၣ်ဝဲဒၣ်စဲး ယိထီၣ်ဝဲ ဒရူ ဒရူ တၢ်ချံစဲးန့ၣ် ပှၤယိထီၣ်ဝဲကျါန့ၣ်မ့ၢ်နီၤ, ပှၤယိဝဲတန့ၢ်တန့ၢ်န့ၣ် ယိယိယိဒီးကလံၤတဘ့ၣ်ဟဲတဲာ်ပၠး ဟိဟိဟိယိလီၤလံနီၤ, ဖါတံၢ်ဖဲအယိထီၣ်စဲးဧါန့ၣ် အခိၣ်မီၤတဘ့ၣ်န့ၣ်လီၤတဲာ်ဝဲဒၣ်န့ၣ်, အခိၣ်မီၤတဘ့ၣ်န့ၣ်လီၤတဲာ်ဝဲဒၣ်လၢထံကျါဘျီဒုန့ၣ်ဒီး အါခီၣ်နၢထံၣ်ဝဲဒၣ် ဘျီဒီးအါခီၣ်နၢမၤညါ ဟ့ ဘျီဒုဒီး ပှၢ်ဖဲဖါတံၢ်ဖဲအနိအီၣ်စဲးန့ၣ် ကွၢ်ဃီၤတၢ်လၢအါခီၣ်နၢအိၣ် ဘၣ်မနုၤလီၤဖိဒိၣ်ခွါ, ကစံၣ်ကစၢ်ကစၢ်, ဘၣ်မနုၤဃိလဲၣ်နီၤ, ဖါတံၢ်ဂၤန့ၣ် ဖဲအခိၣ်မီၤဖျိးဘျီဒီး အါခီၣ်နၢထံၣ်ဝဲဒၣ်န့ၣ်နီၤ, ဖါတံၢ်ဂၤန့ၣ် အနၢ်ကုတအိၣ်ဒီး အနၢ်ကုတအိၣ်ဘၣ်ဘျီဒုဒီး အါခီၣ်နၢန့ၣ် သ့ၣ်ညါဝဲဒၣ်လၢမီတလိတိၤနၢ်တီတီလီၤနၤ. ဖဲန့ၣ်ခါန့ၣ်နီၤ အါခီၣ်နၢန့ၣ်ကိးထီၣ်ဝဲဒၣ်ဟ့ဘျီဒုန့ၣ်ဒီး တမျးဝဲဒၣ် ဖါတံၢ်တိၤနၢ်တဂၤန့ၣ် ကွၢ်ဃီၤတၢ်လၢအိၣ်လီၤဒီး ဘၣ်လီၤဖိဒိၣ်ခွါ, ဘျီဒုန့ၣ်နီၤ အါခီၣ်နၢန့ၣ်တဲဝဲဒၣ် နၤန့ၣ်နကဲမီတလိတိၤနၢ်မ့ၢ်ဧါ. ဖဲန့ၣ်ခါမးဒီး အါခီၣ်နၢအီၤဒု ဆၢထၢၣ်လၢချံပူၤဘျီဒီး ကလံၤအူအထဲကူပျီထီၣ်ဘျီဒီး တမျးခိၣ်န့ၣ်ကွၢ်ဝဲဒၣ်လၢအခီၣ်န့ၣ် နၤနာ်က့အါခီၣ်နၢမ့ၢ်ဧါ. ယၤအံၤအါခီၣ်နၢလီၤ, နၤဒုမီတလိတိၤနၢ် ပှၤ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  ယဘၣ်ဟးဃုနၤညါဖးယံာ်လံ, ခါအံၤယဆၢတဲာ်လိာ်သးလၢ ယတမၤသံလိာ်သးလၢၤဘၣ်ဒီး ယတထံၣ်လိာ်သးလၢၤနၤဘၣ်. ယၤနာ်က့ ယဟးဃုနၤဖးယံာ်လံ, ယပျဲၢ်ဖးဘီၣ်သိၣ်ထီစုမ့ၢ်, ဒီးယပျဲၢ်လၢကသံၣ်ပံကသံၣ်ကျၢၤကစၢ် ဒီးယနီၣ်သ့ၣ်မနၤ နမၤသံဝံၤလၢာ်ကၠီလံ, ခါခါအံၤဒ်ဘၣ်ဂ့ၤနၤလၢယၤလီၤနၤ, ပျဲန့ၣ် ဝဲခံဂၤန့ၣ် ကနိလိာ်သးန့ၣ် ဖဲချံပူၤန့ၣ် ထိလိာ်သးညါဒီးအူဒီးအူ, တၢ်မၤတၢ်အဝဲတဂၤဒီး စုမီတလိဃိသးန့ၣ်ဒီး အဝဲမ့ၢ်ထိဝဲဒၣ်အါခီၣ်နၢထံထံၣ်ဒီး အါခီၣ်နၢဘၣ်ပလီၢ်သးအံၤ, ထိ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 ချံအီၤဒီးလ့ၣ်လူဝဲ ဝိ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  ထိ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 ခံဂၤန့ၣ်လၢချံပူၤန့ၣ် တကၠိလီၤဒီး ကၢလိာ်သးလၢထံကျါန့ၣ်ဘျီ, ကၢလိာ်သးလၢထံကျါဘျီဒီး လၢထံကျါန့ၣ် ကအဲၣ်လိာ်သးကီးဟံးနၤ, ပှၢ်ဖဲန့ၣ်ခါန့ၣ်နီၤ, တမျးခိၣ်မီတလိတိၤနၢ်န့ၣ် အဝဲချုးဆိ အါခီၣ်နၢ, ချုးဆိအါခီၣ်နၢလီၤဒီး အဝဲကဲတံၢ်ဃာ်ဝဲအကိာ်န့ၣ် ကဲတံၢ်ဃာ်အကိာ်န့ၣ်ဒီး အါခီၣ်နၢဒီး လူၤထူပလဲၤလူၤထိဝဲဒၣ်ဂီၤဃံကျါန့ၣ် တပျၢ်ဝဲဘၣ်စ့, အဝဲကဲဝဲဒၣ်အါခီၣ်နၢ လဲၤလိနၤ, ကဲကဲကဲလၢထံလာ်န့ၣ် လီၤဘျၢယီၤထီၣ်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 ဘျီန့ၣ် ပှၤလၢကၢၢ်ခိၣ်တဖၣ်န့ၣ် ထံကၠိဝဲဒၣ်န့ၣ်, ဝဲသုကွၢ်စၢ်လၢန့ၣ် ချံတဘ့ၣ်န့ၣ် လီၤဘျၢလံ ပှၤခံဂၤန့ၣ်လီၤလၢထံလာ်လံ, ဖျါထီၣ်တထံၣ်လီၤဘျၢထံၣ်, ခံဂၤန့ၣ်ဒီး ကနိကနိလိာ်သးလၢထံလာ်န့ၣ် ထိထိထိယံာ်လီၤဒီး ပှၢ်အါခီၣ်နၢပလဲၤသးန့ၣ်နၤ လၢတၢခံသၢနီၤ လၢထံလာ်န့ၣ် အူတရံးသးညါ ဝိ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  အါခီၣ်နၢန့ၣ်မ့ၢ်နီၤ အဝဲထုးထီၣ်ဝဲဒၣ်အခီၣ်ဖးဝဲမ့ၢ်နီၤ အခီၣ်အစိကမီၤန့ၣ် အခီၣ်လၢဆူၣ်ဆူၣ်ခံခီန့ၣ် ဝံၤဝါသးညါ ကိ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  ကဲထီၣ်ဒ်သိးလၢထံဝီဝ့ၤန့ၣ်နီၤ လၢန့ၣ်မီတလိနာ်က့ ဆ့ဂၤပၢပၢလီၤ မ့ၢ်ဟဲဒုးသးကထိလီၤနၤ, ဖဲန့ၣ်ခါန့ၣ်နီၤ နၤဟဲယၤဟဲဘျီဒုန့ၣ်ဒီး ပှၢ်ဖါတိၤနၢ်န့ၣ် ဟဲဂီၤစီၤလၢထံလာ်န့ၣ်, မ့ၢ်ဒီးအဝဲဒၣ်အါခီၣ်နၢန့ၣ် လဲၤအူဒီး အါခီၣ်နၢဘၣ်ဝဲဒၣ်အသးနၢပှၢ်န့ၣ်ဒီးအူ, လၢဘၣ်သးနၢပှၢ်ဒီးအူဒီး အါခီၣ်နၢနာ်က့ သးနၢပှၢ်န့ၣ် ဘၣ်ကဒါဒီးတမျးခိၣ်မီတလိတိၤနၢ်န့ၣ် ဒီးအူတဂၤတထံၣ်ဘျီန့ၣ်ဒီး ဖဲန့ၣ်ခါန့ၣ် ဖီၣ်တအံၣ်လိာ်သးကိာ်ဘိခံဂၤန့ၣ် ဘ့ၣ်လိာ်သးကိာ်ခံဂၤန့ၣ်ဒီး တကၠိဘျီဒီး သးတမူဟးထီၣ်ဝဲဒၣ်ခံဂၤန့ၣ်လၢထံလာ်န့ၣ်, ဖဲန့ၣ်ခါန့ၣ်နီၤ တၢ်ဘၣ်မနုၤဃိသးတမူဟိလဲၣ် အဝဲတဂၤဒီးခီၣ်ဆူၣ် အဝဲတဂၤမီတလိဒီး ဘၣ်လိာ်သးတဂၤတထံၣ်ဘျီဒီး လၢဘ့ၣ်လိာ်သးကိာ်ဘျီဒီး သးတမူဟးထီၣ်ဘျီဒီး အစုခံခီန့ၣ် အိၣ်တီၢ်ဝဲတဂၤလၢကိာ်ဘိလိၤ တဂၤလၢကိာ်ဘိလိၤန့ၣ် တလီၤဖးလိာ်သးဘၣ်န့ၣ်, ဖဲန့ၣ်ခါန့ၣ်နီၤ ပှၤအိၣ်လၢထံဝၣ်ခိတဖၣ်န့ၣ် ထံၣ်ဝဲဒၣ်လၢ ပှၤခံဂၤန့ၣ်လီၤဘျၢဝဲကွံတကွံန့ၣ်ပူၤဃိသးန့ၣ်ဒီး ပှၤဒီ ပှၤလၢယူၤထံဘူၣ်တဖၣ်န့ၣ် လဲၤဝဲလီၤယူၤဝဲဒၣ်န့ၣ်, ယူၤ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 ဘျီဒီး ပှၤထံၣ်ဝဲဒၣ်ခံဂၤန့ၣ်နီၤ ကဲလိာ်သးကိာ်ဘိန့ၣ်နီၤ, ကဲလိာ်သးကိာ်ဘိန့ၣ် ပှၤထံၣ်အသုခံဂၤန့ၣ်နီၤ ပှၤလၢအသံန့ၣ် အကဲလိာ်သးကိာ်ဘိဒံး, မ့ၢ်ဝံၤလီၤန့ၣ်နီၤ ပှၤထုးဖးနာ်က့တလီၤဖးဘၣ်, အဃိသတးန့ၣ်ဒီး ပှၤတီၣ်ထီၣ်လၢချံပူၤ အိၣ်ဝဲစိၣ်တၢခံကျီၢ်ဒီး ပှၤဟဲက့ၤကၠီထီၣ်ဝဲဒၣ်လၢထံဖံးခိၣ်လီၤဒီး, ဖဲန့ၣ်ခါန့ၣ်နီၤ လၢအဝဲဒၣ်ချံကစၢ်ဖါတိၤနၢ် အမၢအဖိဒိၣ်ခွါက့ၤတဲအမုၢ်ဂၤဟဲကၠီၤမံၤလီၤဒီး အမုၢ်ဂၤဟဲဝဲဒၣ်န့ၣ်, အမုၢ်ဂၤဟဲဘျီဒီး ပှၤတဲအီၤလၢလၢန့ၣ် နဝၤဒုးအ့ၣ်လိာ်သးလၢမတၤတဂၤလဲၣ် ဘ့ၣ်လိာ်သးကိာ်လၢထံကျါန့ၣ်သံလံ. တၢ်ဃိသတးန့ၣ်ဒီး အမုၢ်ဂၤတဂၤန့ၣ်န့ၣ် မ့ၢ်ဝဲဒၣ်လၢနီၢ်ဒွဲၣ်လီၤနီၤ, တဂၤဃီဖဲနီၢ်ဒွဲၣ်န့ၣ်မ့ၢ်နီၤ, ဖဲအဝဲအါခီၣ်နၢအဖိသၣ်မုၣ်န့ၣ်မ့ၢ်နီၤ, အါခီၣ်နၢဟဲစံၣ်အီၤဒီး ကွၢ်ဝဲဒၣ်ထံၣ်လၢတဂၤအီၤဒီး ယဝၤလၢမၤဆူၣ်မၤဆီးယၤ ပီန့ၢ်ဆူၣ်န့ၢ်ယၤတဂၤ, လၢတဂၤအီၤဒီး ဘၣ်လၢယတၢ်အဲၣ်တီ, တၢ်ဃိသတးန့ၣ်ဒီး အဝဲကွၢ်လီၤဝဲဒၣ်လၢအါခီၣ်နၢအိၣ်ဒီး အဝဲဟီၣ်ဝဲဒၣ်န့ၣ်, မ့မ့ၢ်လၢတမျးခိၣ်တဂၤန့ၣ်အီၤဒီး အဝဲတဟီၣ်ဒီး, ပှၢ်စးထီၣ်ဖဲန့ၣ်လီၤနီၤ. နီၢ်ခွဲၣ်ဖီန့ၣ်မ့ၢ် နီၢ်ခွဲၣ်ဖီန့ၣ် အိၣ်တီၢ်ဂ့ၤဝဲဒၣ်ယဲန့ၣ်လီၤဒီး လၢခံလီၤန့ၣ် အဝဲမၤဂ့ၤမၤဝါဂ့ၤန့ၢ်ဝဲဒၣ်, အဝဲမီတလိဒီး အဝဲတဟံးဝဲမူဒါဘၣ် တၢ်မီတလိဒီး တမ့ၢ်အကဲအဝၤလၢအအဲၣ်ဘၣ်မ့ၢ်, မ့ၢ်ဘျီဒီး အဝဲအီၤဒုးကဲပၠးလၢအလဲၤတမျးန့ၣ် အီၤလဲၤဖီၣ်ဆူၣ်န့ၢ်အီၤအဃိသတးန့ၣ်ဒီး ပာ်ကဲဝဲဒၣ်လၢအမါအဃိသတးန့ၣ် တအဲၣ်ဝဲဒၣ်ဘၣ်. မ့မ့ၢ်လၢအဝဲဒၣ်အထံၣ်ဝဲဒၣ်လၢအါခီၣ်နၢဒီး တၢ်အဖိသၣ်ခွါလၢအအဲၣ်ဝဲဒိၣ်ကတၢၢ်တဂၤအဃိသတးန့ၣ်ဒီး အဝဲအီၤဒီးဟီၣ်ဝဲဒၣ်န့ၣ်နီၤ. ပကတဲမးလၢအချံဒီးလၢခံဘျီဒီး အဝဲလဲၤခူၣ်လီၤဝဲဒၣ်အါခီၣ်နၢလၢပှၤသွၣ်ခိၣ်န့ၣ်ဒီး အဝဲဟးက့ၤအိၣ်ကဒါဝဲဒၣ်လၢအါခီၣ်နၢသ့ၣ်ကစၢ်တဝီဖျၢၣ်န့ၣ်လီၤ. အဝဲလဲၤခူၣ်လီၤဝဲဒၣ်အါခီၣ်နၢလၢအမိၢ်ဒီးအပၢ်အပူၤဃၢၤထံးဘျီန့ၣ်ဒီး အဝဲဟီၣ်ဝဲဒၣ်န့ၣ် တၢ်လၢနီၢ်ခွဲၣ်ဖီန့ၣ် တဲထီၣ်ဝဲဒၣ်, ကၠီဖါခီၣ်နၢဧၢနီၤ, အဲၣ်လိာ်သးဒိၣ်ဒိၣ်ဘၣ်ဆၣ် တအိၣ်ဃုာ်ဘၣ်ဒုးနီၤ မၤတသ့မၤတဘၣ်လၢၤဘၣ်နီၤ. အဃိသတးန့ၣ်ဒီး ပှၤခါခါအံၤဒုး ယၤနာ်ဂ့ၤဂ့ၤနီၤ ယတအိၣ်မုၣ်ကနီၤလၢၤဘၣ်, ယကကးထီၣ်က့ၤဖံဝါဘျီဒီး ယကမၤဂ့ၤလၢတၢ်ဘူၣ်တၢ်ဘါ, ယကမၤဂ့ၤတၢ်လၢနဂီၢ်, ယကမၤဂ့ၤတၢ်လၢနၤလၢနမိၢ်နပၢ်အဂီၢ်သၢဂၤအဂီၢ်န့ၣ်လီၤနီၤ. အဃိသတးန့ၣ်ဒီး စးထီၣ်ဖဲန့ၣ်ဘျီန့ၣ်နီၤ တမျးခိၣ်မီတလိတိၤနၢ်ဒီးသံ, အါခီၣ်နၢအီၤဒီးသံ, သံဝဲလၢာ်ကၠီပျီဘျီဒီး အိၣ်တီၢ်က့ၤဝဲဒၣ်ဖဲနီၣ်ခွဲးဖီတဂၤဒီး ဟးက့ၤကဲဝဲဒၣ်ဖံဝါဖဲအသ့ၣ်ကစၢ်တဝီဖဲ အါခီၣ်နၢအိၣ်ဖျဲၣ်ဒီးတဝီတဖျၢၣ်န့ၣ်ပူၤန့ၣ်လီၤနီၤ. အဃိသတးန့ၣ်ဒီး တၢ်တနၤန့ၣ်နီၤ ပှၤတၢ်တနံၤန့ၣ်နီၤ ဖိသၣ်သ့ၣ်တဖၣ်န့ၣ် ဟဲကနၣ်တၢ်ဒီဒူၣ် တၢ်ဂ့ၢ်တခါအံၤန့ၣ်နီၤ ကဲဝဲဒၣ်နီၣ်ခွဲးဖီတဲလီၤပၠးဝဲဒၣ်ဖိသၣ်သ့ၣ်တဖၣ်န့ၣ် တၢ်လၢပျၢၤန့ၣ်လီၤနီၤ. ကဲ ဖဲအံၤလီၤဒီး တၢ်တဲပူတပူအံၤနီၤ တၢ်ဝဲဒၣ် ပှၤပံပှၤကျၢၤ အါခီၣ်နၢတမျးခိၣ်မီတလိဖးတိၤနၢ်ဒီး ကတၢၢ်ဝဲဒၣ်ဖဲဖဲအံၤန့ၣ်လီၤနီၤ. ကဲ တၢ်ဘျုးဒိၣ်မးလီၤနီၤ ပှၤ အဃိသတးန့ၣ်ဒီး တဘျီတခီၣ်ဒုး ယကတီၣ်ထီၣ်တၢ်လၢပျၢၤလီၢ်လံၤနီၤ, လီၢ်လံၤနာ်ဂ့ၤဂ့ၤ ပှၤလၢတကနၣ်ဘၣ်ဘၣ်အိၣ်, သုမ့ၢ်ကနၣ်ဘၣ်ဘၣ်လံအီၤဒီး အိၣ်ခိးကနၣ်လၢအသီနီၤ. တၢ်ဃိသတးန့ၣ် တၢ်တပူၤဒုးအသီလီၤ. ကဲ တမံၤတမံၤအံၤနီၤ စံးဘျုးသုဖးဒိၣ်ကံ ကိးဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ, ယွၤဆိၣ်ဂ့ၤသီခါမၤစၢၤနီၤ, မၤန့ၢ်အီၣ်ကဲကိးဂၤဒဲး တၢ်ဘျုးဖးဒိၣ်.